ကဲ ကဲ ဂီၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဂီၤညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History လီၤဒ်နီၤ. အဃိန့ၣ် တၢ်တဂီၤညါအံၤဒီး ယကဟဲတဲပၠးကဒီးန့ၢ်သုလၢဘၣ်ဃးဒီးထွံၣ်ဒီးသၣ်မံညီၤနၤနီၤ. ထွံၣ်ဒီးသၣ်မံညီၤတဖျၢၣ်န့ၣ် ကဲဒၣ်တၢ်တဲလီၢ်လံၤလီၤ. အဃိန့ၣ် ယထံၣ်လၢပှၤဟဲသံကွၢ်တၢ်အဂၤအါလံနၤ, အဲၣ်ဒိးကနၣ်ဘၣ်ဃးတၢ်တဲလၢလီၢ်လံၤသ့ၣ်တဖၣ်န့ၣ်, တၢ်မၤမ့မ့ၢ်ဘၣ်ဃးလၢတၢ်တဲလၢအိၣ်ဒီးအကူးဒုး ယတဲတသ့ဘၣ်, ယကတဲလၢတၢ်တဲလီၢ်လံၤလၢအိၣ်ဝဲဒၣ်တကူဂီၢ်တကူဂီၢ်သ့ၣ်တဖၣ်န့ၣ်လီၤနၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢခဲမဟါကီးဒီးဒုး ပကတဲလၢသီတဖျၢၣ်ဒီး တၢ်တနံၤညါန့ၣ် ဘၣ်သ့ၣ်သ့ၣ်လၢယကပျၢ်လီၤခံဖျၢၣ်ခံဖျၢၣ်ဧါ. တၢ်မၤကဘၣ်မ့ၢ်ဒုး တၢ်မၤအါမးခါတဘူၣ်ဘၣ်, တဲမ့ၢ်သ့ဒီးကတဲ, တဲမ့ၢ်တသ့အီၤဒီးမၤတဘၣ်ဘၣ်. အဃိန့ၣ် ဘၣ်မနုၤဃိလဲၣ် channel လၢအသီဖဲ KK ကညီ story တဖျၢၣ်ဒုး အဝဲဟးဂီၤလံနီၤ. အဃိန့ၣ် တဲတၢ်လၢပျၢၤဒုးတသ့လၢၤဘၣ်, ကဘၣ်အိၣ်ဘၣ်အိၣ်ခိးန့ၣ် ဘၣ်ဒီး 3 လါန့ၣ်, 3 လါန့ၣ် မၤန့ၢ်ဧါတန့ၢ်ဧါ တဲလီၤတံၢ်တဘၣ်ဘၣ်. အဃိန့ၣ် ဖဲတၢ်ဘၢၣ်စၢၤန့ၣ် ပကက့ၤတဲကဒါဘၣ်ဃးလၢ တၢ်တဲလီၢ်လံၤကဒီးတနီၤနၤနီၤ. အဃိန့ၣ် တၢ်တဲတဖျၢၣ်န့ၣ် ဟဲဒၣ်လၢယပၢ်လၢညါတဲပၠးလၢယနီၢ်ဆံးခါလံ. အဃိန့ၣ် လၢညါဒုးယတဲတဘျီလံ, တၢ်မၤဒုးပှၤအိၣ်ဒၣ်အဂၤအါဒီး ဘၣ်သ့ၣ်သ့ၣ်ဒီးပှၤတကနၣ်ဘၣ်တဘၣ်ဒီးအိၣ်တနီၤ. အဃိန့ၣ် တမံၤမံၤတမံၤမံၤဒုး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ကစီၤပၤအိၣ်ဝဲဒၣ်တဝ့ၢ်နီၤ, ပှၤကစီၤပၤတဝ့ၢ်န့ၣ် ပှၤနုာ်ထီၣ်ပြးသးအိၣ်ဒီးအပျဲၢ်ဒီးဘီၣ်ဒီးခံဒီးပှၤဘၣ်ဃးလၢတၢ်ဖိတၢ်လံၤဒုး ပှဲၤနုာ်ထီၣ်ပြးသးပူၤန့ၣ် အိၣ်ညါကလုာ်ကလုာ်ကလုာ်နၤ. အဃိန့ၣ် တၢ်တဲဝဲကစီၤပၤတဂၤအံၤန့ၣ် အိၣ်ကဒီးဒီးအဖိခွါန့ၣ်သၢဂၤ, ဖိခွါသၢဂၤန့ၣ် ဒိၣ်ပိာ်ဒိၣ်တုာ်ခိၣ်ပှဲၤလံ, ဒီးကစီၤပၤန့ၣ် အဲၣ်ဝဲဒၣ်လီကစိၣ်လီကစဲ, အဖိခွါန့ၣ်မ့ၢ်လိၣ်ဘၣ်သးမတၤလဲၣ် ဘၣ်သးမၤမတၤလဲၣ်န့ၣ် တၢ်တဲဝဲဒၣ် ကစီၤပၤန့ၣ်မၤလၢပှဲၤန့ၢ်ဖိခွါတၢ်ခဲလၢာ်ခဲဆ့လီၤနၤ. ပှၤနၤ တၢ်တဲဘၣ်တနံၤန့ၣ် ကစီၤပၤဖိခွါသၢဂၤန့ၣ်နၤ အဲၣ်ဒိးလဲၤကူမနုၤတၢ်ကၤ လဲၤပှ့ၤဒၣ်လၢပှၤဒူပှၤသဝီဃၣ်ဃၢၤ လၢပှၤခူပှၤဝ့ၢ်ဃၣ်ဃၢၤလၢပီၣ်လဲၣ်ဂီၢ်န့ၣ်သု. အနၤတဲပၠးဝဲအပၢ်န့ၣ် နတၢ်တဲအပၢ် တဲဒၣ်ပဒီပုၢ်ဝဲၢ်ခွါသၢဂၤဒ် ပှၤပအိၣ်လၢကစၢ်ခူကစၢ်ဝ့ၢ်ဒ် ပှၤတၢ်ကၢၣ်တၢ်ကျိၤတၢ်လဲၣ်နၤ, ဆိကမိၣ်သးပကလဲၤကူမနုၤတၢ်ကၤ ပကလဲၤပှ့ၤတၢ်လၢပှၤဒူပှၤသဝီလၢပှၤဝ့ၢ်ဃၣ်ဃၢၤနီတပဲာ်မး တၢ်တဲအပၢ်. ဒီးတၢ်တဲအဖိခွါ ဒီးနသုမ့ၢ်ဘၣ်သးဒီးလဲၤမး ပၢ်တဲဘၣ်နီတမံၤဘၣ် ပၢ်ဒုးတတြီနသုဘၣ်. ဝဲနၤဒီးတၢ်တဲဝဲဒၣ်ကစီၤပၤဖိခွါဒီးကစီၤဖိခွါ ဒီးကဲလၢကၠီၤလိၣ်ကစီၤပၤဖိခွါန့ၣ် ဘၣ်ဒီးသမူသကိးဒ်တအိၣ်ယံၤဘၣ်နၤ. အဝဲကွၢ်ထီၣ်ဝဲပၢ်မဲာ်သးန့ၣ် တၢ်တဲအပၢ် ပဒီပုၢ်ဝဲၢ်ခွါသၢဂၤဒီး ပလဲၤန့ၣ်သ့, ဘၣ်ဆၣ်သနာ်က့လဲၤဒီးတမူတကိးတအိၣ်နီတဂၤယံၤပှၤ, ဒီးတၢ်ကၢၣ်တၢ်ကျိၤသးတမံၤနၤဧၢနၤ. ဒီးပၢ်တဲဒီးတမူတကိးတအိၣ်န့ၣ်ကမၤယလီၤတဲဝဲဒၣ်. ပှၤအပၢ်သံကွၢ်ကတၢၢ်ဒီး ပှၤကၠီဖိဃဲအိၣ်ဒီးတဂၤက့, အဂီၤဒုးလီၤဃာ်ဝဲဒၣ် ကၠီဖိဃဲတၢ်ဘှံးမရၤယံၤလီၤ. ကၠီဖိဃဲန့ၣ် တၢ်တဲဝဲဒၣ်ဘၣ်လၢအဝဲလဲၤလၢဃုာ်လၢလံသ့ၣ်ဟဲက့ၤနၤဧၢ, ဟဲက့ၤန့ၣ် ဟဲက့ၤဘၣ်တီတီကစီၤပၤဟံၣ်မဲာ်ညါယံၤလီၤနၤ. ဟဲဘၣ်လီၤဒုးပှၤ ကစီၤပၤဖိခွါသၢန့ၣ် ကွၢ်လီၤထံၣ်လၢခွါဖိဃဲဒီး ဘၣ်ဘိဘၣ်ဘိတဲဝဲပၢ်, တမံၤမံၤတမံၤမံၤဒီး ယကလဲၤကွဲဝဲဒၣ် စးပၠးယခွါဖိဃဲထဲ, ပှၤကိးဝဲခွါဖိဃဲန့ၣ်, ဝဲခွါဖိဃဲ, ဝဲခွါဖိဃဲ, ဝဲ ခွါဖိဃဲ FS ကွၢ်တၢ်, ဘၣ်လီၤခါတဲခွါ, ဝဲနဲၣ်ထီၣ်လၢဘျးဖိ နဲၣ်ထီၣ်လၢဘျးဖိတဲဝဲ. တဘျီန့ၣ် ခွါဖိဃဲန့ၣ်လဲၤထီၣ်လၢစီၤပၤဟံၣ်ပူၤန့ၣ် ဒီးဖိဃဲတဲဖဲလဲၣ် တၢ်တဲအီၤခွါ, ဒီးနကိးသးမနုၤဒ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီလဲၣ် တၢ်တဲအီၤမ့ၢ်ဘၣ်မံၤမံၤဝဲ. တၢ်တဲအီၤခွါဧၢ ဒ်ဒၣ်အံၤဒ်ပဒီပုၢ်ဝဲၢ်ခွါသၢဂၤဒီး ပဆိကမိၣ်သးပကလဲၤကူမနုၤတၢ်ကၤ ပကလဲၤပှ့ၤတၢ်ဆါတၢ်လၢပှၤသဝီဃၣ်ဃၢၤလၢပှၤထံကီၢ်ဃၣ်ဃၢၤန့ၣ်, ဆိကမိၣ်သးကလဲၤကွဲညီလၢနၤတထံၣ်တမူတကိးတအိၣ်ဘၣ်. ဝဲနဖိဃဲဒီးဝၤလီၤခိၣ်ဝၤလီၤနၢ်လံ, ပှၤတၢ်တဲအီၤခွါ မ့ၢ်လဲၤန့ၣ်လဲၤသ့, တၢ်မၢကျိၣ်တအိၣ်စ့တအိၣ်လီၤဒီး စ့တအိၣ်နီတဘၣ် ပလဲၤပၠးနသုခံပလဲၤမုာ်လဲၣ် တၢ်တဲအီၤ. ပှၤတဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခဲန့ၣ် သၢဂၤန့ၣ် တၢ်တဲဝဲဒၣ်ကွၢ်သးမ့ၢ်သးယါဟီ, ယတဲသးနံၤနုၤနံၤနုၤ ပှၤဘၣ်နၤလီၤန့ၣ် ကွၢ်ဃီၤခွါဖိဃဲမ့ၢ်သးန့ၣ်, ကဲတၢ်တဲအီၤခွါဖိဃဲ, အကဲန့ၣ်ဒ်မ့ၢ်န့ၣ် တမံၤမံၤတမံၤမံၤမၤကဲဝံၤလီၤ, နကျိၣ်နစ့မ့ၢ်တအိၣ်န့ၣ်, ပဒီပုၢ်ဝဲၢ်ခွါသၢဂၤန့ၣ် ပကဟ့ၣ်ဆိနစ့န့ၣ်တဂၤတပီၢ်, သၢဂၤန့ၣ်သၢပီၢ် ပကဟ့ၣ်ဆိနၤ. ဒီးခွါဖိဃဲတဲအီၤ နမ့ၢ်ဟ့ၣ်ဆိဝဲသၢပီၢ်ဒီးကဲဝဲယၤ, တၢ်မၢဒီးယလီၢ်နၤကတိၤကန့ၢ်စ့စမီၣ်ဒီး ယတဲလီၤတံၢ်နၤတဘၣ်ဘၣ် တၢ်တဲအီၤ ယမၤခါဘူၣ်ဘၣ်. တလိၣ်ဘၣ်တဲဝဲဒၣ်, နလီၢ်တဘျီဘျီဂ့ၤန့ၣ်လီၤ ကွၢ်လၢတၢ်မ့ၢ်အိၣ်န့ၣ် တၢ်တဲအီၤ. ခွါဖိဃဲတၢ်တဲအီၤ မ့ၢ်န့ၣ်ပှၤ ကဲဒ်ကဲဒ်ထံဆးထံဆး, ဒီးပျီတၢ်အံၤခွါ, မ့ၢ်န့ၣ်န့ၣ်ကစးထီၣ်လဲၤတၢ်စ့ၢ်လီၤ. ကစီၤပၤဖိခွါသၢဂၤန့ၣ် တၢ်တဲအီၤ ယဆိကမိၣ်သးဒ်ခဲမုၢ်ဆ့ၣ်ကဖျီလဲၣ် တၢ်တဲအီၤ လၢဂီၤန့ၣ်ပဖျီလီၤ. တဲဝဲဘၣ်ပိာ်နၤ, တဘျီတဲကတၢၢ်လီၤဒီးခွါဖိဃဲန့ၣ်က့ၤ, ခွါဖိဃဲန့ၣ်က့ၤ က့ၤတုၤဝဲဟံၣ်လီၤန့ၣ် တၢ်တဲအီၤဖီအီၣ်တ့ၤအီၣ်မ့ၤအီထံဝံၤလီၤန့ၣ် ဖိဃဲန့ၣ်အိၣ်တဂၤလီၤ. အိၣ်ဒီးလၢသဝီချၢန့ၣ် လၢပှၢ်ပူၤလၢန့ၣ်တကပၤန့ၣ် တဘူးဒီးပှၤခူပှၤဝ့ၢ်ဒီးပှၤဟံၣ်ပှၤဃီက့ဘၣ် တၢ်တဲဝဲဒၣ် အိၣ်တဂၤန့ၣ် တုၤလၢအဝဲမံ မံမုၢ်ဟါလီၤ မံမံပၢၢ်တုၤလၢမုၢ်ဝါထီၣ်လၢပှၢ်ဖိၣ်ဃဲဂဲၤထၢၣ်ဖီတံၢ်အီၣ်တၢ်ဂီၤမး တုၤလၢအီၣ်မ့ၤအီထံဝံၤတဘျီဒီး ဖိၣ်ဃဲအိၣ်ကၠိကစီၤဖိခွါဂီၤမးနၤဧၢ, ဟဲလၢမုၢ်ဝါထီၣ်ပံလ့ပံလ့န့ၣ် ဟဲကိးဝဲခွါ ဝဲခွါ ဒီးဖျီၣ်ဃီတဲအီၤ ကွၢ်ဖိၣ်ဃဲန့ၣ် ပၢၤဂီၤလီၤနၤတၢ်အံၤ, အါ ပၢၤဂီၤဝဲသ့ ပၢၤဂီၤဝဲသ့ တၢ်လဲၤတၢ်က့ၤဝဲဒၣ်ကဲ, ဖျီလၢယၤတၢ်တဲအီၤ, ဘၣ်ဖျီဘၣ်ဖျီတဲဝဲဒၣ်, ဘၣ်ဖျီန့ၣ် အဝဲသ့ၣ်န့ၣ်ထုးထီၣ်ဝဲကျိၣ်စ့န့ၣ် တဂၤတပီၢ် တဂၤတပီၢ်လၢဟ့ၣ်လီၤဆိဝဲခွါဖိၣ်ဃဲန့ၣ် အံၤ တၢ်တဲအီၤခွါဖိၣ်ဃဲ ပကဟ့ၣ်ဆိနၤစ့တဂၤတပီၢ် တၢ်တဲအီၤ တဘျီန့ၣ် အဝဲသ့ၣ်သၢဂၤန့ၣ် စးကဒီးခွါဖိၣ်ဃဲန့ၣ် တမ့ၢ်ဘၣ် တၢ်တဲအီၤခွါဖိၣ်ဃဲ နလဲၤမ့ၢ်တုၤလၢပှၤတၢ်လီၢ်တၢ်ကျဲလၢပီၣ်လဲၣ်ဝါခီန့ၣ် ပှၤခူပှၤဝ့ၢ်လၢန့ၣ် မ့ၢ်နကလဲၤပှ့ၤယမတၤဒုးလဲၣ်နၤ ပှၤတၢ်တဲအီၤတသ့ၣ်ညါဒံးဘၣ်နၤ တၢ်တဲအီၤခွါ တၢ်တလဲၤဘၣ်လၢတၢ်လီၢ်ယံၤနီတဘျီဘျီဒီး တၢ်ပအိၣ်ဒီးပလဲၤလၢဃုာ်လဲၤလၢသံဒီး ပကဟဲ ပဟဲက့ၤလၢပတီၤလၢပဒဲန့ၣ် သ့ၣ်ညါ ပလဲၤကွၢ်တၢ်တမံၤလၢ မ့ၢ်တၢ်ဘိတၢ်ယၤ မ့ၢ်ဂ့ၤဒ်ပကပှ့ၤ တဘျီန့ၣ် အဝဲသ့ၣ်တဖၣ်န့ၣ် ဒၢထီၣ်ဝဲချံကဘီဖးဒိၣ်တဘ့ၣ်န့ၣ်ဘျီဒီး အဝဲလဲၤဝဲန့ၣ်နၤ ပှၤဝဲလဲၤတလဲၤ လဲၤတလဲၤ လဲၤတလဲၤနၤ ပှၤမ့ၢ်တဲလၢဖဲန့ၣ် လဲၤတုၤလၢပှၤခူပှၤဝ့ၢ်ဖးဒိၣ်ဝဲန့ၣ်တဖျၢၣ်နၤဧၢ ဝဲတၢ်တချုးလဲၤတုၤဘၣ်န့ၣ် အဝဲစၢၤလီၤကနၣ်သီၣ်ညါကြီ ပမ့ၢ်တဲဒ်သိးလၢတၢ်ကတိၤလၢပှၤနၢ်ပၢၢ်ညီညီဒ်သိးပှၤခးတၢ်မျိာ်နၤဧၢ ပှၤဟ့ၣ်ဝဲဆဲးလံ ပှၤဘျီန့ၣ် ပှၤဒူဖိတဝီဖိန့ၣ် နၢ်ဟူဒီးကစီၤဖိခွါန့ၣ် ခးတၢ်မျိာ်လံနၤဧၢ ဟ့ ပှၤတဲကစီၤပၤဖိခွါဟဲလံ ကစီၤဖိခွါကဟဲပှ့ၤထီၣ်လီၤ တဲပာ်လီၤဆါတၢ် ပာ်လီၤဆါတၢ် ပှၤပာ်လီၤဆါတၢ်လံ မ့ၢ်ခိၣ်မီၤခီၣ်ဖံးဧါ မ့ၢ်တၢ်အီၣ်တၢ်အီဧါ မ့ၢ်ဆ့ကူဆ့ကၤ နၢ်ဒ့ပဲသ့ဧါ မ့ၢ်တၢ်ဆဲးဃံဧါ ဒီးတၢ်ကိၢ်ဖိနီၢ်ဖိဧါ မ့ၢ်ဖိထံဖိဧါ ပှၤတၢ်တဲတၢ်ပှၤပာ်လီၤန့ၣ် အိၣ်ညါကလုာ်ကလုာ်အမျိုးတဖၣ်အမျိုးနၤဧၢ ပှၤတၢ်ဆါတၢ်ပှ့ၤဖးဒိၣ်နၤ ဝဲတဘျီန့ၣ် ကစီၤပၤဖိခွါသၢန့ၣ်ဒီး ခွါဖိၣ်ဃဲန့ၣ်လဲၤလီၤလံ အဝဲသ့ၣ်သ့ၣ်လွံၢ်န့ၣ်လဲၤလီၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ ပှၤကစီၤပၤဖိခွါန့ၣ် သူၣ်ဖှံသးဖှံထံၣ်ဒီးခီၣ်ဖံးသီဆ့ကၤသီဒီးတၢ်အီၣ်တၢ်အီဒီး ထံဖှံမနုၤဖှံအသ့ၣ်ညါဘၣ် ဒ်သိးကွၢ်ဝဲဂ့ၤအသိးန့ၣ် ဖးပျဲၢ်ပှ့ၤလံ ပှ့ၤဒီးဒူၣ်ဒီထၢနၤ ဘျီဒီးဝဲကိးဂၤဒီးဝဲခွါဖိၣ်ဃဲမဲာ်ဒီးဖျီၣ်တၢ်တဲအီၤခွါဖိၣ်ဃဲ နဲနတပှ့ၤတၢ်နီတမံၤအီၤနၤ တဲဒၣ်တၢ်ဆၢဒ်ယကွၢ်ဒီးတတၢ်ဘိတၢ်ယၤဒံးဘၣ် ဒီးယတလီၢ်ကီဒံးဘၣ် လၢယဂီၢ်နၤ တမ့ၢ်တၢ်လုၢ်ဒိၣ်ပှ့ၤဒိၣ်ဒံးဘၣ် ဒီးတၢ်တဲအီၤခွါ မ့ၢ်န့ၣ် မံၤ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 ဒီး နသုသၢန့ၣ်သု စးတၢ်ကွၢ်ဆိဝဲဖဲနီၤ သးတၢ်သးကလဲၤစၢ်ကွၢ်တၢ်လၢတၢ်ကတီၢ်ထံးလံန့ၣ်တဘျီဖိ လဲၤတလဲၤသ့ၣ်တၢ်တဲအီၤ တဲကတၢၢ်လီၤန့ၣ် ဖိၣ်ဃဲန့ၣ်လဲၤပဲာ်ထီၣ်စုလၢချၢန့ၣ် ဖိၣ်ဃဲဟးလူၤကွၢ်တၢ်ယါ ပှၤဆဲးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ ပှၤတၢ်တဲတၢ်ဆါတၢ်ပှ့ၤဒုးအိၣ်ညါကလုာ်ကလုာ်ကလုာ် ဖိၣ်ဃဲလၢတထံၣ်ဘၣ်ဘၣ်န့ၣ် အိၣ်ဒီဒူၣ်ဒီထၢနၤဧၢ ဖိၣ်ဃဲကွၢ်တၢ်ဃဲ ဃဲဖိၣ်ဃဲတဲ တၢ်သ့ၣ်တၢ်တတၢ်ဘိတၢ်ယၤနီတမံၤလဲၣ် အဲၣ်ဒိးတဲဝဲဒၣ်ဒီးအလုၢ်အပှ့ၤအဘျုးအဖှိၣ်တအိၣ်ဘၣ် ဟးလူၤကွၢ်ဝဲတမံၤဝံၤတမံၤ တမံၤဝံၤတမံၤ တဖျၢၣ်ဝံၤတဖျၢၣ်နၤဧၢ ပှၤဆဲးန့ၣ် ပှၤဟးလူၤကွၢ်ယံာ်ဒီးယံာ်လၢတၢ်နၢၣ်ထံးန့ၣ် တဲဖိၣ်ဃဲမဲာ်ချံလဲၤကျ့ဒီးထံၣ်လၢကစီၤပၤန့ၣ် အမိၢ်ကံမီၢ်ယၤဟဲလီၤဖဲန့ၣ်ခံဂၤနၤဧၢ အတၢ်ဟဲလီၤထွံၣ်ဒီးထွံၣ်ဖးဒိၣ်ဒုန့ၣ် တပြံထွံၣ်ဘၣ်နၤဧၢ ပှၤကစီၤပၤမိၢ်ကံမီၢ်ယၤဟဲတုၤလီၤလံ ဖိၣ်ဃဲထံၣ်ဒီးထံၣ်ဖးဒိၣ်ဒုန့ၣ် ပှၤဖိၣ်ဃဲန့ၣ် ဘၣ်သူၣ်ဘၣ်သးဝဲညါနၤဧၢ ဖိၣ်ဃဲလဲၤဃီဖြီဖြီဒီးကးဝဲကစီၤမိၢ်ကံမီၢ်ယၤန့ၣ် ဒီးဘျီတၢ်တဲအီၤခွါ ဒီးတၢ်အံၤသုတွံၢ်ဒီးလၢထွံၣ်ဖးဒိၣ်တဒု မ့ၢ်သုကလဲၤကွဲဖဲလဲၣ် ကစီၤပၤမိၢ်ကံမီၢ်ယၤတၢ်တဲအီၤခွါဖိၣ်ဃဲဧၢ, မ့ၢ်ဘၣ်ဃးလၢထွံၣ်ဖးဒိၣ်တဒုန့ၣ် ခီဖျိလၢအဝဲအ့ၣ်သံဝဲဒၣ်ကစီၤပၤဖိမုၣ်အဃိန့ၣ်ဒီး ပှၤဂ့ၢ်ဆူၣ်ဘါဆူၣ်ဒီးမးတၢ်တဒုန့ၣ် အ့ၣ်သံဝဲကစီၤပၤဖိမုၣ်သဒါအဃိန့ၣ်ဒီး ကစီၤပၤဟ့ၣ်လီၤမံၤလၢပကဘၣ်လဲၤမၤသံလီၤနၤ. ပှၤဖိၣ်ဃဲကွၢ်ဒီးဖိၣ်ဃဲလီၤကီယဲနၤဧၢ, တဘျီန့ၣ်ဖိၣ်ဃဲန့ၣ်တဲထီၣ်ကစီၤပၤမိၢ်ကံမီၢ်ယၤခဲန့ၣ် တမ့ၢ်ဘၣ်တၢ်တဲအီၤခွါ, ထွံၣ်တဒုဒီးနသုကလဲၤမၤသံကတိၢ်တူာ်လၢဟ့ၣ်ဝဲသးဒ်မးနၤ. ဟ့ၣ်သ့ဘၣ် ဟ့ၣ်သ့ဘၣ်တၢ်တဲအီၤခွါဧၢ, အံၤဒ်ဟ့ၣ်နၤဒုးကစီၤပၤမ့ၢ်သ့ၣ်ညါဒုးကစီၤပၤကမၤသံပှၤနၤ. ဖိၣ်ဃဲတၢ်တဲအီၤကဲမ့ၢ်န့ၣ်မၤယဲအံၤ, နသုဟ့ၣ်ခီလီဟ့ၣ်မ့ၢ်တကဲန့ၣ် ဟးန့ၢ်ဝဲသးနီၢ် 50, သုဆိကမိၣ်ယဲလဲၣ် သုဆါကဲ 50 န့ၣ် သုန့ၢ်ဘၣ်ဒီး 50 တမ့ၢ်အကစှၤဘၣ်တၢ်တဲအီၤ. ခံဂၤန့ၣ်ဆိကမိၣ်ယၢ်ဟီ ယပှၢ် 50 ဒုးအါဒုးအါနၤ တၢ်တဲအီၤခွါဖိၣ်ဃဲ တၢ်မၢကစီၤပၤအမံၤလီၤတဘျီဒုး အိၣ်နၤ တလဲၤမၤသံဝဲတသ့ဘၣ် တၢ်တဲအီၤခွါဖိၣ်ဃဲဧၢ, sorry လီၤ တၢ်တဲအီၤဝံသးစူၤလီၤ. ဖိၣ်ဃဲလီၤကီတပှၢ်တၢၢ်လီၤ ဖိၣ်ဃဲတၢ်တဲကဲ မ့ၢ်မၤယဲအံၤမ့ၢ်န့ၣ် သးစ့အိၣ်တပီၤလီၤ. အဃိန့ၣ် ဆါန့ၢ်ဝဲသးဒ်တၢ်တပီၢ်န့ၣ် သးကဟ့ၣ်နၤတပီၢ်အံၤတဲဝဲဒၣ်, တပီၢ်န့ၣ်သုနီၤသးတဂၤ 50 ဝံၤလီၤ. ဝဲကစီၤပၤပျဲၢ်ခံဂၤန့ၣ် ကွၢ်သးမဲာ်သၣ်ယီၤ အတၢ်တဲအီၤခွါ ဘၣ်ပျၢ်ညါထံၣ်လီၤသ့နၤ, ဒ်န့ၣ်တၢ်တဲအီၤအပျၢ်ဘှါနၤဆါဘှါ ကစီၤပၤမ့ၢ်သ့ၣ်ညါဒီးကစီၤပၤကမၤသံဝဲ, အသ့ၣ်ညါပၠးလဲၣ် တဲဝဲခွါဖိၣ်ဃဲအံၤကွၢ်လၢပီၢ်အံၤဘၣ်ဒီးအိၣ်လၢတၢ်လီၢ်ဟီၣ်ဃၢၤလီၤဒီး စ့တဂၤ 50 ပကနီၤလိာ်သး, တၢ်ပကဲန့ၢ်ကၠီၤလိၣ်ကၠီၤပၤပျဲၢ်နံၣ်ပှဲၤလါပှဲၤအံၤ ပစ့ 50 တအိၣ်နီတဘျီ, အိၣ်ဖဲ 10 မးန့ၣ် ပီၢ်အိၣ်လီၤဒၣ်နံၣ်ဆံန့ၣ်, ဆါညါထံၣ်လီၤတဲဝဲဒၣ်, သ့ၣ်ညါတဲဝဲကွၢ်လၢနၤန့ၣ်, ပှၤတဲသးဘၣ်နၢ်မနၢ် ဒီးတၢ်တဲအီၤခီဖိၣ်ဃဲ တမံၤမံၤမံၤဒုး ကဲ ဟဲကၠီၤဆၢက့တပီၢ်န့ၣ် တဲဝဲဒၣ်, နမ့ၢ်ဘၣ်သးဟံး မ့ၢ်ဘၣ်သးဟံးထွံၣ်တဒုန့ၣ်ဟံး, ဖိၣ်ဃဲထးဒိၣ်က့တပီၢ်န့ၣ် ဟ့ၣ်လီၤဝဲတၢ်သီၣ်ညါခရံ, ဝဲတဘျီန့ၣ် အဝဲသ့ၣ်သ့ၣ်ခဲန့ၣ် နီၤလီၤသးလၢယဲၢ်ဆံနၤ ဘျီန့ၣ် ဖိၣ်ဃဲကဝံထီၣ်ဝဲထွံၣ်ဖးဒိၣ်ဒ်န့ၣ် ခိၣ်လၢကဲ, နၤဒ်အံၤဒ်ယဘၣ်ပှ့ၤနၤတပီၢ်ညါနီၤ, ဟဲက့ၤဘၣ်ယခံတဝဲ, တဘျီန့ၣ် ဖိၣ်ဃဲန့ၣ် ဟဲက့ၤကွဲဝဲထွံၣ်ဖးဒိၣ်ဒ်န့ၣ်လံ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤဧၢ, ပှၤကစီၤပၤဖိခွါသၢဂၤန့ၣ် တၢ်ဒွဲၣ်တုၤလၢအဝဲပှ့ၤတၢ်ဝံၤန့ၣ် က့ၤလီၤအိၣ်ခိးတၢ်ဖိၣ်ဃဲလၢ ချံကဘီဖးဒိၣ်ပူၤနၤဧၢ ဝဲတဘျီန့ၣ် အဝဲသ့ၣ်သ့ၣ်န့ၣ် က့ၤအိၣ်ဘှံးအိၣ်သါအီၣ်တဘျုးတၢ်ယါလံ, တဖျၢၣ် ဖိၣ်ဃဲန့ၣ် ဖိၣ်ဃဲန့ၣ်ဟဲက့ၤပၢၢ်လီၤလံနၤ, ဟဲက့ၤပၢၢ်န့ၣ် တၢ်တဲဝဲဒၣ် တၢ်ဟဲက့ၤကွဲဒီးလၢထွံၣ်ဖးဒိၣ်ဒု, တဘျီန့ၣ် ကစီၤပၤဖိခွါသၢဂၤန့ၣ် ပှၤတဝဲတၢၣ်ပီၣ်တၢၣ်ပီၣ်တဲသးလံ, တၢ်တဲအီၤဒီးခွါဖိၣ်ဃဲဒီး ပဟ့ၣ်ဆိးက့သၢပီၢ်ဒီး, ဆိကမိၣ်သးဟဲလၢပှၤတၢ်လီၢ်တၢ်ကျဲကပှ့ၤလၢ တၢ်ဂုၤတၢ်ဂၤ တၢ်အီၣ်တၢ်အီဆ့ကူဆ့ကၤတပၢၤနီၣ်ဒိ တၢ်လၢအတၢ်တအိၣ်ဘၣ်သ့ၣ်တဖၣ်န့ၣ် ကပှ့ၤဝဲ, ဒီးဟဲပှ့ၤမးလၢထွံၣ်ဟဲပှ့ၤမးမတၤဒုလဲၣ် ထွံၣ်ဒီးမ့ၢ်လီၢ်ကီၢ်ဒီးလၢပဒူပတဝီပခူပဝ့ၢ်န့ၣ် အိၣ်ဒီဒူၣ်ဒီထၢဒီး မ့ၢ်လီၢ်ကီၢ်ဒီးပကဟ့ၣ်အီၤခီလီၤလီၤလီၤဒီး, တၢ်မ့ၢ်အဝဲသ့ၣ်သ့ၣ်သၢန့ၣ် တတဲလၢဖိၣ်ဃဲနီၢ်ကုၢ်ပူၤယဘၣ်, ဘၣ်သိးလၢဖိၣ်ဃဲတကသးထီၣ်ကတူၢ်ဘၣ်တၢ်တမံၤမံၤမး, တဘျီန့ၣ်ဖိၣ်ဃဲဟဲက့ၤတုၤဘျီဒီး အဝဲကးဝဲလၢကွဲဖိၣ်ဃဲလံနၤဧၢ, တမ့ၢ်ဘၣ်တၢ်တဲအီၤခွါဖိၣ်ဃဲ, တဲထွံၣ်တဒုဒီးနလဲၤပှ့ၤတဆံလီၤနၤယၤ ထွံၣ်တဒုယပှ့ၤဝဲတပီၢ်ညါတဲဝဲဒၣ်, တဘျီန့ၣ် ကစီၤပၤဖိခွါသၢန့ၣ် မဲာ်သၣ်ချံကျိၣ်နၤ, သၢန့ၣ်ကွၢ်သးမဲာ်သၣ်ယါဟီယါဟီဆိကမိၣ်သး, ဒီးထွံၣ်တဒုဒီးအဝဲပှ့ၤဝဲပသ့ထုးဒီပီၢ်ညါနၤ တၢ်မ့ၢ်တတဲတ့ၢ်ကဘၣ်, ကဲ တဘျီန့ၣ် တၢ်တဲအီၤခွါဖိၣ်ဃဲ လၢတၢ်ဂုၤတၢ်ဂၤမးလီၤတိၢ်လီၤဆီအိၣ်ယၤန့ၣ်ကပှ့ၤန့ၣ်, အိၣ်လီၤဘၣ်အိၣ်လီၤဘၣ်ဝဲ တၢ်ဂုၤတၢ်ဂၤလဲၤကွၢ်တၢ်တၢ်ဖိတၢ်ယၤနၢ်နီတမံၤ, သးပှ့ၤကဲဒၣ်အိၣ်ဒီးထွံၣ်တဒုလီၤတၢ်တဲအီၤ မ့ၢ်န့ၣ်ဂ့ၤလံ, ဘျီန့ၣ် အဝဲဒၢထီၣ်ကဘီဒီး လဲၤဒီးလၢပှၤဝ့ၢ်ခါဃၢၤတဖျၢၣ်နၤ, လဲၤဒၢထီၣ်ကဘီန့ၣ် လဲၤဒၢလဲၤ, လဲၤဒၢလဲၤ, လဲၤလဲၤတုၤလီၤလၢ ပှၤခူပှၤဝ့ၢ်ခံန့ၣ်တဖျၢၣ်လီၤဒီး ကၢ်လၢကနၤခးတၢ်တဘျီလံ, သီၣ်ညါကြီ, တကၠိဖိန့ၣ် ပှၤတဲကစီၤပၤဖိခွါဟဲလံ, ကစီၤပၤဖိခွါဟဲလံနၤ, တဘျီန့ၣ် ပှၤဟဲပာ်လီၤဝဲဒၣ်တၢ်ဆါတၢ်ပှ့ၤဒီး တၢ်အီၣ်တၢ်အီဆ့ကူဆ့ကၤ ပသ့ၣ်နၢ်ဒံးဝ့ၢ်တၢ်နၢမူနၢဆှီဒီဒူၣ်ဒီထၢနၤ တဘျီန့ၣ် ကစီၤပၤဖိခွါသၢန့ၣ် တၢ်တဝဲတ့လီၤဖဲစ့ဒၣ်ပူၤန့ၣ် ဝဲကလီၤစ့ဒၣ်ပူၤန့ၣ် နကွၢ်ဒီးဂ့ၤနၤ, တၢ်မၢဖျီၣ်က့ၤခါဖျီၣ်က့ၤက့ၤတအိၣ်ဘၣ်ဝဲန့ၣ်, ကွၢ်ဖဲဘၣ်သးပှ့ၤန့ၣ် ပှၢ်နၤပှ့ၤယၤပှ့ၤ ပှၢ်နံၤဘၣ်နဝဲဒၣ်နံၤကဝဲၢ်ပျီၢ်ကဒီး ပှဲၤဒီးတၢ်သူၣ်ဖှံသးဖှံနၤ, တဘျီန့ၣ် တၢ်တဝဲလၢခွါဖိၣ်ဃဲန့ၣ် လဲၤပဲာ်ကဒီးဒီးစုလၢချၢန့ၣ် ဟးလူၤစါကွၢ်တၢ်ယါဟီ, ယါဟီယါဟီနၤ ပှၤဆ့တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်, ပှၢ်ဖးဖျၢၣ်အကွၢ်တၢ်ပှၢ် ပှၤဆါတၢ်ဆါလုၢ်အပှ့ၤအသၣ်တထီၣ်လဲၣ်နၤ, အဘျုးအဖှိၣ်တဝဲတတၢ်ဖိတၢ်ယၤဘၣ်နၤ, ဟးလူၤစါကွၢ်ကဒီးတၢ်ယါဟီ, ယါဟီန့ၣ် လဲၤတုၤလၢတၢ်နၢထံးဝဲန့ၣ် နကပၤလီၤန့ၣ် ထံၣ်လၢကစီၤပၤမိၢ်ကံမါယၤခဲန့ၣ်, အတၢ်ဟဲလီၤကွဲးသၣ်မံညီၤတဒုနၤဧၢ, အဝဲကွၢ်ဒီးဖျီတၢ်တဲအီၤဖါတံၢ် ဒီးသုကွဲထီၣ်သၣ်မံညီၤဖိတဒုန့ၣ်ဒီး သုကလဲၤကွဲဖဲလဲၣ်နၤန့ၣ်, သၣ်မံညီၤဖိတဒုဒီး အတၢ်ဃုအီၤကစီၤဖိမုၣ်အကသူအညၣ်ကၢ်တဲဝဲဒၣ်, ပှၢ်တၢ်ခိၣ်နူာ်လဲၢ်တၢ်မး တၢ်ဖျဲးတၢ်မး တၢ်တဒု ပှၢ်ပှၤလူၤဖီၣ်တၢ်ဘျီပှဲၤန့ၣ် ဖီၣ်တန့ၢ်ဘၣ်, တၢ်မၤဒ်ပဖီၣ်ချုးဝဲတၢ်တနံၤညါဒ်, ကစီၤပၤဖိမုၣ်သဒါဟ့ၣ်လီၤမ့ၢ်လၢပကဘၣ်လဲၤမၤသံအီၤလီၤတၢ်တဲအီၤ ဒီးခွါဖိၣ်ဃဲကွၢ်လီၤဒီးတၢ်တဲအီၤဖါတံၢ်, ဒီးနတၢ်န့ၣ်ဒ်ဒီး ကျိၣ်လိၣ်နကလဲၤမၤသံဟ့ၣ်ဝဲသးဒ်မးနၤ, ဟ့ၣ်သ့ဘၣ်နၤ တၢ်တဲအီၤဖိဒိၣ် ဝံသးစူၤလီၤဒ်တဲ, အံၤဒ်ကစီၤပၤမ့ၢ်လီၤလၢဘၣ်မၤသံဒီးဘၣ်မၤသံလီၤ. ဒီးခွါဖိၣ်ဃဲတၢ်တဲအီၤ နကလဲၤမၤသံကတူၢ်တူၢ်လီၤဒီး, ခးန့ၢ်ဝဲယၤနီၣ်ယဲၢ်ဆံမးနၤ ဖါတံၢ် ခံန့ၣ်ဝဲ ဆၢထၢၣ်ဆိကမိၣ်နၤတဖျဲၣ်အပှၤ တၢ်တဲအီၤဖိဒိၣ် ဝံသးစူၤလီၤ ဖါတံၢ်ဆါတသ့ဘၣ်နၤ ဆံယဲၢ်ဆံဒ်အါဒ်အါ, တၢ်မၤဖါတံၢ်ဒ်ဆါတသ့ဘၣ်. ဖိၣ်ဃဲတၢ်တဲအီၤမ့ၢ်န့ၣ်မၤယဲအံၤ, ဆါန့ၢ်ဝဲယၤတပီၢ်တဝဲဒၣ် ကက့ဒုးအိၣ်တပီၢ်လီၤတဝဲဒၣ်. အံၤဒီးသုမ့ၢ်ဆါတပီၢ်ဒီး သုနီၤသးဖဲန့ၣ်တဂၤယဲၢ်ဆံမး. ပှၤခံဂၤန့ၣ်ယဲၢ်ဟီယဲၢ်တဲဒီးတၢၣ်ပီၣ်တၢၣ်ပီၣ်ဒီး မ့ၢ်န့ၣ်တၢ်တဲအီၤဖိဒိၣ်ဖိၣ်ဃဲ, နအိၣ်ဒီးနထံနကီၢ် နအိၣ်ဒီးတၢ်လီၢ်တၢ်ကျဲဖဲလဲၣ်. သးဝဲဒၣ်န့ၣ် သးအိၣ်လၢပီၣ်လဲၣ်ဝါလ့ၣ် နကပာ်ဖးယံာ်ကံညါ တဲပျးလၢတၢ်လီၢ်တၢ်ကျဲန့ၣ်, မ့ၢ်န့ၣ်ကဲပိာ်တပီၢ်နီၤမ့ၢ်န့ၣ်, တပီၢ်တဝဲဒၣ်, တပီၢ်လီၤဒီး ကဲမ့ၢ်ဟဲကၠီၤဆိဘၣ်ကၠီၤက့ ဖိၣ်ဃဲထးလီၤက့ခရံ, ဖိၣ်ဃဲဟ့ၣ်လီၤဝဲဖါတံၢ်ခဲန့ၣ်, ဘျီန့ၣ် ဖါတံၢ်ခဲန့ၣ် နီၤလီၤသးတဂၤယဲၢ်ဆံလီၤဒီး, ဟ့ၣ်လီၤဖိၣ်ဃဲသၣ်မံညီၤဖိတဒုန့ၣ်, ဖိၣ်ဃဲန့ၣ်ဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤကွဲသၣ်မံညီၤဖိတဒုန့ၣ် ကဲသၣ်မံညီၤဖိ, အံၤဒ်ယပှ့ၤနၤတပီၢ်ညါနီၤ နကဘၣ်ဟဲက့ၤပျးယခံန့ၣ်, သၣ်မံညီၤဒုန့ၣ် ပျးထီၣ်ဖိၣ်ဃဲခံဒီးက့ၣ်ဒီးလိၤန့ၣ် တၢ်တၢ်သူတၢ်ပှ့ၤန့ၣ် နၢ်ပၢၢ်ထီၣ်ယိာ်လီၤ တဲဒၣ်ဘၣ်မူနီၤလီၤတၢ်န့ၣ် ဖိၣ်ဃဲန့ၣ်က့ၤကွဲ, က့ၤကွဲဘူးကတုၤလၢချံကဘီနီၢ်ပာ်ထံလီၤဒီး ပှၤကစီၤဖိခွါဒ်က့ၤအိၣ်ခိးဒီးဖိၣ်ဃဲလံ, ထံၣ်ကၠိကဒီးဖိၣ်ဃဲလီၤဒီး ကွၢ်ကဒီး, ဒီးဖဲလဲၣ်နၤခွါဖိၣ်ဃဲဒီးလဲၤပှ့ၤဒီး ဟဲက့ၤပှ့ၤလၢထွံၣ်သ့ၣ်, ဟဲက့ၤပှ့ၤလၢသၣ်မံညီၤ, ထွံၣ်သၣ်မံညီၤနမၤပျုၤဧါ, လၢပထံပကီၢ်အိၣ်ဒီဒူၣ်ဒီထၢဒီး မ့ၢ်လီၤကီဒီးဃ့ဝဲဒီး ပကဟ့ၣ်အီၤခီလီလီလီၤ, ယဟဲပှ့ၤထီၣ်တခါအံၤ ပၢ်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 , တမၤကစီၤပၤဖိခွါဒ်တတဲအါတဲကၢဘၣ်နၤ တဘျီတဘျီဒီး ပၢၢ်တုၤလၢဖိၣ်ဃဲဟဲတုၤက့ၤတုၤဝဲဖဲချ့ကဘီပူၤလီၤဒီး ကစီၤပၤဖိခွါသံအီၤန့ၣ် သံကွၢ်ဒီးဖိၣ်ဃဲလံ ကဲဒၣ်တဲအီၤခွါဖိၣ်ဃဲ, ဒီးနလဲၤပှ့ၤသၣ်မံယီၤတဒုစံးအါလီၤဒၣ်ဟါ, သၣ်မံယီၤတဒုဒီး ကပှ့ၤဝဲတပီၢ်ညါဒၣ်တဲအီၤ, ဝဲတဘျီန့ၣ် အဝဲသ့ၣ်သၢန့ၣ် ကွၢ်သးမဲာ်သၣ်လီၤလံ ဆိကမိၣ်သး, သၣ်မံယီၤဖိဆံးဆံးဖိဒီး လၢပထံပကီၢ်တဘၣ်မးတအိၣ်ဒီး ယပှ့ၤပသ့ထုးတပီၢ်ဒီးအတၢ်ဂ့ၤမးတတဲလဲၣ်, တကွၢ်မ့ၢ်သၣ်မံယီၤမုၢ်ဆ့ၣ်မုၢ်ဂီၤလီၤမး, တတဲအါတဲကၢဘၣ် ကဲမ့ၢ်န့ၣ် ပလဲၤဒီးလၢတၢ်လီၢ်ဃၣ်ဃၢၤကဒီးတတီၤ တၢ်တဲခွါဖိၣ်ဃဲ, ဝဲနၤတဘျီန့ၣ် အဝဲသ့ၣ်ဒၢထီၣ်ကဒီးချ့ဘီလီၤန့ၣ် အဝဲသ့ၣ်တၢ်တွဲတၢ်လဲၤဝဲလၢထံကီၢ်ဃၣ်ဃၢၤကဒီးတဘ့ၣ်န့ၣ် အဝဲလဲၤတလဲၤ လဲၤတလဲၤ လဲၤတလဲၤနၤ, လဲၤတုၤလၢ ကစီၤပၤနုာ်ထီၣ်ပြးသးက့န့ၣ်တဖျၢၣ်လီၤလၢန့ၣ် ကၢလီၤကနၣ်ဖဲန့ၣ်သီၣ်ညါကြီ ပှၤဒူဖိတဝၢ်ဖိ ပှၤဆါတၢ်ဖိမနၤဖိသ့ၣ် ပှၤကူကူမၤကၤဖိသ့ၣ်တဖၣ်န့ၣ်, ဟ့ၣ် ဝဲတဲကစီၤဖိခွါဟဲလံ ကစီၤပၤဖိခွါဟဲလံ ပာ်လီၤဆါတၢ်တခီ, အဝဲသ့ၣ်န့ၣ် မ့ၢ်ဘၣ်လၢပှၤတမှံၤတပျီၤဟဲန့ၣ် အဝဲသ့ၣ်ဆါတၢ်ထွဲဒိၣ်တစဲးဖိမး တဲဖိစၢ်န့ၣ် ပှၤပာ်လီၤဆါတၢ်လံ, ကယဲၢ်မ့ၢ်ပာ်လီၤဆါလၢဆါလၢကိၣ်ဖိနီၢ်ဖိဒီးအိၣ်တနီၤ ဆါလၢဆ့ကူဆ့ကၤမ့ၢ်ခီၣ်ဖံးဧါ လၢတၢ်နၢမူနၢဆှီလၢအဂၤဂၤအိၣ်ဒီဒူၣ်နၤ, ကစီၤပၤဖိခွါဒီးလဲၤလီၤပှ့ၤဒီးလံ, ဝဲလဲၤလီၤပှ့ၤတၢ်အီၣ်တၢ်အီဆ့ကူဆ့ကၤန့ၣ်, တဘျီန့ၣ်ခွါဖိၣ်ဃဲဒီး ဟးလူၤစါကွၢ်ကဒီးတၢ်ဒီးလံ, ဟးလူၤစါကွၢ်ဒီးယၤဟီ, ယဟးကွၢ် တခါခါဒီးတၢ်ဘိတၢ်ယၤ, ဟးကွၢ်တခါခါဒီးအတၢ်ဘျုးတဖိၣ်အသၣ်တထီၣ်ဘၣ်နၤ အဝဲဟးလူၤစါကွၢ်, စါကွၢ်န့ၣ်ယၤဟီ, ယၤတဖၠၣ်ဖိန့ၣ်ထံၣ်လၢ ကစီၤပၤမိၢ်ကၠံမါညါအိၣ်ကဒီးခံဂၤနၤဧၢ, အဝဲဟဲလီၤတွံၢ်ဒီးပယိၤဖိတဘိနၤဧၢ, အိၣ်နၤ ဖိၣ်ဃဲကွၢ်ဒီး, ပယိၤဖိတဘိဒီး, မ့ၢ်ဘၣ်မနုၤဃိလဲၣ်နၤ ပဘၣ်တွံၢ်အီၤ ပကလဲၤကွဲးဒီးဖဲလဲၣ်နၤ တဘျီန့ၣ် ဖိၣ်ဃဲန့ၣ် လဲၤလၢကစီၤပၤမိၢ်ကၠံမါညါခံဂၤန့ၣ်အိၣ်န့ၣ် လဲၤကွၢ်ပလီၢ်တၢ်တဲအီၤဖါတံၢ်, ဒီးတၢ်အံၤ သုကလဲၤကွဲဝဲဒၣ်ပယိၤဖိတဘိဖဲလဲၣ်, အါ ပယိၤဖိတဘိဒီးတၢ်ကမၣ်ဖးဒိၣ်အိၣ်နၤဧၢ တၢ်တဲအီၤဖိဒိၣ်ဖိၣ်ဃဲ, ဒီးတၢ်ကမၣ်မနုၤဒုအိၣ်လီၤ, အါ တၢ်ကမၣ်ဖးဒိၣ်အိၣ်ဝဲ ဝဲဒၣ်ပယိၤဖိတဘိန့ၣ်, အတၢ်ဃုဝဲဒၣ်ကစီၤပၤပသံးထူပသံးစ့ဒီး ပသံးမၠးအိၣ်ဒီးတၢ်စိတၢ်ကမီၤ, ပသံးတဘိန့ၣ်, အဃုဝဲဒၣ် အဃိန့ၣ် ကစီၤပၤန့ၣ်သံကွၢ်လဲၤလိာ်တပီၢ်ထီၣ်ဘၣ်, အဃိန့ၣ်ဒီး ကစီၤပၤဟ့ၣ်လီၤမံၤလံ ပကဘၣ်လဲၤမၤသံလီၤ တၢ်တဲအီၤ, ဒီးခွါဖိၣ်ဃဲဒီးဆိကမိၣ်ဝဲဒၣ် ကၠီဖိၣ်ဃဲဆိကမိၣ်, ဒီးတၢ်တဲအီၤဖါတံၢ် နသုကလဲၤမၤသံကတူၢ်တူၢ်ယလီၤန့ၣ်ဒီး ဟ့ၣ်ဝဲသးထံၣ်မးနၤ, အါ ဟ့ၣ်သ့ဘၣ်တၢ်တဲအီၤဖိဒိၣ်ဧၢ, အံၤဒုးကစီၤပၤဟ့ၣ်လီၤမံၤလံ ပကဘၣ်လဲၤမၤသံဒီး ပကဘၣ်လဲၤမၤသံလီၤ, ဖိၣ်ဃဲတၢ်မ့ၢ်ညါန့ၣ် မံၤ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 န့ၣ် ဆါန့ၢ်သးနၢ်ယဲၢ်ဆံမးနၤ ပှၤခံဂၤန့ၣ်ကွၢ်သးမ့ၢ်သးယါ အါ ဆါတသ့ဘၣ် တၢ်တဲအီၤဖိဒိၣ် ဝံသးစူၤလီၤ, မ့ၢ်န့ၣ်မၤတပီၢ်အံၤ ကၠိတပီၢ်ကျဲကျဲလီၤ တၢ်တဲအီၤဖါတံၢ် ဝံသးစူၤလီၤ နသုကလဲၤမၤသံကတူၢ်တူၢ်လီၤဒီး သုမ့ၢ်ဆါန့ၢ်တပီၢ်န့ၣ် သုကန့ၢ်ဘၣ်တဂၤယဲၢ်ဆံ, သုဆိကမိၣ်န့ၣ် သုကဲန့ၢ်ကၠီလိၣ်ကၠီၤပၤအပျဲၢ်န့ၣ် အနံၣ်ပှဲၤလါပှဲၤ သုစူၤဃာ်က့ 10 န့ၣ်ယဲၢ် တၢ်တဲအီၤ, ပှၤန့ၢ်တန့ၢ်ဘၣ်နၤဖိဒိၣ်, တန့ၢ်ဘၣ်ဒီးကတူၢ်တူၢ်န့ၣ် ဆါန့ၢ်ယၤလီၤ ခံမံၤတမံၤသုဆါန့ၢ်အမ့ၢ်ဝံၤန့ၣ် တမ့ၢ်န့ၣ်ယအိၣ်တၢ်လီၢ်တၢ်ကျဲဖဲဘၣ်, ကၠိတၢ်လၢယတၢ်လီၢ်တၢ်ကျဲလၢထံကီၢ်လဲၣ်န့ၣ်တဘ့ၣ်န့ၣ် တဲဝဲဒၣ် ဖးယံာ်ကံလၢပီၣ်လဲၣ်ဝါန့ၣ် တဲပျးဝဲဖဲန့ၣ်ဝံၤန့ၣ် ဖါတံၢ်ခံဂၤန့ၣ် ဘၣ်နၤဘၣ်နၤ မ့ၢ်န့ၣ်မၤဒ်ဟဲကၠီတပီၢ်တဝဲ, ပှၤဖိၣ်ဃဲထုးဒီးဝဲ 100 dollar လံနၤ, ဖိၣ်ဃဲဟ့ၣ်လီၤအံၤတဝဲတပီၢ်, ဟ့ၣ်လီၤဝံၤန့ၣ် ဖါတံၢ်ခံဂၤန့ၣ် အဝဲနီၤလီၤသးဖဲန့ၣ် တဂၤယဲၢ်ဆံ, 50 dollar နၤ, တဂၤ 50 50 နၤ, ဝါ တဘျီဒီးဖိၣ်ဃဲတဝံၤဒီးပယီၤဖိတဘိန့ၣ် ဟဲက့ၤလံ ကဲပယီၤဖိ, အံၤဒ်ဘၣ်ပှ့ၤနၤတပီၢ်ညီနီၤ ဟဲက့ၤဘၣ်ယခံတဝဲ အဝဲတွံၢ်ထီၣ်ကဒီးပယီၤဖိတဘိန့ၣ် ဟဲက့ၤ ဟဲက့ၤ ဟဲက့ၤဒ်မ့မ့ၢ်လၢကၠီလိၣ်ကၠီၤပၤဖိခွါဒီး ပှ့ၤတၢ်ဝံၤန့ၣ် ပှၢ်ချ့ဘီပူၤန့ၣ် တၢ်အီၣ်တၢ်အီဆ့ကူဆ့ကၤ ခိၣ်မီၤခီၣ်ဖံးဒီဒူၣ်ဒီထၢနၤဧၢ, ဘိပှဲၤချ့ဖဲဖးလၢ်တကထြၢန့ၣ်, အဝဲသ့ၣ်အိၣ်ဘှံးအိၣ်သါမံနီၤတီၢ်သးဃဲ ကဲထံၣ်ဝဲဖိၣ်ဃဲဟဲက့ၤပာ်ကဒီးဒီး ဟဲက့ၤကွဲးဒီးလၢပယီၤဖိတဘိန့ၣ်, တဘျီန့ၣ် အဝဲသ့ၣ်ဒီပုၢ်ဝဲၢ်သၢဂၤန့ၣ်ဒုး တဲလိာ်သးတၢ်လံနၤ, ဒီးခွါဖိၣ်ဃဲဒီးပဟ့ၣ်အီၤစ့သ့တရၢဒီး ဟဲလၢပှၤထံပှၤကီၢ်ဆိကမိၣ်သးကပှ့ၤလၢတၢ်ရ့ဒိၣ် လၢတၢ်ဂုၤတၢ်ဂၤလၢသူဝဲသ့သူဝဲသ့ဒီး ဟဲပှ့ၤလၢထွံၣ်သ့ၣ်မတၤ လၢသၣ်မံညီၤသ့ၣ်မတၤ ဒီးပယီၤသ့ၣ်မတၤ ပယီၤဒုးလၢပထံပကီၢ်အိၣ်ဒီဒူၣ်ဒီထၢ ဘၣ်ဒီးတဲအပိစၢ်န့ၣ် ခံဝံၤန့ၣ်ဆၢကတီၢ်ဒုးပယီၤန့ၣ် ဘၣ်ဒီးဃုဘၣ်ဝဲကီယဲနၤဧၢ, ပှၤဘူၣ်ဝဲတလီၤဆီဒီးထွံၣ်ထီၣ်ယဲဘၣ် ဘၣ်ဒီးတဲအပိစၢ်န့ၣ် ဝါ တဘျီဒုးဖိၣ်ဃဲန့ၣ် ဟဲက့ၤလီၤတုၤလံ, ဟဲက့ၤလီၤတုၤလီၤဒုး ကစီၤပၤဖိခွါသၢန့ၣ် သံကွၢ်ဒီးဖိၣ်ဃဲလံ, ကဲဒၣ်တဲအီၤခွါဖိၣ်ဃဲ, ဒီးဒၣ်န့ၣ် ပှ့ၤလၢထွံၣ်အံၤသ့ၣ် လၢသၣ်မံညီၤသ့ၣ်အံၤ နဟဲက့ၤကွဲအါထီၣ်ကဒီးလၢပယီၤဖိတဘိဒီး နပှ့ၤယဘၣ်စံးအါလဲၣ်နၤ တၢ်တဲအီၤ ကဲဒုးလဲၤလံတၢ်တဲအီၤခွါ, ထွံၣ်ဒီးယပှ့ၤတပီၢ်, သၣ်မံညီၤဒီးယပှ့ၤဒီးတပီၢ်, တၢ်မၤလၢပယီၤဖိတဘိဒီး ယပှ့ၤဝဲ 100 တဝဲ အဝဲဆိကမိၣ်ဒီးဃဲ, တၢ်ပီၢ်နၤဒ်ဒီးပှ့ၤဒိၣ်ရၤလံ, တၢ်မ့ၢ်တတဲတဲကၢဘၣ် တၢ်ဟဲကွဲဝဲညီ, တၢ်ပှၤဟ့ၣ်ဆိဝဲညီလံဒီး ပှၤကစၢ်စံးကွၢ်ဖဲဝဲကပှ့ၤန့ၣ်, ကဲမ့ၢ်န့ၣ်တၢ်တဲအီၤခွါဖိၣ်ဃဲ, တၢ်တနံၤညါန့ၣ်ဘၣ်ဒီး ပပှ့ၤပှ့ၤဒ်ဘၣ်လံနၤဧၢ, ပကက့ၤလီၤနၤတၢ်တဲအီၤခွါဖိၣ်ဃဲ, ဒီးသ့ၣ်ညါက့ၤဒီးက့ၤသ့ၣ်တဝဲ သးနာ်က့သ့ၣ်သးစ့လၢာ်ယဲၢ်လံတဝဲ, ကဲ, တဘျီန့ၣ် အဝဲသ့ၣ်တပှဲၤန့ၣ် ဟဲ က့ၤဒၢးဝဲချံဘီန့ၣ် ဟဲက့ၤဒီးဟဲက့ၤ ဟဲက့ၤဟဲက့ၤ တဲဝဲခီဒၣ်ပီၣ်လဲၣ်န့ၣ် ပှၢ်တုၤလီၤဖဲပီၣ်လဲၣ်ခၢၣ်သးတဘျီဒုး အိၣ်နၤ တၢ်တဲဝဲလူၤမုၢ်ထီၣ်ကဒီးတကပၤန့ၣ် တၢ်တဲဝဲတၢ်အၢန့ၣ် အိၣ်ညါခ့ယုၢ်တလိၣ်နၤ ဖျါကၠီဝဲဒၣ်လၢယံၤန့ၣ် နဲသိးမီကဲသၣ်တဘ့ၣ်လီၤနၤဧၢ ဝါတဘျီန့ၣ် အဝဲသ့ၣ်က့ၤန့ၣ် အတၢ်ဟဲက့ၤဘူးထီၣ် ဘူးထီၣ်ဘူးထီၣ်နၤဧၢ တၢ်အၢဖဲကလံၤမုၢ်န့ၣ် တၢ်တဲလူၤကလံၤဖးဒိၣ်ကလံၤမုၢ်န့ၣ် အိၣ်လၢမုၢ်ထီၣ်န့ၣ် ဟဲလီၤဘူးထီၣ် ဘူးထီၣ်ဘူးထီၣ်နၤဧၢ ပှၤ မ့မ့ၢ်လၢကစီၤပၤဖိခွါသၢန့ၣ် ပျံၤတပှၢ်တၢၢ်န့ၣ် တနီၤနီၤတကၠၢကၠၢ ဒီးအ့ၣ်အ့ၣ် ဒီးကွၢ်ဒီးဝဲကစၢ်ကျီဘီ အ့ၣ်အ့ၣ်ဒီးလၢန့ၣ် ကလံၤမုၢ်ဖးဒိၣ်တဘ့ၣ်န့ၣ် တၢ်ဒ်တဲာ်လီၤချံဘီမ့ၢ်တကျၢၤဒုးသံဝဲသၢ လၢပီၣ်လဲၣ်ခၢၣ်သးယဲၢ် ပှၢ်တဘျီန့ၣ် အဝဲသ့ၣ်သ့ၣ်သၢန့ၣ် အိၣ်တသ့ဆိတသ့လၢၤဘၣ် ကံထီၣ်ထီၣ်ကံလီၤလီၤ သီညါပူၤလၢပၢ်လၢ်ပူၤလၢပၢ်လၢ်နၤ ဝဲမ့မ့ၢ်လၢခွါဖိၣ်ဃဲဒ်တၢ်ကိၢ်တၢ်ဂီၤအိၣ်လီၤယၤ ဆ့ၣ်နီၤလဲၤပဲာ်တခီဃဲ ဃဲဃဲ အဝဲတဲအီၤယွၤလဲၤသဲးသၣ်တဘျုးတၢ်ယၤန့ၣ် အီၣ်ဘၣ်တၢ်အီၣ်တၢ်အီယၤဟီ ယၤဟီယၤဟီနၤ ဝဲကစီၤဖိခွါသၢန့ၣ် ကွၢ်ဒီးအ့ၣ် ဒီးတၢ်တဲအီၤခွါဖိၣ်ဃဲ နတၢ်ကိၢ်တၢ်ဂီၤတအိၣ်ယၤ နတၢ်အံၤ လၢန့ၣ် ကလံၤမုၢ်လၢမုၢ်ထီၣ်ဒီးကဟဲတဲာ်ပချံကဘီ မ့ၢ်ဟဲတဲာ်ဘၣ်ပချံကဘီ ပချံကဘီလီၤတကျၢၤဒီးပသ့နၤ ဟဲ ဖိၣ်ဃဲတၢ်တဲအီၤကိၢ်ရ့ကိၢ်ရ့တၢ်တဲ ဆၢကတီၢ်မ့ၢ်တုၤဝဲလၢသံန့ၣ်သံလီၤ နမံလီၤမံခိၣ်သ့ၣ်နသံလီၤ ယဆၢကတီၢ်မ့ၢ်တတုၤဘၣ်န့ၣ် နလီၤတဲာ်လၢမ့ၣ်အူပူၤဧါ မ့ၢ်ကလံၤမုၢ်တဲာ်နၤ နတသံဘၣ်နတသံဘၣ်လီၤ တၢ်တဲအီၤကိၢ်ရ့ကိၢ်ရ့ ဘၣ်ကတိၤအိၣ်အ့ၣ် ဘၣ်ဆၢနီတမံၤ ဘၣ်ဆၢနီတမံၤအ့ၣ်သ့ဝဲလဲၣ်နၤ လၢန့ၣ်တၢ်ကိၢ်တၢ်ဂီၤ ကံထီၣ်ထီၣ်ကံလီၤလီၤ တၢ်အံၤကဘၣ်မၤယဲလဲၣ် ဖိၣ်ဃဲကွၢ်ဒီးဘူးဒီး ပဒီးအါလိာ်ညါလၢၤဘၣ် မ့ၢ်မၤပပိာ်ဒုးချံ အဝဲဒၣ်ကလံၤမုၢ်န့ၣ်ကတဲာ်လီၤတကျၢၤကဘီနၤ ပှၤဖိၣ်ဃဲန့ၣ် ကွၢ်ဝဲပယီၤဖိတမုၢ်မဲာ်သၣ်န့ၣ် ကဲတၢ်တဲအီၤပယီၤဖိဧၢ အအံၤဒ်ယပှ့ၤနၤတပီၢ်ညါနီၤ တမံၤမံၤမ့ၢ်မ့ၢ်န့ၣ် နကဘၣ်ကိးထီၣ်ဝဲကလံၤလၢမုၢ်နုာ်န့ၣ် တဲာ်တဂၢၢ်ဝဲဒၣ်ကလံၤလၢမုၢ်ထီၣ်န့ၣ် အဃိန့ၣ် ပကနီၣ်ဝဲချံဘီဖဲတၢ်ခၢၣ်သးလီၤ. နမ့ၢ်တကိးထီၣ်ဘၣ်ဒီး ယဝၤကနၣ်နထံဧါ, တကယၤနၤခံကၢ, ယဘၣ်ပှ့ၤနၤတပီၢ်ညါဒၣ်န့ၣ် တမ့ၢ်တဘၣ်ခံဘၣ်ဘၣ်နီၤ. ပှၤပယီၤဖိန့ၣ် အဝဲပျံၤဘၣ်ဖိၣ်ဃဲယဲနၤဧၢ, တၢ်ဖိၣ်ဃဲကဲန့ၢ်ကစၢ်ဘျီညါ, ဒ်သိးအဝဲသ့ၣ်သ့ၣ်သၢဒုန့ၣ် ကဲန့ၢ်ဖိၣ်ဃဲကုၢ်န့ၣ် ပှၤမ့ၢ်မၢဒီးကဘၣ်မၤလီၤနၤဧၢ. ပှၤတဘျီန့ၣ် ပယီၤဖိန့ၣ်လဲၤထီၣ်လၢချံကဘီခိၣ်န့ၣ် ယီၤထီၣ်ကီးလၢမူခိၣ်န့ၣ် အဝဲကွဲဝဲကလံၤလၢမုၢ်ထီၣ်န့ၣ် တၢ်လၢပယီၤန့ၣ် တၢ်ကိးကၠူမူခိၣ်သ့ မၤကိးဝဲဒၣ်ကလံၤမုၢ်သ့မး, အဝဲကွဲဒၣ်ဝံၤ ဝံၤ ကိးထီၣ်ဝဲန့ၣ် တကၠီဖိန့ၣ်လၢကလံၤလၢမုၢ်နုာ်န့ၣ် တၢ်တဲဝဲ ပှၤတၢ်အၢန့ၣ် ခံဒီးနဲဝဲဒၣ်မီကဲသၣ်တပဲၢ်န့ၣ် တဘျီန့ၣ် အတၢ်ဟဲဘူးထီၣ် ဘူးထီၣ်ဒိၣ်ဒိၣ်ထီၣ်န့ၣ် ဝံၤ ကစီၤပၤဖိခွါန့ၣ် ကွၢ်ဒီးပယီၤတဘိဒီးမၤဒီးမတၤဒုလဲၣ် ဒီးလၢကလံၤလၢမုၢ်ထီၣ်န့ၣ် တၢ်တကပၤလံဒီး ယကိးထီၣ်ဒီးကလံၤလၢမုၢ်နုာ်တကပၤဒီးထွံၣ်သံလီၤလံဧါဒီး တၢ်လၢမုၢ်နုာ်ဟဲဟဲလၢမုၢ်ထီၣ်ဟဲဟဲ ထီၣ်ညၣ်ကျိၤတဲာ်လံ. တဘျီန့ၣ် ပှၤဝဲသ့ၣ်သ့ၣ်သၢန့ၣ် ဆ့ၣ်နီၤဃီၣ်ဒီးမဲာ်ထံမဲာ်နိ တဘျီန့ၣ် တၢ်တဲဝဲဒၣ်ကလံၤမုၢ်န့ၣ် လၢမုၢ်ထီၣ်တဖၣ်န့ၣ် ဟဲလီၤဘူးထီၣ် ဘူးထီၣ်ဘူးထီၣ်လၢကတဲာ်လီၤတကျၢၤဝဲဒၣ်ကစီၤပၤဖိခွါချံဘီန့ၣ် ကလံၤလၢမုၢ်ထီၣ်တဖၣ်န့ၣ် အတၢ်တဲာ် ကလံၤလၢမုၢ်န့ၣ် တၢ်တဲာ်တဂၢၢ်ဒီးကလံၤလၢမုၢ်ထီၣ်န့ၣ်နၤ. တဘျီန့ၣ် ကလံၤခံဘ့ၣ်န့ၣ် ဘၣ်တဲာ်လီၤသးဘၣ်တဂၢၢ်သးလီၤဒ်န့ၣ် တၢ်ဖိၣ်ဃဲချံ ကစီၤပၤဖိခွါချံန့ၣ် က့ၤနီၣ်ဝဲဒၣ်လိၤလိၤဖဲတၢ်ခၢၣ်သးန့ၣ် ပှၤက့ၤ က့ၤဒီးက့ၤ က့ၤက့ၤက့ၤတုၤမးလၢကစၢ်ခူကစၢ်ဝ့ၢ်နီၤဧၢ, ပှၤကစီၤပၤဖိခွါသၢန့ၣ် စံးဘျုးစံးဖှိၣ်ဖိၣ်ဃဲန့ၣ်, ပှၤနၤတၢ်တဲအီၤခွါဖိၣ်ဃဲဧၢ, တၢ်ဘျုးတဆံးဘၣ်, တဲဝဲမ့တမ့ၢ်လၢန့ၣ် ပယီၤဖိတဘိန့ၣ်ဘၣ်ဒီး ပ အအံၤဒီးကလံၤလၢမုၢ်ထီၣ်ဒီး တဲာ်လီၤတကျၢၤပချံဒ်ပသံနၤ, အဃိန့ၣ်ဒီး ကဲ ပသၢဒီးပတၢၣ်ပီၣ်တၢၣ်ပီၣ်သးဝံၤလံ, မ့ၢ်ဘၣ်ဃးလၢနဘၣ်လီၢ်ဝဲက့ၤသၢပီၣ်န့ၣ်ဒီး ပတဃ့ညီနၤလၢၤဘၣ် တဲဝဲဒၣ် လၢနမၤပူၤဖျဲးပသးသမူန့ၣ်, ဝဲဖိၣ်ဃဲဒ်သူၣ်ခုသးခု အၢ သပှၢ်ကတၢၢ်လၢတၢ်တဲအီၤခွါ နတဃ့လၢၤဘၣ်ပှၢ်ကတၢၢ်နီၤ, လၢခံဒ်ဃ့လၢတဂ့ၤအီၤ နဃ့သ့ၣ်ယဟ့ၣ်နၤစ့တအိၣ်လၢၤဘၣ်, အၢ ပတဃ့နၤလၢၤဘၣ်တဲဝဲ, ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ, ဝဲတဲဝဲဝံၤလီၤန့ၣ် ဖိၣ်ဃဲန့ၣ်ကက့ၤဒီး ဖဲလီၤတၢ်တဲအီၤခွါဖိၣ်ဃဲ လဲၤအိၣ်သကိးပှၤယၤ လဲၤအိၣ်သကိးချုးလၢၤဘၣ် တၢ်တဲအီၤ ခွါဧၢ, ကဘၣ်က့ၤလၢတီၤလၢဒဲ ကဘၣ်က့ၤကွၢ်တၢ်ဖိတၢ်လံၤ ကဘၣ်က့ၤဖံးအီၣ်မၤအီၣ်ဒံး တဲဝဲဒၣ်, လီၤမၢ်တၢ်ဘျုးနံၤဘျုးသီညါဒီး, တဲကတၢၢ်န့ၣ် ကစီၤပၤဖိခွါသၢန့ၣ် ဟဲက့ၤဝဲလၢကစၢ်ခူကစၢ်ဝ့ၢ်န့ၣ်, ဟဲက့ၤတုၤဒီးဖဲကစၢ်ခူကစၢ်ဝ့ၢ်လၢတပၢ်ကၢ်အပျီၢ်တၢ်တဲအီၤဖိခွါ, နသုကူမနုၤ နသုလဲၤကူမနုၤ တၢ်ကးလဲၤပှ့ၤတၢ်ဆါတၢ်တဘျီညါအံၤ မၢဒီးပျီယၤတၢ်တဲအီၤ ဝဲနၤတၢ်တဲမုၢ်န့ၣ်မုၢ် တၢ်တဲအီၤပၢ်ဧၢ တဲဝဲဒၣ်, အဃိန့ၣ် ဟဲက့ၤလၢကျဲဒ်ဘၣ်တဂၢၢ်ဒီးကလံၤမုၢ်လၢမုၢ်ထီၣ်ဒ်ပှၤကတဲာ်လီၤတကျၢၤပချံန့ၣ် ပပျံၤအဒိၣ်မး, တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလၢပယီၤဖိန့ၣ် ကိးထီၣ်ဝဲကလံၤမုၢ်လၢမုၢ်နုာ်န့ၣ် တဲာ်တဂၢၢ်ဝဲဒၣ်ကလံၤလၢမုၢ်ထီၣ်န့ၣ်နၤ, အဃိန့ၣ်တဲပျးတုၤလၢကတၢၢ်လီၤန့ၣ် ဘျီတဲတၢ်တဲအီၤပၢ်ဧၢ, မ့ၢ်ဘၣ်ဃးလၢစ့သၢပီၣ်န့ၣ်ဒ် ပတဃ့ညါဖိၣ်ဃဲလၢၤဘၣ်, တၢ်တဲလၢဖိၣ်ဃဲအဃိန့ၣ် ပပူၤဖျဲးဘၣ်လီၤ, မ့တမ့ၢ်လၢဖိၣ်ဃဲပယီၤတဘိန့ၣ် အဃိဘၣ်ဒီး ပှၤနၤ တထံၣ်ဘၣ်လၢပှၤလၢၤဘၣ် တၢ်တဲအီၤ အပၢ်တဲအီၤတဘၣ်နီတမံၤ တဘၣ်နီတမံၤ တၢ်တဲအီၤဖိခွါဧၢ, စ့သၢပီၣ်လီၤတဘၣ်တၢ်နီတမံၤဘၣ်, လၢပာ်ကူပာ်ဝဲၢ်ပူၤန့ၣ် တၢ်ထူးတၢ်တီၤဒီဒူၣ်နၤ, စ့သၢပီၣ်န့ၣ် ထးဘျါအံၣ်စဖရဲလီၤ, ခံမံၤတမံၤန့ၣ် သုမ့ၢ်ဃ့နၤဆိ ဖိၣ်ဃဲနၤကသ့ၣ် တမ့ၢ်လၢလီၢ်နၤကန့ၢ်လီၢ်နၤကအိၣ်ယံၤဘၣ်, တၢ်တဲအီၤဘၣ်နီတမံၤ မၤကၢနသးသမူန့ၣ် အလုၢ်အဒိၣ်ပှ့ၤဒိၣ်န့ၣ် စ့သၢပီၢ်စ့ဒီကလးဒဲး တၢ်ဒ် တဘျီန့ၣ် ကစၢ်ဖိခွါန့ၣ် အိၣ်ဝဲဒၣ်အပၢ်န့ၣ် ပှၤနၤ, တဘျီန့ၣ် မ့မ့ၢ်ဘၣ်ဃးလၢခွါဖိၣ်ဃဲန့ၣ်နီၤ ဟဲက့ၤတုၤဒီးဖဲကစၢ်တီကစၢ်ဒဲးလီၤန့ၣ် ဖီအီၣ်တ့ၤအီၣ်တၢ်အူလီၤဒုး ဘုၣ်လီၤဝဲဒၣ်ပယိၤဖိမ့ၤဖိထံဖိဒီးထွံၣ်ဖိထီဖိန့ၣ်, မ့ၢ်ဘၣ်ဃးလၢအထွံၣ်ဖးဒိၣ်တဒုန့ၣ် ယုၢ်ဒၣ်မံၤလၢ သံၣ်ယဲၢ်ဖီ, သံၣ်ယဲၢ်ဖီနၤ, ပှၤသံၣ်ယဲၢ်ဖီဒုးတပြံထွံၣ်တဒုဘၣ်နၤ မ့ၢ်ဆၢထၢၣ်လွံၢ်ခီခီန့ၣ် တၢ်တဲဘိၣ်ကတုၤညီလၢသးနါပှၢ်ညါသ့နၤ, ပှၤထွံၣ်ဒုးထွံၣ်ဖးဒိၣ်နၤ, ကနဲသိးဝဲတၢ်ဂီၤဖိတဒုညါယဲၢ်သ့ဆိကမိၣ်သး, အီၣ်နၤတဘျီန့ၣ် ဖိၣ်ဃဲန့ၣ် ပှၤမၤကဒီးတဂီၤလီၤဒီး ဘၣ်လၢမုၢ်ဝါထီၣ်နၤဧၢ, ဖီအီၣ်တ့ၤအီၣ်တၢ်ဝံၤလီၤဒီး ပှၤမၤလီၤကၠိဝဲဒၣ်ပယိၤဖိ, သံၣ်ယဲၢ်ဖီထွံၣ်ဖိဒီးသၣ်မံယီၤဖိနၤဧၢ, ကဲတၢ်တဲအီၤသံၣ်ယဲၢ်ဖီ, ပယိၤဖိ, သၣ်မံယီၤဖိ, နသုသၢဒုန့ၣ် သုအိၣ်လၢဟံၣ်လၢဃီနီၤ, တၢ်တဲအီၤကွၢ်တၢ်လၢဟံၣ်ပူၤဃီပူၤ, ခွဲးပျီဟံၣ်ဃီနၢ်ဟူဧါ, အဒ်ယကလဲၤလၢဃုာ်လၢသံ တဲကတၢၢ်ဝံၤဒီး ခွါဖိၣ်ဃဲန့ၣ် တၢ်တဲဝဲဒၣ် အဝဲလဲၤလၢဃုာ်လၢအဝဲသ့ၣ်န့ၣ် လဲၤမၤတၢ်လၢစဲးပူၤလၢဃုာ်ပူၤန့ၣ်, လဲၤဖံးဝဲဒၣ်လဲၤမၤတၢ်န့ၣ်, ပှၤမ့ၢ်ဘၣ်ဃးလၢပယိၤဖိထွံၣ်သၣ်မံယီၤသ့ၣ်တဖၣ်န့ၣ် အိၣ်လၢဟံၣ်လၢဃီန့ၣ် တုၤလၢဝဲတၢ်မၤပျီလၢကျိၤလၢကျါဒီးကျၢယၢ်ဒီး တၢ်တဲမုာ်နၢ်အံၤမၤဘၣ်, ခွဲးပျီဟံၣ်ပူၤမၤပျီဟံၣ်ပူၤဘျီဒီး ဂဲၤလိာ်ကွဲဖဲဟံၣ်ဖးလၢ်န့ၣ် သၢဘိန့ၣ် ပှၤဂဲၤလိာ်ကွဲဒၣ်တၢ်တဲအိၣ်ဒၣ်လၢဖိၣ်ဃဲန့ၣ် တနံၤဘၣ်တနံၤ တသီဘၣ်တသီ တလါဘၣ်တလါနၤဧၢ, အိၣ်ဒၣ်န့ၣ် အဘၣ်စံၣ်နုာ်ဝဲဒီးဖိၣ်ဃဲဆ့ကူဆ့ကၤနၤဧၢ, တဘျီတခီၣ်ဖိၣ်ဃဲဟဲက့ၤမ့ၢ်နီၤကးန့ၣ် ဘၣ်ဖီအီၣ်စၢၤဝဲဒၣ်မ့ၢ်နၤဆ့နၤဧၢ, ဖီမ့ၤသ့လ့ကျဲဒ်လဲၣ်ဒ်တယၤဘၣ်ဘၣ်နၤ ပှၤနၤ, တဘျီန့ၣ် အိၣ်ဝဲထီၣ်ဘးညါလၢအနံၣ်နၤဧၢနၤ, ထီၣ်ဘးလၢအနံၣ်လီၤဒီး ပှၤ ဘၣ်တနံၤန့ၣ် ဘၣ်လၢဖိၣ်ဃဲလဲၤဖံးလဲၤမၤဝံၤတချုးလဲၤဘၣ်န့ၣ် မၤလီၤတ့ၢ်ဝဲသ့ၣ်သ့ၣ်န့ၣ် အိၣ်လၢဟံၣ်န့ၣ်ကွၢ်ထွဲဟံၣ်ဃီ, ဖိၣ်ဃဲန့ၣ်လဲၤမၤကဒီးတၢ်မၤနၤ, ဝဲတၢ်တဲဝဲမ့မ့ၢ်လၢပယိၤဖိန့ၣ် တၢ်လီၤဖးဒီးကစၢ်ဒူကစၢ်တဝီ ဒီးတၢ်လီၢ်တၢ်ကျဲန့ၣ် တထီၣ်ဘးဒီးတနံၣ်လံ, အဲၣ်ဒိးက့ၤမးလၢကစၢ်ဒူကစၢ်တဝီနၤဧၢ, တၢ်တဲဝဲဒၣ်တဘျီန့ၣ် အဝဲဆ့ၣ်နီၤတဲသကိးဒီးထွံၣ်ဒီးသၣ်မံယီၤန့ၣ်, ကဲတၢ်တဲအီၤသံၣ်ယဲၢ်ဖိ, တၢ်တဲအီၤသၣ်မံယီၤဖိ အဲၣ်ဒိးပှၤနၤ သးလီၤဖးဒီးသးဒူသးတဝီဒီး ပှၤထီၣ်ဘးလၢအနံၣ်လံ, ဒီးဖးယံာ်က့ဒီး သးသ့ၣ်နီၣ်ဘၣ်သးကစၢ်ဒူသးကစၢ်တဝီတၢ်လဲၣ်, အဲၣ်ဒိးက့ၤဟးမးတဘျီနၤ, အဲၣ်ဒိးဆိကမိၣ်သးဒီး ယကစၢ်မ့ၢ်ဟဲက့ၤဒီး ပှၤဒီးကစၢ်ခွါဖိၣ်ဃဲမ့ၢ် ကစၢ်ဖိၣ်ဃဲမ့ၢ်ဟဲက့ၤဒီး ယကဃ့ညါခွဲးလၢဖိၣ်ဃဲအိၣ်ထံၣ်ဧဲနၤ သံၣ်ယဲၢ်ဖီကွၢ်ထီၣ်မ့ၢ်သး, နဃ့မ့ၢ်ဘူၣ်နဃ့ဝဲမး, တၢ်န့ၣ်ကစၢ်ပှ့ၤနၤဒီတပီၢ်ညါ, နမၤ, ပှၤဝဲန့ၣ်သးတဂ့ၤဘၣ်နီၤ, နမၤပီးပီးနလဲၤယီၤ, နဃ့မ့ၢ်ဘူၣ်နက့ၤမး, နက့ၤမ့ၢ်ဘူၣ်ဒီး နထံၣ်ဝဲသ့, ဝါကနၣ်တဘ့ၣ်န့ၣ် နကဘၣ်ခံကုာ်ဝဲ ဟ့, ပယိၤဖိတဲတဘၣ်တၢ်နီတမံၤဘၣ်, သးတၢ်ကူၣ်တၢ်ဖးအိၣ်လံ, တဲဝဲသးဆိကမိၣ်ဒီး သးမ့ၢ်ဃ့က့ၤတန့ၢ်လီၤ. ယကခိးကွၢ်စ့ၢ်ဘၣ်ဒ်, မ့ၢ်နဃ့က့ၤညီကန့ၢ်ယၤနတဲအူဂ့ၤသံ တဲကတၢၢ်လီၤဒီး ပှၤဂဲၤလိာ်ကွဲဒီးန့ၣ် ခံဒုသၢဒုန့ၣ်, ဝဲနၤပၢၢ်တုၤလၢမုၢ်ဘၣ်လီၤလီၤန့ၣ် ဖိၣ်ဃဲဟဲက့ၤတုၤလီၤန့ၣ် တၢ်တဲဖိၣ်ဃဲန့ၣ် ဖီအီၣ်ဒီးမ့ၤဖိထံဖိအီၣ်မ့ၤအီထံဝံၤလီၤဒ်န့ၣ် ဘူၣ်လီၤဝဲတၢ်ဆူးတၢ်ဆါဝံၤလီၤဒီး ပှၤကဘၣ်လၢလူၤဆ့မၤဆ့နၤဧၢ, ပှၤပယိၤဖိတဘိန့ၣ် ဟဲဃီၤဒၣ်လၢဖိၣ်ဃဲခီၣ်ထံးန့ၣ် ပှၤယူးယီၣ်ပာ်ကဲဖိၣ်ဃဲမူနီၢ်ယံၤလီၤ. အဝဲကွၢ်ထီၣ်ဝဲဖိၣ်ဃဲမ့ၢ်သးန့ၣ်, ကဲတၢ်တဲအီၤကစၢ်ဖိၣ်ဃဲဧၢ, ပှၤအံၤဒုးယအဲၣ်ဒိးတဲသကိးတၢ်လၢနၤဒုးတၢ်ဂ့ၢ်တၢ်ကျိၤအိၣ်တစဲးဖိနၤ ဒီးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်, ပှၤကလဲၤလၢဃုာ်လဲၤလၢသံၣ်ဒီးတၢ်ဘှံးတၢ်တီၤပၠးဒီး ကဲကဲတဲပၠးဒ် မတၤဒုးတၢ်ဂ့ၢ်တၢ်ကျိၤလီၤတိၢ်လီၤဆီဝဲလဲၣ်. ပှၤတမ့ၢ်ဘၣ်, တၢ်တဲအီၤကစၢ်ဖိၣ်ဃဲဧၢ, အံၤဒ်ပှၤသးအိၣ်ဒီးနၤပှဲၤထီၣ်တနံၣ်လံ, သးသ့ၣ်နီၣ်ဘၣ်သးကစၢ်ဒူသးကစၢ်တဝီ သးမိၢ်သးပၢ်ရၤမး, ဆိကမိၣ်သးယကက့ၤလၢ ယကစၢ်ဒူကစၢ်တဝီက့ၤဟးနၢ်တပဲာ်ဖိ တၢ်တဲအီၤ. ဖိၣ်ဃဲကွၢ်လီၤ, နက့ၤမ့ၢ်ဘူၣ်နက့ၤဝဲတထံၣ်မးနီၤ, ယဘၣ်ပှ့ၤနၤဒီတပီၢ်ညီနီၤ, တမ့ၢ်ယပှ့ၤနၤတဘးခံဘးဘၣ်, နထံၣ်အံၤဝါကနၣ်ဖဲတၢ်ဒိၣ်ကပၤန့ၣ်, နက့ၤမ့ၢ်ဘူၣ်နက့ၤဒ် နကဘၣ်လၢဝါကနၣ်ခံကုာ်. ပှၤဝဲတဲန့ၣ် သံၣ်ယဲၢ်ဖီထွံၣ်ဖးဒိၣ်ဒိၣ်န့ၣ် အိၣ်လၢတၢ်ကတီၢ်ထဲန့ၣ် ပဲာ်နံၤတန့ၢ်နၤ, ဖီလီၤ, တဲနၤလၢယၤန့ၣ်, တဲနၤ ကစၢ်ဘၣ်ပှ့ၤနၤဒီပီၢ်ညါ နဃ့က့ၤ နဃ့က့ၤ, နဝါကနၣ်နထံၣ်ဧါ, ယမၤဘိးတဘူၣ်ဘၣ် နမၤမ့ၢ်ဘူၣ်မၤတဝဲ. ပှၤပယီၤန့ၣ်ကွၢ်ဃီၤဘျါ တဘျီန့ၣ် ပယီၤန့ၣ်တဲထီၣ်ဒီးဖိၣ်ဃဲလံ, တၢ်တဲအီၤကဲကစၢ်ဖိၣ်ဃဲဧၢ, အံၤန့ၣ် နမ့ၢ်ပျဲက့ၤလၢယကစၢ်ဒူကစၢ်တဝီန့ၣ် ယကဟ့ၣ်နၤဘၣ်ဃးလၢပသံးနီတဘိ, တၢ်တဲအီၤ, ပသံးထူပသံးမး. ဖိၣ်ဃဲတဲအီၤဒီးပသံးထူပသံးမး, ကဲ, နကဲတဲပၠးန့ၣ် နပသံးထူပသံးမးန့ၣ် အဂ့ၤလၢကျဲဒ်လဲၣ်. မ့ၢ်ဂ့ၤဒ်ပျဲက့ၤဒၣ် မ့ၢ်တဂ့ၤဘၣ်ဒီး ယတပျဲက့ၤနၤဘၣ် တၢ်တဲအီၤ. ပှၤတဝဲသးပသံးတဘိန့ၣ် ဘၣ်ဃးလၢနမ့ၢ်ဖျီၣ်ထီၣ်မ့ၢ်ဝံၤန့ၣ် ကယဲၢ်မ့ၢ်နယၢၤထီၣ်တၢ်လၢဟီၣ်ခိၣ်ချၢန့ၣ် နယၢၤထီၣ်တၢ်နန့ၢ်ဘၣ်တၢ်လီၤ. နယၢၤဝဲဒၣ်ကသူဟီၣ်ဘၣ်ဆ့ကူဆ့ကၤ ပိာ်မုၣ်ပိာ်မၢၤ နယၢၤထီၣ်တၢ်န့ၣ် တုၤတဘျီဃီလီၤ တၢ်တဲအီၤ. ပှၤ တဘျီန့ၣ် ဖိၣ်ဃဲကနၢ်ဟူဝဲညီလီၤန့ၣ် ဖိၣ်ဃဲဂဲၤဆၢထၢၣ်ဆ့ၣ်နီၤညါရီၤနၤဧၢ ဆဲးထီၣ်နၢ်ကု, ကဲ, နပသံးတဘိန့ၣ်အိၣ်ဖျဲၣ် ကွၢ်ဆၣ်တဘျီဖိ အမဲာ်သၣ်မဲာ်နါယဲလဲၣ်. ပှၤတဲလီၤန့ၣ် တၢ်တဲဝဲဒၣ်ဝဲခးလီၤလၢအကိာ်ပူၤန့ၣ် လၢညါဝဲဃုဝဲဒၣ်ကစီၤပၤပသံးထူပသံးမးတဘိန့ၣ်နၤဧၢ, ဃုဝဲဒၣ်လီၤန့ၣ် ပှၤလၢခးဂဲၤထံးနၤ, တဘျီန့ၣ် အဝဲခးလီၤလီၤဒီး ဟ့ၣ်ဝဲဖိၣ်ဃဲန့ၣ်, ဖိၣ်ဃဲဒီးကဲ, အိၣ်ခိးနီၤ ယကစးပၠးယွၤတထံၣ်ဒံး, မ့ၢ်န့ၢ်ဒီးယကပျဲက့ၤနၤ, မ့ၢ်တန့ၢ်ဒီးယတပျဲက့ၤနၤဘၣ်. တဘျီန့ၣ် ဖိၣ်ဃဲန့ၣ် တၢ်တွဲတၢ်ဖျီထီၣ်ဖဲအစုနၢလိၤလီၤန့ၣ် အဝဲယီၤလံကဲ, မ့ၢ်တကသူလိၣ်ကိၢ်ကိၢ်လၢၤလၢၤန့ၣ် ဟဲနီတကပၤတဲဝဲဒၣ်. တၢ်ကၠီၣ်ပူၤန့ၣ် မ့ၢ်တကပၤကသူတကပၤန့ၣ် တၢ်ပာ်အၢထီၣ်ဖဲမဲာ်ညါန့ၣ် ကိၢ်ကိၢ်လၢၤလၢၤနၤ, ဝ့ၢ်, တၢ်နၢမူနၢဆှီနၤ. တဘျီန့ၣ် ဖိၣ်ဃဲန့ၣ် အုၣ်ဝဲခိၣ်န့ၣ် ပှၢ်ဖိၣ်ဃဲန့ၣ် အီၣ်ဝဲ, အီၣ်ဝဲန့ၢ်မူမူနီၤ ဒ်သိးမ့ၢ်ကသူန့ၣ် တၢ်တဲဝဲဒၣ်. ပှၢ်, ဖိၣ်ဃဲဒ်သူၣ်ခုသးခုလၢနၤဧၢ ဘၣ်ပိာ်ဖးပိာ်နၤ ကဲ တၢ်တမံၤန့ၣ်, အံၤဒ်မ့ၢ်ဘၣ်ဃးလၢနပသ့းတဘိဒီး သးကတူၢ်လိာ်နၤဝဲ, ကဲ, နက့ၤသ့လံ တဲဝဲ နန့ၢ်က့ၤတၢ်သဘျ့တၢ်ခွဲးတၢ်ယာ်လံ တဲဝဲဒၣ် တဘၣ်လိၣ်ထိး energy လၢၤဘၣ်. အီၣ်တဲကတၢၢ်လီၤန့ၣ် ပယီၤတဘိန့ၣ် ပှၢ်သူၣ်ခုသးခုစံးဘျုးစံးဖှိၣ်ဝဲဖိၣ်ဃဲလီၤန့ၣ် အဝဲယူၤထီၣ်ဝဲလၢမုၢ်ဖးဖီန့ၣ်, ပှၢ်ပတုၤလၢယူၤထီၣ်လၢမုၢ်ဖးဖီလီၤန့ၣ်, နလၢထွံၣ်သံၣ်ယဲၢ်ဖီဒုဒ်န့ၣ် အိၣ်တသ့ဆိတသ့လၢၤဘၣ်, ခိၣ်က့ၤခံက့ၤအဲၣ်ဒိးက့ၤပျးဝဲခံယဲၢ်. တဘျီန့ၣ် ကွၢ်ထွဲဒီးပယီၤဖိခံန့ၣ် က့ၤအံၣ်ကအိၣ်လီၤန့ၣ် ပှၢ်စံၣ်ထီၣ်ထီၣ်စံၣ်လီၤလီၤစံၣ်တိၤရံန့ၣ် တထံၣ်တထံၣ်အါပဲာ်အါပဲာ် မ့ၢ်စုတပျၢ်ခီၣ်တပျၢ်သ့ၣ်ညါဘၣ်. လီၤတဲာ်ဖဲတၢ်တွဲဒဲခီၣ်ထံးန့ၣ် ပာ်ကညီကဲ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  တဘျီန့ၣ် သၣ်မံညီၤဟဲထီၣ်တီၢ်ကျဲၤတီၢ်ကျဲၤ သၣ်မံညီၤကွၢ်လီၤဖဲဒဲခီၣ်ထံးန့ၣ် ပလီၤတၢ်တဲအီၤသ့ၣ်ယဲၢ်ဖီ, ဘၣ်နၤမုာ်လံဧါန့ၣ်, နအိၣ်တသ့ဆိတသ့ဒီး ပှၤက့ၤဒီး ပှၤက့ၤထီၣ်ဝဲမး, နသမူသကိးန့ၢ်တၢ်သဘျ့ နဘၣ်သူၣ်ခုသးခုပျးဝဲခံဒီး အံၤနအဲၣ်ဒိးက့ၤပျးဝဲခံ ဘၣ်လီၤလီၤတဲာ်န့ၣ် တၢ်ဘၣ်နၤမုာ်လံဧါ, ဒွးသးဘၣ်လံဧါ. အဝဲကွၢ်ထီၣ်သၣ်မံညီၤမဲာ်သၣ်န့ၣ် တၢ်အၢထီၣ်မးယဲနၤ တၢ်မုာ်မၤတဘၣ်ကက့ၤဒီးက့ၤတဘူၣ်နၤဧၢ, ဘၣ်မနုၤဖိၣ်ဃဲအိၣ်ဒီး ဝါကနၣ်ဖးလဲၢ်ယဲပျံၤဝဲယဲ တၢ်ဘၣ်ပှဲၤဒီးပီၢ်ညီနၤ, တဘျီန့ၣ်ဝဲဟဲက့ၤထီၣ်ကဒီးလၢဟံၣ်ပူၤနၤ, ဟဲက့ၤထီၣ်ကဒီးဖဲဟံၣ်ပူၤန့ၣ် တၢ်တဲပှၢ်ဖိၣ်ဃဲန့ၣ် န့ၢ်ဒီးပသ့းတဘိန့ၣ် ဖျီၣ်ဝဲထီဘိလီၤ ကိးဆၢကိးကတီၢ်ဒီးလီၤ တဘ့ၣ်လီၤဘၣ်နၤဧၢ. လဲၤလၢဃုာ်လဲၤလၢသံၣ်န့ၣ် တၢ်တဲဟဲက့ၤမ့ၢ်တုၤန့ၣ် နဘၣ်လိၣ်ဖီမ့ၤဖိထံဖိလီၤဘၣ်, ယယၢၤထီၣ်ကသူဟီၣ်ဘီၣ်န့ၣ် အီၣ်မးမးနၤ တၢ်တဲဝဲဒၣ်. ဘၣ်ဆၣ်သနာ်က့န့ၣ် ဖိၣ်ဃဲန့ၣ် ကဲဒၣ်ပှၤကညီလၢပှၤဖံးပှၤမၤတၢ်ဆူၣ်, မ့ၢ်တမၤဝဲဒၣ်အိၣ်လၢဟံၣ်လၢဃီအိၣ်တမုာ်ဘၣ် အိၣ်တကဲဘၣ်. လၢဒ်န့ၣ်အဃိန့ၣ် ဘၣ်လဲၤမၤဝဲဒၣ်လီၤ. မ့ၢ်နၤဂ့ၤပှၤဂ့ၤဒ်န့ၣ် ပသ့ၣ်ယဲန့ၣ် လဲၤမၤတၢ်မုာ်ဘၣ်. တၢ်မ့ၢ်ဖိၣ်ဃဲလဲၤ, ဖိၣ်ဃဲလဲၤန့ၣ် တၢ်တဲမ့ၢ်ဘၣ်ဃးလၢသံၣ်ယဲၢ်ဖီဒီးသၣ်မံညီၤန့ၣ် အိၣ်လၢဟံၣ်န့ၣ် ကဘၣ်ကွၢ်တီၤဖိဒဲဖိ, ကဘၣ်စုန့ၢ်ဖိၣ်ဃဲဆ့ကူဆ့ကၤ ဝါ စုမ့ၢ်ဝံၤဖံးတၢ်မၤတၢ်မ့ၢ်ဝံၤဒီး ဂဲၤလိာ်ကွၢ်ဖဲဟံၣ်ဖးလၢ်န့ၣ် အိၣ်ဒီးဖိၣ်ဃဲန့ၣ် တၢ်တဲဖဲန့ၣ် တနံၤဘၣ်တနံၤ တသီဘၣ်တသီနၤ. ပှၢ်ဖိၣ်ဃဲတၢ်သ့ၣ် အိၣ်ဝဲဒၣ်တၢ်ကဲထီၣ်နီၢ်ပိာ်ခွါ, တၢ်ပိာ်ခွါဒီး အဆိဒုးလဲၤတၢ်ဝဲပိာ်မုၣ်လီၤ. အိၣ်ဝဲတၢ်ကၢၣ်တၢ်ကျိတမူတကိးတအိၣ်, အိၣ်ဝဲထွံၣ်ဒီးသၣ်မံညီၤခံဒံးဘျီဒီး ကစၢ်စ့တပျ့ၤတဝီဝါယဲဘၣ်နၤ. တဘျီန့ၣ် အဝဲယဲၢ်ထီၣ်မုၣ်နီၤနီၤ တၢ်တဲကဲ တၢ်တဲပသ့ၣ်ဖိဧၢ, အံၤဒ်ဆၢန့ၢ်ဝဲဘၣ်ဃးလၢပှၤပိာ်မုၣ်အဃံလၤလၢကတၢၢ်လၢဟီၣ်ခိၣ်ချၢတဂၤ တဖျၢၣ်ဖိန့ၣ် ပာ်ထီၣ်လၢပှၤမုၣ်ကနီၤတၢ် ပှၤဒိၣ်ပိာ်မုၣ်ဂ့ၤတဂ့ၤန့ၣ် လီၤဆီဒီးနၤသမံမုၣ်ယဲဘၣ်, ဘီၣ်ဒီးဟီၣ်ခိၣ်ချၢတဂ့ၤလၢကတၢၢ်အီၤယဲလီၤနၤဧၢ. ပှၢ်ဖိၣ်ဃဲန့ၣ်လၢမၤတၢ်န့ၣ် သူၣ်ခုသးခု, တဘျီန့ၣ် မုၢ်မ့ၢ်ဝါထီၣ် မုၢ်မ့ၢ်ဝါထီၣ်န့ၣ် ဖိၣ်ဃဲအီၣ်မ့ၤအီထံဝံၤ ဘိၣ်ထီၣ်မ့ၤဘိၣ်ထံဘိၣ်ဝံၤန့ၣ် ဖိၣ်ဃဲလဲၤဝဲလၢဃုာ်လဲၤဝဲသ့ၣ်န့ၣ် တချုးလဲၤဟီန့ၣ် မၢလီၤပာ်ဝဲဒၣ်ထွံၣ်ဒီးသၣ်မံညီၤန့ၣ် တၢ်တဲကဲသ့ၣ်ယဲၢ်ဖီ, သၣ်မံညီၤ, သုအိၣ်လၢခံန့ၣ် ကွၢ်န့ၢ်သုကစၢ်မုၣ်မ့ၢ်ဂ့ၤနီၤ, ဘၣ်ဃးလၢဆ့ကူဆ့ကၤစုဒီးနၤဟါ မ့ၢ်တဝဲဒၣ်, ပှၢ်ဖိၣ်ဃဲလဲၤတလၢန့ၣ် ပှၢ်ခံဒုန့ၣ် အိၣ်လၢဖိၣ်ဃဲနံၤအါသီလၢ ပှၢ်ပဒိးပဒ့ၣ်ယဲန့ၣ် ခံဒုန့ၣ်တဲဝဲကစၢ်ဂ့ၢ်နၤဧၢနၤ, ပှၢ်တၢ်တဲ သ့ၣ်ယဲၢ်ဖီဧၢ, သ့ၣ်ယဲၢ်ဖီဒီးတဲဒၣ်တၢ်တဲသၣ်မံညီၤဧၢ, ပှၢ်ပအိၣ်ဒီးခွါ ကစၢ်ဖိၣ်ဃဲတၢ်ဒီး ပအိၣ်မုာ်ဒံးဒီး အံၤအါထီၣ်ဒီးလၢအမၤတၢ်ပၢဘၣ်စ့ၢ်န့ၣ်ဒီး တၢ်ဒီးနံၣ်ဒီးဆ့ပှၢ်ကသူၣ်လၢကသးလၢ ပှၢ်ပဒိးပဒ့ၣ်လဲၤလိာ်နၤဧၢ သၣ်မံညီၤတဲဝဲမၤတဘၣ်ဘၣ် မၤတဘၣ်ဘၣ် တၢ်တဲအီၤသ့ၣ်ယဲၢ်ဖီ, တၢ်ပကစၢ်ပှ့ၤပှၤဒီပီၢ်ညါ တဲဝဲဒၣ်, မ့တမ့ၢ်အီၤဒီးပသံလၢပှၤစုပူၤလၢန့ၣ်လံ, အဃိန့ၣ် ပကစၢ်ဘျုးဖှိၣ်ဒီးပတသးပ့ၤနီၣ်ဘၣ်. ခံမံၤတမံၤန့ၣ် ကဲဒၣ်ဆၣ်ဖိကီၢ်ဖိလၢညါလၢပျၢၤန့ၣ် တၢ်သ့ၣ်ညါနၢ်ပၢၢ်အိၣ်ယံၤလီၤ. မ့ၢ်ဘၣ်ဒ်သိးခ့ခါအံၤ အိၣ်တမုာ်ဘၣ် မ့ၢ်ဘၣ်သးစံၣ်စံၣ်သ့လီၤ မ့ၢ်ဖးဃုနၤတဘၣ် တၢ်မုာ်န့ၣ် အဝဲန့ၣ် တၢ်မ့ၢ်တၢ်တီဒီး တၢ်မ့ၢ်တၢ်တီလီၤ. ပှၢ်နၤတၢ်ဒၣ်အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၢ်ပမ့ၢ်တဲလၢ ကစီၤပၤအခိၣ်ဝ့ၢ်လၢအယံၤလၢပီၣ်လဲၣ်ဝါတဝ့ၢ်န့ၣ်နၤဧၢ, လၢပယိၤဖိဃုဝဲပသံးဝ့ၢ်တဝ့ၢ်န့ၣ်နၤ, ပှၢ်ကစီၤပၤဝ့ၢ်တဝ့ၢ်န့ၣ် ကဲဒၣ်ကစီၤပၤတဝ့ၢ်လၢဝဲအဲၣ်ဝဲဒၣ်တၢ်ဘူၣ်တၢ်ဘါနၤ, ပှၢ်တဘျီန့ၣ် အဝဲတ့ထီၣ်ဝဲဃိၣ်နၤဧၢ တၢ်တဲဝဲဒၣ်, တ့ထီၣ်ဝဲဒၣ်ဃိၣ်န့ၣ် တ့ထီၣ်ဝဲဘိးဘိးကဝံၤန့ၣ် တၢ်လီၤပှီၤ တ့တ့တ့ဘိးဘိးကဝံၤန့ၣ်လီၤပှီၤနၤဧၢ. ပှၢ်တဘျီန့ၣ် တၢ်လီၤတိၢ်လီၤဆီဘၣ်ယဲနၤ တၢ်တလါခံလါဝဲန့ၣ် တ့ထီၣ်ဃိၣ်တနံၣ်နၤဖျၢၣ်ဖျၢၣ်ဒီး တ့ဘိးကဝံၤတလီၤပှီၤနၤ. ပှၢ်ကိးမိၢ်ယံမၤယၤန့ၣ် ကဲမိၢ်ယံမၤယၤသ့ၣ်, နလဲၤကိးန့ၢ်အဘိနနံၤဘိနဖံးဘိနါကလါ ဘ့ဒ့စံးကစၢ်ဒ် မ့ၢ်ဟဲလၢယအိၣ်တဘျီဖဲ ဒီးတၢ်တတီၤညါဒီး မ့ၢ်ယတ့ထီၣ်ဃိၣ်ဒီး ယတ့ဘိးဘိးကဝံၤတလီၤပှီၤ ဘိးဘိးကဝံၤလီၤပှီၤ မ့ၢ်အဘၣ်ဒီးယမနုၤလဲၣ် ထံခဲမနုၤဒ်လဲၣ် ကဲ လဲၤကိးန့ၢ်အဘိနါကလါ ဘ့ဒ့စံးကစၢ်ဒ် ပှၢ်မိၢ်ယံမၤယၤန့ၣ် လဲၤကိးန့ၢ်ဘ့ဒ့စံးကစၢ် ပှၤဒွးတၢ်ဖိန့ၣ် ပှၤကါတၢ်ဒွးတၢ်န့ၣ်သ့ ဝါ အိၣ်နၤကျါန့ၣ်ဟဲလံ, ဟဲတုၤလီၤန့ၣ် အူဆးလီၤဝဲကစၢ်စီၤပၤ ဒၢဘံထီၣ်ဝဲစုန့ၣ် ကဲတၢ်တဲအီၤ ကစၢ်စီၤပၤဧၢ, မ့ၢ်နကိးထံၣ်ယၤဒ်မ့ၢ် အဘၣ်တၢ်တမံၤမံၤဧါ တၢ်တဲအီၤ. ကစၢ်စီၤပၤတၢ်တဲအီၤ ကဲ တၢ်တဲအီၤ ဘ့ဒ့စံးကစၢ်ဧၢ, အအံၤဒ်န့ၣ် ယအဲၣ်ဒိးသ့ၣ်ညါဘၣ်မနုၤဃိလၢတၢ်တတီၤညါအံၤန့ၣ် ယတ့ထီၣ်ဝဲဒၣ်ဃိၣ်ဝၣ်သ့ၣ်တဖၣ်န့ၣ် ယတ့ဘူးကဝ့ၤန့ၣ် လီၤပှီၢ်ဘူးကဝ့ၤလီၤပှီၢ်န့ၣ် မ့ၢ်အဘၣ်ယမတၤဒုလဲၣ် နကဲဒွးန့ၢ်သးတထံၣ် တၢ်တဲအီၤ. ဝဲပိာ်နါကလါနါကသ့ၣ်ဒီး တၢ်တဲဒွးတထံၣ်ဒီးတဆူယလီၤ. ပှၤဟံးန့ၢ်ဝဲဒၣ်လၢဘ့ၣ်ဘၣ်န့ၣ် ပှၤကွဲးလီၤလံ, ပှၤဝဲဒွးလီၤ အဝဲကၢ်လီၤ အဝဲဒွးအဝဲကၢ်တဖျၢၣ်ဖိန့ၣ် ပှၤဆှၢထီၣ်လံနၤ, ပှၤနၤ တၢ်တဲအီၤ ကစၢ်စီၤပၤဧၢ တဲဝဲဒၣ် တၢ်ဖိလဲၣ်ဝဲ တဲဝဲဒၣ် နတ့ထီၣ်နဃိၣ် နတ့ထီၣ်နဝၣ်သ့ၣ်တဖၣ်န့ၣ် နတ့ထီၣ်ဘူးဘူးကဝ့ၤဒီးလီၤပှီၢ် ဘူးဘူးကဝ့ၤဒီးလီၤပှီၢ်ဝဲသ့ တဲဝဲဒၣ် အတၢ်လိၣ်တၢ်တမံၤ တၢ်တဲအီၤ. ဒီးလိၣ်ဒီးမတၤဒုလီၤ နကဲတဲပၠးဒံးတဲဝဲ. ပှၤတဲဝဲဒၣ် လိၣ်ဒၣ်ပသံးထူပသံးစ့ ဒီးလၢညါနပသံးအလီၤမၢ်တဘိန့ၣ် တဲဝဲဒၣ် နပသံးအလီၤမၢ်တဘိန့ၣ် နတ့ထီၣ်ဃိၣ်နမ့ၢ်သွံလီၤဝဲအသးမးဒီး နဃိၣ်န့ၣ် တၢ်တဲကဂၢၢ်ကကျၢၤလီၤ. ထဲန့ၣ်မးဒီးတလီၤပှီၢ်လီၤဘၣ်. ဒီးယပသံးတဘိန့ၣ် လီၤမၢ်ဖးယံာ်လံဒီး ပယိၤဃုာ်ယတၢ်န့ၣ် ဒီးခါခါဒီးမ့ၢ်န့ၣ် ကဲဒွးဒ်ယပသံးတဘိန့ၣ် အိၣ်ဖျီတီၤလီၤ. ခါခါန့ၣ် ဒီးနပသံးတဘိန့ၣ် အတၢ်အိၣ်ဒၣ်လၢပီၣ်လဲၣ်ဝါအိၣ်လၢဖိၣ်ဃဲအစုပူၤလၢန့ၣ် တဲဝဲဒၣ်. ကဲ ကစီၤပၤတၢ်န့ၣ် တမံၤမံၤမ့မ့ၢ်န့ၣ် လဲၤမၤန့ၢ်သးတထံၣ်, နမၤမ့ၢ်န့ၢ်န့ၣ် ဘၣ်ဃးလၢကျိၣ်ဖိစ့ဖိဒီး နလိၣ်ဘၣ်တၢ်သိးသးကဟ့ၣ်လီၤနၤ. ပှၤနါကျါဒ်သူၣ်ခုသးခုနၤဧၢ, တဘျီန့ၣ် ကိးထီၣ်လၢကစီၤပၤပျဲၢ်ဝဲနီၢ်ကဘီဖိန့ၣ် အိၣ်ခံဂၤသၢဂၤယဲ တဘျီန့ၣ် ဒၢထီၣ်ဝဲကဘီဖးဒိၣ်န့ၣ် လဲၤတဘျီဃီယနၤဧၢ, ဝဲဒၢထီၣ်ကဘီန့ၣ် လွဲတလွဲ လွဲသ့ၣ်ညါဝဲယနၤ, ဖိၣ်ဃဲန့ၣ်အိၣ်တၢ်လီၢ်တၢ်ကျဲဖဲလဲၣ်, ခဲန့ၣ်က GPS ဒ်တအိၣ်ယံၤဘၣ် တၢ်မၢလဲၤဝဲဘၣ်လီၤနၤဧၢ, ဒွးတၢ်ကၢ်တၢ်ဘၣ်ဒီး ဝဲဝဲလွဲ လွဲမ့ၢ်တဲလၢဖိန့ၣ် လဲၤတုၤအီၤဖဲပီၣ်လဲၣ်နံၤထံးန့ၣ်, လဲၤတုၤဒီးဖဲပီၣ်လဲၣ်နံၤထံးဘျီဒ်န့ၣ် တၢ်တဲမၢဒၣ်ကစီၤပၤမိၢ်ကၠံမၢယၤပျဲၢ်သရၣ်န့ၣ် အိၣ်ခိးဖဲချံဘီပူၤန့ၣ်, သးကလဲၤလီၤလံၤန့ၢ်ဝဲကစီၤဖိၣ်ဃဲအမါတထံၣ်နၤ, တဘျီန့ၣ် အဝဲဝံထီၣ်လၢထၢၣ်တဖျၢၣ်န့ၣ် အဝဲလွဲနၤ လွဲ လွဲမ့ၢ်တဲလၢဖိန့ၣ် ဘၣ်လွဲတဒီနံၤလီၤ ဖိၣ်ဃဲတၢ်လီၢ်တၢ်ကျဲန့ၣ်, တုၤလၢလဲၤဘူးကတုၤဖဲဖိၣ်ဃဲဟံၣ်ခီၣ်ထံးလီၤဒီး ဘၣ်လၢဖိၣ်ဃဲန့ၣ် အဝဲတအိၣ်ဟံၣ်ဘၣ် အလဲၤဖံးလဲၤမၤနၤဧၢ, ပိာ်နါကျါန့ၣ် လဲၤတုၤဖဲဟံၣ်ခီၣ်ထံးလီၤ လၢကိးဧၢ ဒ့ကစၢ် ဝ့ၢ်ဖိဒိၣ်မုၣ်, ဖိဒိၣ်မုၣ်န့ၣ်ကိးကၠီဧၢ ဒီးမတၤတဂၤလီၤ, ယၤလဲၣ်တၢ်တဲအီၤ ဖိဒိၣ်မုၣ် ပှၢ်လဲၤဖးတံၢ်ဒီးလဲၤတၢ်ကဲတၢ်န့ၣ် ဒီးတၢ်ကိၢ်တၢ်ကဲ ပှၢ်သၣ်ဝံၤလီၤဒိလၢထံလဲၣ် မ့ၢ်နထံတအိၣ်နီတဘျီဘျီယၤနၤ ပျဲအီၣ်ဝဲဖးတံၢ်နီတခွဲးဖိမးနၤ အဝဲကွၢ်လီၤပှၤတမှံတပျီ ပှၢ်အဝဲသူၣ်ခုသးခုယဲ ကစၢ်အိၣ်တဂၤ ပှၢ်ဒီးတၢ်ကၢတၢ်ကျိသးနၤဧၢ, ဒီးဖးတံၢ်ဒီးမ့ၢ်မံၤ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 ဒီး ဟဲထီၣ်ဘူးအိၣ်သးသ့တၢ်တဲအီၤ, နကလဲၤကက့ၤညီဖဲလဲၣ်, ဒီးသးကဘၣ်လဲၤဒံးဒီးဖးယံာ်ကံယဲဒံး ဆိကမိၣ်သးဒီး ယကအီထံနီတဘျီပှဲၤ, ဟဲထီၣ်ဟဲထီၣ်တဝဲ, တဘျီန့ၣ် တၢ်တဲဒၣ်ပိာ်နါကျါန့ၣ် မူလံ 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 လဲၤထီၣ်ဖဲဖိၣ်ဃဲဟံၣ်ပူၤန့ၣ် လဲၤထီၣ်တုၤလီၤန့ၣ် အီဝဲထံဖိနိဖိလီၤန့ၣ် ကွၢ်ထံဝဲဒၣ်ဖိၣ်ဃဲအမါန့ၣ်, ကွၢ်ထံဝဲဖိၣ်ဃဲမါလဲၤလိၤလီၤဒီး ဖိၣ်ဃဲမါန့ၣ် ဆးလီၤသးတဘၣ်နၤဒီး တၢ်တဲအီၤပျဲဖးတံၢ်, ဒီးနကွၢ်ထံမၤသးတဘၢဘၢန့ၣ် မ့ၢ်အဘၣ်ဒီးယမတၤဒုလဲၣ်, ဒီးတၢ်ယဆးလီၤသးဘၣ်ဘၣ်လီၤနၤဒၣ်ဟါ ဒီးပိာ်နါကျါတၢ်ဆီနၤဧၢ တမ့ၢ်ဘၣ်တၢ်တဲအီၤဖိဒိၣ်မုၣ်, မ့ၢ်နၤတဂၤနဒိၣ်ပိာ်မုၣ်ဂ့ၤဒီးဖဲညါ မဲာ်တူၢ်သူဒီးညၣ်ဝါဘျ့ဒီးပျုၤဂီၤဖိဒီးခိၣ်သၣ်ဃံဆူၣ်ဖးထီဖိ ကကွၢ်လၢနပိာ်စၢ်ဘၣ်ဒီးနဝၤကအဲၣ်နၤဧၢ ဘၣ်ဒီးလီၤဂာ်လၢပှၤတပျဲဖံးပှၤတပျဲမၤနၤဘၣ်နၤ, မ့ၢ်နဝၤအဲၣ်နၤဒိၣ်မးတဘၢဘၢန့ၣ် မ့ၢ်ဝဲလဲၣ်နၤ တၢ်တဲအီၤဖါတံၢ် တဲလၢတဂ့ၤ မ့ၢ်ဘၣ်ဃးလၢသးဝၤဒ်န့ၣ် အဲၣ်သးဒိၣ်တဒိၣ်န့ၣ် အိၣ်ပှဲၤဟံၣ်ပူၤဃီပူၤန့ၣ် တဘၣ်လိၣ်ဖံး တဘၣ်လိၣ်မၤ တဘၣ်လိၣ်ဖီအီၣ်တ့ၤအီၣ်တၢ်နီတမံၤဘၣ်. သးဝၤန့ၣ်မၤန့ၢ်သးခဲလၢာ်လီၤ. တကူၣ်ဒီးသးအီၣ် သးအီၣ်ဒီးသးမံဒီးသးဂဲၤအိၣ်တၢ်သးသ့ၣ်တဖၣ်န့ၣ်လီၤ တၢ်တဲအီၤ. ပိာ်နါကလါန့ၣ် ကွၢ်လၢမ့ၢ်ဘၣ်ကမ့ၢ်ဒီးဧါ, ဖိဒိၣ်မုၣ်နတဲလံအီၤဒီးမ့ၢ်ဝဲလဲၣ်နၤတဲ တဲလံတၢ်ဘၣ် ပၢ်တဲအီၤဖါတံၢ်ဧၢ, မ့မ့ၢ်ဒီးယၤ, တဲတမ့ၢ်ဘၣ်ယဲ, ဘၣ်ယၤယနၢ်ဟူပှၤတဲနဝၤန့ၣ်အိၣ်ဒီးပသံးတဘိမ့ၢ်ဧါ, မ့ၢ်နထံၣ်ဘၣ်ယၤပသံးတဘိန့ၣ်, ဒီးယထံၣ်မ့ၢ်ပသံးတဘိန့ၣ်မ့ၢ် ဖျီၣ်ဝဲမးမးတၢ်တဘိန့ၣ် ယတထံၣ်လၢဘံၣ်လီၤဝဲနီတဘျီဘျီယဲဘၣ်, ဒီးပှၤလီၤဘၣ်မ့မ့ၢ်အီၤ, တဲဒ်မ့ၢ်န့ၣ်မၤယဲဖိဒိၣ်မုၣ်, နမ့ၢ်တဲလၢနဝၤအဲၣ်နၤန့ၣ်, တဲဝဲဒၣ် နဝၤမ့ၢ်ဟဲက့ၤန့ၣ် နဃ့ဖျီၣ်ဝဲပသံးတဘိန့ၣ်ထံၣ်, မ့ၢ်အကဟ့ၣ်နၤယၤ, ဒီးမ့ၢ်ဃ့ဒ်ကဟ့ၣ်လီၤသ့ဒီး သးဝၤအဲၣ်သးဒိၣ်တဘၢဘၢန့ၣ်ဒီး, ယတနာ်မးတၢ်တဲအီၤဖိဒိၣ်မုၣ်, တမ့မ့ၢ်မ့မ့ၢ်န့ၣ် နဃ့ဖျီၣ်မ့ၢ်န့ၢ်မးဒီး ဖါတံၢ်ဒ်ကနၤလၢကပၤလၢ ပှၤန့ၣ်အဲၣ်နၤလီၤတံၢ်လီၤဆဲးလီၤ, အံၤဖါတံၢ်ဒ်တၢ်ဆၢကတီၢ်တအိၣ်လၢၤဘၣ်တၢ်တဲအီၤ, ခဲမုၢ်ဆ့ၣ်မးဒီး ဖါတံၢ်ကဲအိၣ်သကိးနၤနီၤ, ကကွၢ်ယၤမ့ၢ်နဃ့ဖျီၣ်နဝၤပသံးကန့ၢ်ဒီးယၤ တဝဲသးကဃ့ဖျီၣ်ပၠးနၤထံၣ်တဝဲ, ပှၤတဲကတၢၢ်န့ၣ် ပိာ်နါကလါန့ၣ်စံၣ်လီၤဒီးလွဲဝဲလီၤယံၤနၤ, ပှၤလွဲ လွဲတဒၢဝဲဒၣ်ဖိၣ်ဃဲဟံၣ်ယီလံယီလံန့ၣ် လဲၤအိၣ်ခူသူၣ်ဝဲဃဲ, နမ့ၢ်တဲလၢဖုၣ်န့ၣ်မ့ၢ်ဒီး ကအိၣ်ဝဲကမၤတၢ်လီၢ်တၢ်ကျဲယၤဒီး တၢ်ဟဲဒီးကစီၤပၤပျဲၢ်ဖဲန့ၣ်တနီၤန့ၣ်မ့ၢ်ဒီး တဲပိာ်စၢ်န့ၣ် တမ့ၢ်လၢအိၣ်ခိးလၢချံဘီပူၤခဲလၢာ်ယံၤဘၣ်, တၢ်တ့တၢ်လီၢ်တၢ်ကျဲကအိၣ်ယံၤနၤဧၢ, တၢ်မၤတၢ်တဲန့ၣ်ကတဲလၢကဆိးကတ့ခဲလၢာ်ဒီးတဲတသ့ယံၤဘၣ်. ဝဲန့ၣ်မ့ၢ်တဲလၢဖိန့ၣ် ပၢတုၤလၢမုၢ်ဘၣ်လီၤဒီးတဟါလီၤန့ၣ် ဖိၣ်ဃဲဟဲက့ၤတုၤလံ. ဖိၣ်ဃဲဟဲက့ၤတုၤဝဲအီလုၢ်ထံလုၢ်နိအီၣ်မ့ၤအီထံဘျီန့ၣ် မံဝဲဒၣ်အမါန့ၣ် အမါန့ၣ်မံနီၤလၢဆံဒုၣ်တီၤလိၤနၤ. တဘျီန့ၣ် အမါန့ၣ်သံကွၢ်ဖိၣ်ဃဲန့ၣ် တမ့ၢ်ဘၣ် တၢ်တဲအီၤပှၤဖုပှၢ်, မ့ၢ်နအဲၣ်ယၤ သပှၢ်ကတၢၢ်ယၤနီၤ. ကွၢ်ဖိၣ်ဃဲဒီးတၢ်ကနသံကနကန့ၣ် တၢ်တဲအီၤပမုၢ်ပှၢ် ပမ့ၢ်တအဲၣ်နၤဘၣ်ဒီး ပကပာ်နၤတၢ်ဘီၣ်တၢ်ညီဝဲလဲၣ်. ဒီးအမါတဲအီၤဒီး နမ့ၢ်အဲၣ်ယၤမ့ၢ်ဒိၣ်မးတဘၢဘၢန့ၣ် ယဲနပသ့တဘိန့ၣ် ပျဲဖျီၣ်ယၤနီတဘျီမးနီၤ. နပိာ်မုၣ်ပိာ်မၢၤန့ၣ် မၤပသ့ မၤတၢ်နီတမံၤတၢ်တဲအီၤ နအိၣ်ယဲနအိၣ်ဘၣ်လံလိၣ်မၤဃုာ်ပသ့ပသးရ့ တဲဝဲဒၣ် သးပသ့တဘိ သးတအဲၣ်ဒိးဖျီၣ်ဘ့ၣ်လီၤဘၣ်. တဘျီန့ၣ် အမါန့ၣ်နၢ်လိၤ တကးကံၣ်ကးကိးဝဲဖိၣ်ဃဲလၢၤဘၣ်နီၤ. ပှၢ်နီၤမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလံ. မုၢ်ဝါထီၣ်ကဒီးတဂီၤန့ၣ် ဖိၣ်ဃဲန့ၣ် အီၣ်မ့ၤအီထံဝံၤဒီး ဖျီဝဲဒၣ်လၢအဃုာ်ပူၤသံၣ်ပူၤန့ၣ် တဘျီလၢလွဲၢ်တလၢထီၣ်ဒီး ပိာ်နၢ်ကျါန့ၣ် ပာ်ထီၣ်လံနၤဧၢ ကိးအၢ ဖိဒိၣ်မုၣ်, ဖျီ, မၤလီၤလီၤ, မၤနီတမံၤဘၣ်ဒီးတၢ်တဲအီၤဖါတံၢ်. ပှၢ်တဲကတၢၢ်န့ၣ် ပိာ်နၢ်ကျါန့ၣ် လဲၤထီၣ်ကဒီးလံ လဲၤထီၣ်ကဒီးဖဲဖိၣ်ဃဲဒၢးပူၤလီၤတဘျီဒီး တၢ်တဲအီၤဖိဒိၣ်မုၣ် မ့ၢ်နဃ့ဖျီၣ်နဝၤပသ့န့ၣ်ယၤ. ပှၢ်တဝဲယဃ့ဖျီၣ်ယဝၤပသ့တန့ၢ်ဘၣ်နၤ. န့ၣ် နထံၣ်ဧါန့ၣ် နဝၤတအဲၣ်နၤဘၣ် နဝၤမ့ၢ်အဲၣ်နၤသပှၢ်ကတၢၢ်ဒီး ပသ့ဖိတဘိဒီး ပျဲဖျီၣ်နၤဝဲတနံၤတခွဲးဒီးကကဲဝဲဒၣ်ယဲ. ယဆိကမိၣ်ယမ့ၢ်ဃ့သပှၢ်ကတၢၢ်ဒီး ဘၣ်ဒီးကဟ့ၣ်အသး တၢ်မ့ၢ်ယဃ့တထံၣ်ဒီး တန့ၢ်လၢယတဃ့ဃုာ်လၢယဘၣ်မးတၢ်တဲအီၤ. ယတနာ်ဘၣ် ယတနာ်ဘၣ် တဲဝဲဒၣ် နဝၤန့ၣ်တအဲၣ်နၤဘၣ် နဝၤမ့ၢ်အဲၣ်နၤဒီး ဝဲဒၣ်ပဖိပမါဒီး ပမ့ၢ်အဲၣ်အီၤဒိၣ်ဒီး လိၣ်ဘၣ်တၢ်တမံၤဒီး ပဟ့ၣ်အီၤကဲခဲလၢာ်. မ့ၢ်န့ၣ် တမံၤမံၤမ့ၢ်န့ၣ် တၢ်တဲအီၤဖါတံၢ် မၤဒီးခဲမၤဒ်ဒီး သးကဃ့နၤတုၤလၢန့ၣ်လီၤ တၢ်တဲအီၤ. တဲသကိးတၢ်ဖဲန့ၣ်တဖျၢၣ်ဖိလီၤန့ၣ် ပိာ်နၢ်ကလါန့ၣ် တၢ်တဲဖိဒိၣ်မုၣ် မ့ၢ်န့ၣ်ကက့ၤဆိဒီးတပ့ၤဒီးနီၤ. တဲကတၢၢ်ဒီးပိာ်နၢ်ကလါန့ၣ်က့ၤ, ပှၢ် မ့ၢ်တဲလၢဖုန့ၣ် ပၢၢ်တုၤလီၤလၢမုၢ်ဘၣ်လီၤကဒီးတဟါလီၤန့ၣ် ဖိၣ်ဃဲန့ၣ်ဟဲက့ၤလီၤလံ. ဖိၣ်ဃဲဟဲက့ၤ ဟဲက့ၤ ဟဲက့ၤ တုၤဒီးဖဲဒၢလီၤတီၤဒၢလီၤန့ၣ် လုၢ်ထံလုၢ်နိအီၣ်မ့ၤအီထံလီၤမံဒီးဝဲဒၣ်အမါန့ၣ်, တၢ်ချၢလၢမံန့ၣ် တၢ်တဲဒၣ် အမါန့ၣ် ဃ့ဝဲဒၣ်ဖိၣ်ဃဲပသ့တဘိန့ၣ် တၢ်တဲအီၤပှၤဖိပှၢ်ဧၢ, ပျဲဖျီၣ်ယၤန့ၣ်ပသ့တဘိန့ၣ် နီတနံၤမးနၤ. မၤရ့မၤရ့ နပိာ်မုၣ်ပိာ်မၢၤန့ၣ် တဘိတၢ်ယၤဒီးပသ့တဘိဘၣ် မၤစိရ့မၤစိရ့. ပှၤဘျီန့ၣ် အမါန့ၣ်ဆဲးမၤယၤသးလံ, ဒီးဟီၣ်ပၠးဒီးတဲပၠး ပှၢ်တဲပၠးဟီၣ်ပၠးတဲပၠးဟီၣ်ပၠးန့ၣ် ပှၢ်တဲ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 ဟီၣ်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  ပှၢ်တဲန့ၣ် မဲာ်တံၤတၢ်မနၤတံၤတၢ်မဲာ်ညီကဖုကၠီဒီး ဖိၣ်ဃဲန့ၣ် ကနၣ်တကဲကဲတၢ်က့နူၤက့နၢၤ တဲဝဲဒၣ် ဟီၣ်ပှၤန့ၣ် မ့ၢ်လၢဟ့ၣ်ပှၤန့ၣ် မ့ၢ်လၢပှၢ်က့နူၤက့နၢၤရၤမး, အံၤတဲဝဲပသ့တဘိန့ၣ် သးကပျဲဖျီၣ်နၤနီဝဲ, တၢ်မ့ၢ်မၤလီၤမၢ်တဂ့ၤဧါ. ယတမၤလီၤမၢ်ဘၣ်ဒီး ပှၢ်အမါန့ၣ်နံၤလံ ထွါဂ့ၤမဲာ်ထံဖိမဲာ်နိဖိလီၤ ဟဲပျဲဖျီၣ်ဝဲအမါန့ၣ်, အမါန့ၣ်ဖျီၣ်ထီၣ်ဝဲဃဲ, ဖိၣ်ဃဲဒီးတဲကဲ, ပျဲဖျီၣ်နၤတနံၤလီၤနီၤ, ခဲမုၢ်ဆ့ၣ်မုၢ်ဟါလီၤ ယမ့ၢ်ဟဲက့ၤတုၤဒီးနကဘၣ်ဟ့ၣ်ယၤ ယကဟ့ၣ်နၤဒၣ်ဝဲဒၣ် ယတမၤလီၤမၢ်ဘၣ် တၢ်တဲ, ပှၢ်တဲဝဲသ့သ့ဘၣ်ဘၣ်ယဲ, ပှၢ်တဲဝဲဝံၤလီၤဒီး ဖိၣ်ဃဲန့ၣ်မံဝဲဒၣ်အမါန့ၣ်, မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ဖိၣ်ဃဲန့ၣ်အီၣ်မ့ၤအီထံဝံၤန့ၣ် ပှၢ်လဲၤဒီးလၢဃုာ်လဲၤလၢသ့ၣ်န့ၣ်, တဘျီန့ၣ်တၢ်တဲဒၣ်ပှၢ် မ့ၢ်ဘၣ်ဃးလၢပိာ်နၢ်ကျါန့ၣ် ဟဲဒၣ်လံနၤဧၢ, ဟဲကိးဒၣ်ဖိၣ်ဃဲအမါန့ၣ် ဖိဒိၣ်မုၣ်, ဖါတံၢ်ဟဲဒီးလံ, ဟဲဒီးဟဲဒီးဖါတံၢ်တဲဝဲ, ပှၢ်တဘျီန့ၣ် ဝဲဒၣ်ပိာ်နၢ်ကျါန့ၣ် လဲၤထီၣ်လံ ဖျီၣ်တၢ်တဲအီၤဖိဒိၣ်မုၣ်, မ့ၢ်နဃ့ဖျီၣ်နဝၤပသ့န့ၣ်လီၤယၤ, အန့ၣ်မ့ၢ်တၢ်တဲအီၤ, မ့ၢ်ဧါ, ပှၢ်မ့ၢ်န့ၢ်ဒံးဘၣ်ဒီး နဝၤဒ်အဲၣ်နၤသပှၢ်ကတၢၢ်လီၤနၤ ဒီးတမ့ၢ်ဘၣ် နဝၤပသ့တဘိန့ၣ် ဘၣ်ထံၣ်ဘၣ်နဘျီဘျီလဲၤကွၢ်စၢ်တဘျီထံၣ်, မ့ၢ်ပၢၢ်တုၤလၢဃ့မးကီကီခဲခဲမးဘၣ်ဘိန့ၣ်, အံၤမ့ၢ်အအံၤမ့ၢ်ဒ်န့ၣ်ကွၢ်ဒံး, ပသ့တဘိဒီးယကွၢ်ဒီးပသ့မုၢ်ဆ့ၣ်မုၢ်ဂီၤလီၤဒီး ကံနဲန့ၣ် ယၤတဘၣ်ယဘၣ်တဘၣ်အံၤ နကွၢ်စၢ်ဘျီ, မ့ၢ်အတၢ်ဂ့ၤညီထဲထဲလဲၣ်, အဝဲဟ့ၣ်လီၤဝဲပိာ်နၢ်ကျါနၤ, လၢဟ့ၣ်လီၤပိာ်နၢ်ကျါဝံၤန့ၣ် တၢ်တဲပိာ်နၢ်ကျါဖီထီၣ်ကွၢ်ထီၣ်တဘျီဃီန့ၣ် သ့ၣ်ညါဝဲယလၢနၤဧၢ, လၢသ့ၣ်ညါဝဲပသ့တဘိလီၤတံၢ်လံန့ၣ် တဘျီညါအဝဲညိလီၤဖဲကီၢ်လီၤဒဲးနၤ, ညိလီၤဖဲကီၢ်လီၤဒဲး လီၤဖဲလီၤတၢ်တဲအီၤဖါတံၢ်, လၢညိလီၤဖဲကီၢ်လီၤဒဲးန့ၣ် အဝဲကိးထီၣ်ဘၣ်ဖဲလဲၣ်ဒီးဖါတံၢ်န့ၣ်, ပှၢ်ပိာ်နၢ်ကျါန့ၣ် အဝဲယိၤထီၣ်ဝဲလၢမုၢ်ပာ်ဖီန့ၣ် ကိးဝဲဖိၣ်ဃဲအမါတၢ်န့ၣ်, ဖိၣ်ဃဲအမါန့ၣ် တၢ်တဲဝဲဒၣ် အဝဲက့ၤနုာ်ဖဲပသ့တဘိန့ၣ်အကိာ်ပူၤန့ၣ် တဲကတၢၢ်ဝဲဝံၤလီၤ အဝဲယိၤထီၣ်ဝဲဝံၤလီၤန့ၣ် က့ၤက့ၤမ့ၢ်တဲလၢဖုန့ၣ် က့ၤတုၤဝဲလၢကဘီပူၤဒီး က့ၤက့ၤက့ၤဒီးလၢတုၤလၢခူအဝဲၢ်လီၤဒီး ဟ့ၣ်ဝဲကစီၤပၤန့ၣ် ကစီၤပၤန့ၣ် တၢ်တဲဝဲတ့ထီၣ်ဝဲအဃိၣ်တဖျၢၣ်န့ၣ် တ့ဝဲလၢကျၢၤကျၢၤလၢထးဒီဖျၢၣ်လီၤနၤဧၢ, တ့ထီၣ်ဝဲအဃိၣ်တဘျီညါဒီးတၢ်တလီၤပှီၢ်လီၤမးနၤ ဝဲဒၣ်မ့ၢ်တဲလၢ ဖိၣ်ဃဲန့ၣ် ပၢၢ်တုၤလၢမုၢ်ဘၣ်လီၤန့ၣ် ဟဲက့ၤလံ, ဟဲက့ၤတုၤအီလုၢ်ထံလုၢ်နိဝံၤဒီး ကအီၣ်မ့ၤကအီထံဒီး တထံၣ်အမါလီၤနၤဧၢ. အိၣ်နဃုကွၢ်ဝဲအမါန့ၣ် လၢဟံၣ်ပူၤလၢဃီပူၤလၢတၢ်ကူၣ်တခီလၢပှၤ, တဘျီန့ၣ် မ့ၢ်ဘၣ်ဃးလၢထွံၣ်ဒီးသၣ်မံညီၤခံဒ်န့ၣ် ဂဲၤလိာ်ကွဲဖဲဟံၣ်ဖီလာ်န့ၣ်, ဖိၣ်ဃဲကိးလၢသံယဲၢ်ဘီသၣ်မံညီၤ ဘၣ်လီၤကစၢ်တဲဝဲ, သုဟဲခံဒုန့ၣ် သုဟဲက့ၤထီၣ်လၢတဘျီဘိ နသုဟဲက့ၤထီၣ်လၢတဘျီဘိတဲဝဲ. တဘျီန့ၣ် အဝဲသုခံဒုန့ၣ် ဟဲက့ၤထီၣ်တကုာ်လီၤဒီး ဘၣ်လီၤတၢ်တဲအီၤကစၢ်, ဖီလီၤနၤအံၤနကစၢ်မုၢ်လၢာ်ဖျီ, ယမၢလီၤပာ်နသုဒီး နအိၣ်လၢဟံၣ်ဒီးကွၢ်သုကစၢ်မုၣ်မ့ၢ်ဂ့ၤဒီး သုကစၢ်မုၣ်လဲၤဘျီ, ဒီးအတၢ်အိၣ်ဖဲဒီးကိးပူၤန့ၣ်တဲဝဲ, အတၢ်ဒီးကိးပူၤတအိၣ်ဘၣ်နၤ ဟဲက့ၤထီၣ်ကွၢ်မ့ၢ်ဖျဲၣ်တဲဝဲ ဟဲက့ၤထီၣ်ကွၢ်မ့ၢ်ဖျဲၣ်. ပှၤခံဒုန့ၣ် က့ၤထီၣ်တနီၤနီၤတစၢၤစၢၤနၤ ပျံၤဖိၣ်ဃဲယနၤ ဖိၣ်ဃဲန့ၣ်အိၣ်ဒီးအဟ့ယလီၤ တဲဖိစါန့ၣ်, က့ၤကွၢ်ဒီးကိးပူၤဃုလဲၤလိာ်ကိးကစၢ်မုၣ် ကစၢ်မုၣ် ကစၢ်မုၣ်လီၤမၢ်ပဲာ်လံဒီး မ့ၢ်တဲဝဲကစၢ်ကျီဘီ ထွံၣ်သံဒီးလံနၤဒီး, အတၢ်တအိၣ်ဘၣ်ပှၤကတၢၢ်ထီၣ်ဝဲဒၣ်ကစၢ် ဖိၣ်ဃဲကွၢ်နသုခံဒုန့ၣ် သုတၢ်ကမၣ်လီၤ. ယတဲသုဒီးအိၣ်လၢဟံၣ်ဒီးကွၢ်သုကစၢ်မုၣ်မ့ၢ်ဂ့ၤဒီး သုကစၢ်မုၣ်လီၤမၢ်ယိယိန့ၣ် တဘၣ်တၢ်နီတမံၤဘၣ် န့ၣ်လီၤမၢ်ဃုာ်ဒီး ယပသ့တဘိန့ၣ်, အအံၤဒုန့ၣ်သုခံဒုန့ၣ်ဒီး သုကဘၣ်ဟံးမူဒါလၢလၢပှဲၤပှဲၤလီၤ. ကဲဝဲသုတၢ်ကမၣ်, သုကဘၣ်လဲၤဃုကန့ၢ်ယပသ့တဘိန့ၣ်, သုဃုမ့ၢ်တဘၣ်ဘၣ်ဒီး သုဟဲက့ၤဒီး သုကဘၣ်တိၤခံကုာ် ဒီးထံၣ်ဝဲကနၣ်အံၤ အိၣ်ထွံၣ်အသၣ်မံတနီၤလီၤလံ. ပှၤခံဒုန့ၣ် တၢ်တဲကစၢ်ဧၢ တၢ်တဲမံၤမံၤဒၣ်ဝဲ, ပကလဲၤဃုကန့ၢ်နပသ့တဘိန့ၣ် ခဲမုၢ်ဆ့ၣ်မးလီၤ တၢ်တဲပကဖျိးနီၤ. ခဲမုၢ်ဆ့ၣ်ဒီးခဲမုၢ်ဆ့ၣ်, ပှၤတဲကတၢၢ်အီၣ်မ့ၤအီထံးလီၤမံဝဲလၢလီၢ်လၢကျဲန့ၣ်, ပှၤဖိၣ်ဃဲဒီးမံတန့ၢ်ဘၣ်နၤ ဆိကမိၣ်ဒီးပသ့တဘိန့ၣ်နၤဧၢ, ထွံၣ်လီၤသၣ်မံအီၤခံဒုန့ၣ် နကသ့ၣ်တဲဝဲဒၣ် တၢ်မၤတမ့ၢ်ထီမဲာ်ကၢရ့ၣ်ဘၣ်နၤ. ပှၤထွံၣ်သၣ်မံအီၤခံဒုန့ၣ် မံတန့ၢ်ယဘၣ်, ပှၤယဲစ့ၢ်ကူယဲလၢသ့တိကထီၣ်နၤဧၢ, ပှၤတၢ်ကဘၣ်လဲၤဃုဒီးပသ့ဖဲလဲၣ်နၤ ပှၤမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလၢန့ၣ် အီၣ်မ့ၤအီထံးဘျီဒီး, ပှၤထွံၣ်သၣ်မံအီၤခံဒုန့ၣ် ယုၢ်လီၤခီၣ်ဒီးလၢညါယဲနၤဧၢ, ပှၤထွံၣ်န့ၣ်လူၤနၢဝဲဒၣ် ပိာ်နၢ်ကလါတဒုန့ၣ်အခီၣ်လီၢ်နၤ, ပှၤလူၤနၢဒီးလူၤနၢ, လူၤနၢဒီးလူၤနၢ ပှၤတၢ်ကံးညာ်ဒီဒီန့ၣ်န့ၣ် ပတုၤလၢမုၢ်ဘၣ်လီၤ 4 နၣ်ရံၣ်ဘျဲၣ်ဘျဲၣ်လီၤ တုၤမၤလဲၣ်ပီၣ်လဲၣ်နံၤနၤ, ပှၤတုၤဒီးဖဲပီၣ်လဲၣ်နံၤလီၤဒီး ပှၤခီၣ်လီၢ်န့ၣ်လီၤမၢ်နၤ သ့ၣ်ယဖီန့ၣ် ကွၢ်ထီၣ်ဝဲသၣ်မံညီၤမဲာ်သၣ်န့ၣ် တမ့ၢ်ဘၣ်တၢ်တဲအီၤသၣ်မံညီၤ, ပှၤပှၤတဂၤခီၣ်လီၢ်ဒီး ဟဲက့ၤတုၤဖဲဒီးလီၤမၢ်ဒီး ဘၣ်ဒီးဒၢးချ့ဘီက့ၤဒီးလၢပီၣ်လဲၣ်ဝါဒီး နတၢ်ပကမၤထီၣ်ယဲလဲၣ်နၤ, ဟါ, ပကူထံပကူကဲဝဲလဲၣ် ပီၣ်လဲၣ်ဖးလဲၣ်ကံၣ်ဒီး, သၣ်မံညီၤတဲ ဘၣ်ဆၢနီတမံၤ ဘၣ်ဆၢနီတမံၤ ဘၣ်ကတိၤအ့ၣ်တဝဲဒၣ်, တဘၣ်တၢ်နီတမံၤဘၣ်, ယကဒွးစၢ်ဘၣ်ထံၣ် ယကကၢ်စၢ်ဘၣ်ထံၣ် မ့ၢ်ယကဘၣ်မၤယဲလဲၣ် တကၠီဖိန့ၣ် သၣ်မံညီၤန့ၣ် ဝဲဒၣ်န့ၣ် ကြဲးကြဲးကြဲး, လဲၤကြဲးကြဲးကြဲး, မုၢ်ထီၣ်ကြဲးကြဲးကြဲး မုၢ်နုာ်ကြဲးကြဲးကြဲးနၤ, ပှၤလၢကျိၤလၢကျါဝဲဒွးတၢ်ကါတၢ်ယံၤလီၤ, ပှၤနတဲယဲန့ၣ် အတၢ်တထံၣ်တဆူယံၤလီၤနၤ, တၢ်ကဲ, သ့ၣ်ယဖီ, ဒ်သိးဒီးပကလဲၤဘၣ်လၢပီၣ်လဲၣ်နံၤန့ၣ် လၢပီၣ်လဲၣ်ဝါခီန့ၣ်, တၢ်တနၤညါဒီး ပကဘၣ်အိၣ်ခိးဖီၣ်ဝဲဒၣ်ချ့ တၢ်တဲအီၤ ချ့မၤမနုၤလီၤ ပအိၣ်ခိးဖီၣ်လၢချ့န့ၣ်, အန့ၣ်အိၣ်ခိးဖီၣ်ချ့ဒီး ပဖီၣ်ချ့မ့ၢ်န့ၢ်ဒီး ပကမၢထိၣ်ထီၣ်ဖီၣ်သးတဘ့ၣ်ဘ့ၣ် ပကလဲၤလၢပီၣ်လဲၣ်ဝါခီမီတၢ်တဲအီၤ, ကဲန့ၣ်ဟါ, ကဲဖိကဲဖိတဝဲ, ဒီးမ့ၢ်န့ၣ် သၣ်မံညီၤတၢ်တဲအီၤ, မ့ၢ်ဘၣ်ဃးလၢချ့ကၠီၤပၤန့ၣ် ပကမ့ၢ်ဖီၣ်န့ၣ် ပဘၣ်ဖီၣ်လၢအပၤလီၤနီၤ, အပၤန့ၣ်နကွၢ်ဘၣ်, ကွၢ်တဘၣ်ဘၣ်လၢတဝဲချ့ပၤလီၤဒီး ကွၢ်ဘၣ်ဝဲဝဲ, ကွၢ်ဘၣ်ဒီးကွၢ်ဘၣ်, တဘျီန့ၣ် အဝဲသ့ၣ်သ့ၣ်ခံဒုန့ၣ် တၢ်တဲအိၣ်ပၢၢ်တုၤလၢမုၢ်ဟါလီၤန့ၣ် အဝဲသ့ၣ်ခံဒုန့ၣ် အိၣ်ခူသူၣ်လၢတပီးကျါတၢ်ခဲကျါန့ၣ်ဃဲနၤ, ကွၢ်ဒီးလၢပီၣ်လဲၣ်နံၤထံးဒီးန့ၣ်နၤ, တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိးခိး 8 နၣ်ရံၣ် 9 နၣ်ရံၣ်န့ၣ် ပှၢ်လါကပီၤလီၤဆဲးခိၣ်ထံး ကပြုၢ်ကပြီၤအိၣ်ညါခွံကၠီလီၤနၤ, တဘျီန့ၣ် အဝဲသ့ၣ်ခံဒုန့ၣ် အိၣ်ခိးခိးပၢၢ်ဒီးလၢ ဖးဖီမုၢ်တကွၢ်မုၢ်လီၤန့ၣ် ချ့န့ၣ်ဟဲပၢၢ်ထီၣ်လံ, ဟဲပၢၢ်ထီၣ်တဘ့ၣ် တဘ့ၣ်တဘ့ၣ် ဟဲထီၣ်ဃုအီၣ်ဆၣ်လၢပီၣ်လဲၣ်နံၤထံးနၤ, အိၣ်သ့ၣ်ယဖီကွၢ်လီၤ, ချ့လဲၤလဲၤနၤဝဲနၤ, ကဲကဲကဲ သၣ်မံညီၤ သၣ်မံညီၤ, တဖိလီၤယၤတဲဝဲဒၣ်, သၣ်မံညီၤတဲဒီးတဖိဒီးယဲလဲၣ်, ယတဲနၤကွၢ်လၢချ့အပၤဒီး နတဲနကွၢ်ဘၣ်ဒီး ပှၢ်ကွၢ်ဘၣ်န့ၣ်ဒီး ဖီလီၤဘ့ၣ်ဘ့ၣ်လီၤတဲဝဲ, ဒီးနကွၢ်ဘၣ်နတဲသ့ၣ်ညါ ခိးကွၢ်ဆၢဘၣ်ဆၢတဲဝဲဒၣ်, ယမ့ၢ်တဲနၤလၢတိမးတိနၤဝဲ, တဲဝဲ, တဘျီန့ၣ်အိၣ်ခိးလံ, အိၣ်ခိး, အိၣ်ခိး အိၣ်ခိးယံာ်ထီၣ် ယန့ၣ်ချ့ထီၣ် ချ့လီၤဟဲလီၤန့ၣ်, လၢာ်လီၤဒုးလၢလီၢ်ခံကတၢၢ်တဘ့ၣ်န့ၣ် ပှၢ်ဒိၣ်လီၤကတၢၢ်လီၤနၤဧၢ, အတၢ်ဟဲထီၣ်တလၢာ်ဒီးပီၣ်လဲၣ်နံၤထံးဖးယံာ်ဖိလီၤဒီး, ပှၢ်သၣ်မံညီၤန့ၣ်ကိးပသူလံ, သ့ၣ်ယဖီဧၢ, တိၢ်ဒၣ်တကၠီဖိန့ၣ်, လဲၤလီၤတဖိဝဲလံနၤဧၢ, ဝဲမ့မ့ၢ်လၢသ့ၣ်ယဖီန့ၣ်ကွၢ်ဝဲတဘၣ်, မ့ၢ်ချ့ဒီးကစီၤပၤချ့ဘ့ၣ်ချ့ဘ့ၣ်တဲတဘၣ်နၤ ချ့ဒီးလီၤဂာ်သးလဲလဲ, ဖးပျဲၢ်လုာ်အ့ၣ်တဘ့ၣ် ပှၢ်ကွံာ်အီထီတဘ့ၣ် ကွံာ်အီထီခံဘ့ၣ် ကွံာ်အီထီနၤဧၢ, ကွၢ်မ့ၢ်သၣ်မံညီၤန့ၣ် တဖိပျဲဃီလၢစီၤပၤဖးဒိၣ်တဘ့ၣ်န့ၣ်လီၤ. ဒွးလၢမ့ၢ်မၤလၢအပျဲၢ်နာ်က့သ့ၣ်ဂ့ၤန့ၣ်, မၤဒ်လဲၣ်ဒ်လဲၣ်ဂ့ၤန့ၣ် မၤတန့ၢ်ဘၣ်, မ့ၢ်မၤပျဲလၢခိၣ်လၢၢ်ထံးန့ၣ် အဂ့ၤဒိၣ်မး. ပှၢ်လဲၤကျါလၢဖးဒိၣ်တဘ့ၣ်န့ၣ်, ပှၢ်တဘျီန့ၣ် တၢ်ချံးဒီးနီၢ်ဒိၣ်လီၤက့နၤဧၢ, ဒီးသၣ်မံညီၤန့ၣ် အတၢ်ဆဲးန့ၢ်ချံးပီၣ်လဲၣ်တဘ့ၣ်န့ၣ်က့နၤ, ပှၢ်တၢ်ယိလီၤလံ, တၢ်ယိလီၤတကက တကကနၤ, တဘျီန့ၣ် သၣ်မံညီၤကိးပသူလံ, သ့ၣ်ယဲဖီဧၢ, မၤစၢၤ, မၤစၢၤ, ပှၢ်လၢချံးစီၤပၤလၢအံၤ တဲဝဲဒၣ်, အံၤတမၤစၢၤမၤစၢၤဒ်ယကပျၢ်က့ၤလီၤ, ဃုဃုဒီးကတူၢ်လီၤယၤလၢထံကျါနၤအံၤ ပှၢ်လဲၤတုၤန့ၣ် အ့ၣ်တဘ့ၣ်ကွံာ်ပဲ အ့ၣ်ခံဘ့ၣ်ကွံာ်ပဲ ကွၢ်အ့ၣ်ဟ့ၣ်ဒီးသၣ်မံညီၤနနၤသံမးတဘၢဘၢန့ၣ် နအ့ၣ်တဘ့ၣ်နအ့ၣ်တန့ၢ် လၢပကွံာ်ပဲလဲၤလိၤဒီး, နကွံာ်ပဲဒၣ်သ့ၣ်ထၢၣ်န့ၣ် တမ့ၢ်အစီၤပၤဘၣ်, အကဲဒၣ်ဒ်ဖိဖိလံလီၤ, မၤလၢစီၤပၤလၢခိၣ်အံၤတၢ်တဲအီၤ, နမၤတဘ့ၣ်ဃီန့ၣ်ဝံၤလီၤ. အီ မ့ၢ်ဧါတဝဲ ပှၤသံပီဟဲလံနၤဧၢ, ဖးပျဲၢ်ဟဲဃီၤပြီပြီပြီ ဖးပျဲၢ်ကျးထီၣ်ချ့ဖးဘ့ၣ်န့ၣ်, ကိးဘိန့ၣ်ညါ, ပှၤတွံၢ်ထီၣ်လၢ တၢ်ပျီပူၤလၢန့ၣ် တကပၤလီၤဒံးပှၤ ချ့ကၠီၤပၤန့ၣ် ကွၢ်တၢ်တဲအီၤသရၣ်ဖးဒိၣ်, တၢ်တဲဝံသးစူၤအီၣ်ယၤတဂ့ၤနၤ, သုမ့ၢ်လီၤဘဲကတိၤတိၤ သုမ့ၢ်ဘၣ်သးအီၣ်န့ၣ်, အီၣ်လၢယဖိယဒံၣ် ယဖိယဖိယလံၤန့ၣ် ဒီဒူၣ်ဒီထၢညါ, ကွၢ်ဖဲသုဘၣ်သးအီၣ်ကဲန့ၣ်, အီၣ်တခီ, တၢ်တဲအီၤ သံအဖီဒီးသးပညိၣ်တၢ်တဲအီၤ, တၢ်တဲအီၤချ့ဧၢ, ပဖီၣ်နၤအံၤဒ်တမ့ၢ်လၢပကအီၣ်နၤအဂီၢ်ဘၣ်, ဘၣ်ဆၣ်သနာ်က့ ပလီၢ်တၢ်မၤစၢၤ, အံၤန့ၣ် ပကလဲၤလၢထံလၢပီၣ်လဲၣ်တဘ့ၣ်အဝၢ်ခီန့ၣ်, မၢနပျဲၢ်န့ၣ် ထိၣ်ထီၣ်ဖီသးတဘ့ၣ်တဘ့ၣ်တဘ့ၣ် ပကလဲၤခီဂာ်ပီၣ်လဲၣ်နၤဟါ အီ မ့မ့ၢ်ဒ်န့ၣ်ဒ်သ့နၤ တၢ်တဲအီၤ, တဘျီန့ၣ် ချ့ကၠီၤပၤတဘ့ၣ်န့ၣ် မၢလီၤဝဲကိးထီၣ်ဝဲပျဲၢ်ဘီၣ်ခဲဖီန့ၣ်, မၢတၢ်ထိၣ်ထီၣ်ဖီသးန့ၣ်တဘ့ၣ်တဘ့ၣ်တဘ့ၣ်တခီခီလၢပီၣ်လဲၣ်ဝၢ်န့ၣ် ပှၤ တၢ်ကၠီဖိန့ၣ် သးပညိၣ်တၢ်တဲကဲသံအဖီ ဖျိးခီတဝဲ, တၢ်ကၠီဖိန့ၣ် သးမုၢ်ညါန့ၣ်ညိလၢချ့ဖၢခိၣ်န့ၣ် ဆီ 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 ဆီနၤ, ဝဲမ့ၢ်ဘၣ်ဃးလၢပကတဲမး အဝဲဒၣ် မ့ၢ်ဘၣ်ဃးလၢထွံၣ်ဖးဒိၣ်တၢ်အနီၢ်ဒိၣ်ဘၣ်ယဲ, ဖးပျဲၢ်ညိလီၤလၢချ့ဖၢခိၣ်န့ၣ် တၢ်ထိၣ်ထီၣ်ဖီသးလၢပီၣ်လဲၣ်ထံဖံးခိၣ်မး, ဝဲဖးပျဲၢ်ညိလီၤန့ၣ် ကျိမူ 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 ကျိမူနၤ တၢ်နီၢ်ဒိၣ်ဒီးတယၢၢ်ဃၢနၤ, ပှၤညိညိကျိမူ ကျိမူ ကျိမူ ကျိမူနၤ, ပှၤမ့ၢ်တဲသးမ့ၢ်န့ၣ် ညိမးညါဆီ ဆီ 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 ပှၤမ့ၢ်တဲလၢဖုန့ၣ် ပှၤပၢၢ်တုၤလၢမုၢ်ဝါထီၣ်တဘျီဒ်န့ၣ် ပှၤလဲၤတုၤမးလၢပီၣ်လဲၣ်ဝၢ်ခီယဲနၤ, လဲၤတုၤဝဲပီၣ်လဲၣ်ဝၢ်ခီန့ၣ် သးမ့ၢ်န့ၣ်ညိထီၣ်ဆီ, မ့မ့ၢ်လၢထွံၣ်တဒ်န့ၣ်လၢကညီန့ၣ် အလီၢ်ခံကတၢၢ်ဘ့ၣ်န့ၣ် တၢ်ညိညါကျိမူကျိမူလၢကညီန့ၣ် အတၢ်လီၤဘျၢညါကွံာ် ဖးပျဲၢ်ညိထီၣ်ပီပူၤနၤ, လူၤဘၣ်ကၠီကနဲထံဖိနိဖိလဲၣ်လဲၣ်, မ့ၢ်ဘၣ်ဃးလၢချ့သ့ၣ်တဖၣ်န့ၣ် အတၢ်က့ၤလီၤဒၣ်လၢထံကျါ, တချုးက့ၤအီၤန့ၣ် ထွံၣ်သးမ့ၢ်တၢ်တဲလၢပမ့ၢ်ဟဲက့ၤန့ၣ် ကဘၣ်ထိၣ်ထီၣ်ဖီသးဒီး ပှၤနီတဘျီန့ၣ် အဝဲသ့ၣ်ခံဒုန့ၣ်လဲၤလီၤ လဲၤတိၢ်ထီၣ်လၢ ကစီၤပၤပၤန့ၣ် အဃိလီၤန့ၣ် ပှၤထးဒီဖျၢၣ်ဒီးမၤဒီးယဲလဲၣ်နၤဒၣ်, ဝဲသံအဖီဒီးတၢ်ကိၢ်ထီၣ် 180 ပှဲၤပှဲၤနၤဧၢ, ဖးပျဲၢ်ကိးဝဲဒီးသးမံယီၤမ့ၢ်သးန့ၣ် ကဲတၢ်တဲအီၤသးမံယီၤမၤကဲလီၤနၤဟါ, ဒီးတ့ဒီးဃိအခါတုၤလၢထးလဲလဲလီၤမၤန့ၢ်ဝဲလဲၣ်နၤ န့ၣ် သးမံယီၤတဲအီၤဘၣ်ကတိၤအိၣ်အ့ၣ်တဝဲ ဘၣ်ဆၣ်နီတမံၤ သးကဒွးသးကကၢ်ဒီးနၤတဘျးပှဲၤ သးမံယီၤန့ၣ်ကၢ်ဒီးလံနၤ, အဝဲဒွးလၢန့ၣ်တထံၣ်လၢတထံၣ် ဖးပျဲၢ်ဝဲဒၣ်ကြဲးကြဲးကြဲး လၢန့ၣ်ကြဲးကြဲးကြဲး လၢကြဲးကြဲးကြဲး ပှၤခိၣ်နူာ်ပီၣ်လံနၤဧၢ, ကဲဒီးတဲအီၤသံအဖီ တၢ်တနၤညါအံၤ ပကဘၣ်အိၣ်ခိးတုၤလၢမုၢ်နၤခီ ပှၤဖီမုၢ်တကွၢ်မုၢ်န့ၣ် ပကဘၣ်အိၣ်ခိးဖီတၢ်ယုၢ်နီၤ တၢ်တဲအီၤ, ယုၢ်န့ၣ် နကဘၣ်ဖီလၢအပၢ် တၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် အိၣ်အိၣ်ပၢၢ်တုၤလၢမုၢ်ဟါကဒီးတဘ့ၣ်နၤ, ပၢၢ်တုၤဒီးလၢမုၢ်ဟါလီၤကဒီးတဘ့ၣ်လီၤဒီး ပှၤသံအဖီဒီးသးပူၤညါန့ၣ် အိၣ်ခူသူၣ်ဒီးလံ, အဝဲသ့ၣ်န့ၣ် အိၣ်ခူသူၣ် အိၣ်အိၣ်တုၤလၢမုၢ်ဟါတၢ်ဘျီဒီး ပှၤလါပှီၢ်ပူၤန့ၣ် ကပီၤလီၤဒီးလံ, ကပီၤလီၤခွ့ကၠီလီၤနၤ, ခံမံၤတမံၤထွံၣ်ဒီးသးပူၤညါ မုၢ်နၤခီဒီးတၢ်မဲာ်ချံဂ့ၤဒီးယလီၤဒီး ဖးပျဲၢ်အိၣ်ခိး အိၣ်ခိးအိၣ်ခိးဘၣ်ဒီးလၢ ပှၤဖီမုၢ်တကွၢ်မုၢ်န့ၣ် ပှၤယုၢ်စရၢန့ၣ် ဟဲထီၣ်ဃုအီၣ်ဆါလံနၤဧၢ, ဝဲဟဲထီၣ်ညါတဒုဘၣ်တဒု တဒုဘၣ်တဒုန့ၣ် အိၣ်ညါသူပာ်နၤ, ဟ့ၣ် သံအဖီကိးဝဲဃီ တဲတၢ်ဒီးသးမံယီၤ သးမံယီၤ, ကဲတိၢ်လီၤယၤဒီးတဖိလီၤယၤ, ဟ့ၣ် အိၣ်ခိးသု, အပၢ်တဟဲထီၣ်ဒီး အပၢ်မ့ၢ်ဟဲထီၣ်မးဒီး အဘၣ်တဖိ နဖီလၢအဖိယဲန့ၣ်ဒီး အပၢ်မ့ၢ်တပျၢ်လီၤဒီး နဃ့တၢ်မၤစၢၤတန့ၢ်လၢၤဘၣ်တဝဲ မၤပျၢ်လၢကၠီၤပၤနၤဟါ, အပျဲၢ်အိၣ်ခိး ပလဲၤ တအိၣ်ဒီးယၤတဝဲ ဘၣ်သးယၤလံဒီး, ယတဲနၤအိၣ်ခိးတၢ်နၤ နကိၢ်နဂီၤမးဘၣ်လဲၣ် ဘၣ်ဘၣ်နဘၣ်လဲၣ်ဟါ, ပှၤသံအဖီန့ၣ်အိၣ်ဃဲ ဖးပျဲၢ်ခိး ခိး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 ဒီးတဖျၢၣ်ဖိန့ၣ် ပှၤယုၢ်ကၠီၤပၤဒ်ဟဲပၢၢ်လီၤလံ, ဝဲနၤ, တၢ်ဖိတၢ်လံၤန့ၣ်ဂ့ၤ တချုးလၢဟးဃုအီၣ်ဃးအီၣ်ဆၣ်န့ၣ် ပျဲၢ်ဃုအီၣ်မ့ၢ်ဝံၤမးနၤ ဝဲဟဲတလီၢ်ခံလီၤ တၢ်ပူၤဖျဲးမးတဲအပိာ်စၢ်န့ၣ်, ဝဲနၤ, တဘျီန့ၣ် ယုၢ်ဖးဒိၣ်ကၠီၤပၤတဒုန့ၣ် အတၢ်ဟဲထီၣ်တလၢတၢ်ပူၤဖးယံာ်လၢဖးယံာ်လံ, သးမံယီၤတဲအီၤသံအဖီဧၢ တိၢ်ဒၣ် တကၠီၤဖိန့ၣ် ဝါလီၤတၢ်ဖိလံနၤခံဒုန့ၣ် ဝါသံအဖီန့ၣ် ကွၢ်တဘၣ် ကစီၤပၤဖဲလဲၣ်တဒုဒု ဖဲလဲၣ်တဒု အဒိၣ်အဆံးအိၣ်ဘျုးမံၤညါယဲဒီး, သံအဖီလဲၤယါဖီကိာ်ဘိန့ၣ် ကျးဝဲတဒုကွံာ်ပဲဖီ, တဒုကွံာ်ပဲဖီနၤ ပှၢ်ထံဒုထံဒုထံဒုနၤဧၢ, သးမုၢ်ညီဝဲကွၢ်ဘၣ်ဒီး တၢ်ကူၣ်ဘၣ်ကူၣ်သ့အိၣ်ဝဲ, တၢ်ကၠီဖိန့ၣ်တဖိဘၣ်လၢယုၢ်စီၤပၤဒုန့ၣ်, ဝါယုၢ်စီၤပၤဒုန့ၣ် အဝဲဒိတဖျါန့ၣ် သးမုၢ်ညီတဒုန့ၣ် ဖးဒိၣ်ဖိညါနၤ, ဝါနၤ တဘျီန့ၣ်တၢ်ယီၤလံ တၢ်က့ၤတွံၢ်လၢအပူၤခိၣ်ထီးလံနၤ တၢ်တဲအဖိစၢ်န့ၣ် ပှၢ်တၢ်က့ၤတွံၢ်ဘျီတကၢ ဘျီတကၢန့ၣ် သးမုၢ်ညီန့ၣ်ကိးပာ်သူလီၤလံ, ဝါတၢ်တဲအီၤဖဲလဲၣ်သံအဖီ, နမၤပျုၤမၤစၢၤမၤဖဲန့ၣ်ဧါ, ဟဲမၤစၢၤလၢအမ့ၢ်ဖျဲး, ဟဲမၤစၢၤလၢအမ့ၢ်ဖျဲး, ပှၢ်မ့တမ့ၢ်အီၤဒ်အံၤဒ်အတၢ်ဒိၣ်တလၢတဝဲ တၢ်ကတွံၢ်လၢတၢ်ပူၤခိၣ်ထီးကတုၤလီၤ အံၤဒ်ယပျၢ်က့ၤလီၤတဝဲဒၣ် နတဟဲမၤစၢၤယၤဘၣ် အ့ဟ့ နကိးပသူကိးပတီၤ နကိးဖီမးဘၣ်ဘၣ်န့ၣ် နၤသံ, နအ့ၣ်တဒုမးတန့ၢ်လၢပအ့ၣ်ညါတဘျုးဒုလၢကွံာ်ပဲအိၣ်လၢဒုလၢဆံလံဒီး, သးမုၢ်ညီတဲန့ၣ် တၢ်တဒုန့ၣ် တမ့ၢ်အစီၤပၤဘၣ် တၢ်သ့ၣ်တဖၣ်န့ၣ် အစီၤပၤလၢတဒုအီၤ, အီ မ့ၢ်ဧါ, ဖးပျဲၢ်ဟဲက့ၤအီၤဒုကလုာ်ဒုကလုာ် ဖးပျဲၢ်လဲၤကျးထီၣ်ယုၢ်စီၤပၤကိာ်ဘိန့ၣ် ဖီ, တၢ်တဝံထီၣ်လၢတၢ်ပူၤဖးယံၤယံၤလၢအပူၤလီၤဒီး ပှၤနၤ ယုၢ်စီၤပၤန့ၣ် ဃ့ကညးဝဲထွံၣ်ဒီးသၣ်မံယီၤန့ၣ် တၢ်တဲအီၤသရၣ်ဖးဒိၣ် ဝံသးစူၤအီၣ်ယၤတဂ့ၤနၤဒၣ်, သုမ့ၢ်ဘၣ်သးအီၣ်ကတိၢ်တိၢ်ဒုးဒီး သးဒံၣ်သးဖိသးဖိသးလံၤအိၣ်ဒီးထူညါ ကွၢ်ဖဲသုဘၣ်သးအီၣ်န့ၣ် အီၣ်တခီ တၢ်တဲအီၤ ထွံၣ်ဒီးသၣ်မံယီၤတၢ်တဲအီၤ, မ့ၢ်လၢပကအီၣ်နၤဘၣ် တၢ်တဲအီၤ အဃိန့ၣ် ပလိၣ်တၢ်မၤစၢၤ, နမ့ၢ်မၤစၢၤမးဒီး ပကပျၢ်နၤလီၤ. ဒီးတၢ်တဲအီၤသရၣ်ဖးဒိၣ်န့ၣ် လိၣ်မတၤဒုးတၢ်မၤစၢၤလဲၣ်. ပှၤတဒၣ်အံၤန့ၣ် ယကစၢ်ဖိၣ်ဃဲတဂၤဒီး အပသံးဒုးပှၤဟံးဝဲဒၣ်နၤ, ပှၤဟံးဝဲန့ၣ် ပှၤဟဲက့ၤပာ်ဖဲဃိၣ်တဖျၢၣ်အကိာ်ပူၤန့ၣ်, အဃိန့ၣ် အဝဲကဲလၢထးဒီးပဖီၣ်တဖျိဘၣ်, အဃိန့ၣ် ပမၢ ပလိၣ်တၢ်မၤစၢၤလီၤ တၢ်တဲဖီၣ်ဖျိန့ၣ်ဘၣ်ဃးလၢဃိၣ်တဖျၢၣ်အကိာ်ပူၤဒံး. တဘျီန့ၣ် ယုၢ်စီၤပၤန့ၣ် ကိးထီၣ်ဝဲဒၣ်ပကတဲမး လၢအဒံၣ်အဖိဖိလံၤဒီဒူၣ်ဒီထၢန့ၣ် အိၣ်လၢယိလၢဘိး ပှၤအိၣ်လၢဆံလၢကယၤလၢကလီညါနၤ ယုၢ်လဲၤလဲၤနၤ, ဝဲတကၠိဖိန့ၣ် ယုၢ်သ့ၣ်တဖၣ်န့ၣ် အ့ၣ်လံနၤ, ဝဲအ့ၣ်ဃီၤဝဲဒၣ်ဖဲန့ၣ် အ့ၣ်ဒီးအ့ၣ် အ့ၣ်ဒီးအ့ၣ် တနၣ်ရံၣ်ဝံၤန့ၣ် 2 နၣ်ရံၣ်ဝံၤန့ၣ် အ့ၣ်နၤ, ဝဲတၢ်လၢထးန့ၣ် အ့ၣ်ဝဲတၢ်ယီၤဒီး ယီၤဒီးယီၤ ပှၤမ့ၢ်တဲလၢဖုန့ၣ် တုၤလၢအ့ၣ်ဝဲဖျိန့ၣ် အတၢ်အိၣ်ဒီးသ့ၣ်တၢ်ထးဖဲန့ၣ်တကထြၢဒီး ဘၣ်အ့ၣ်ဖျိဒီးသ့ၣ်တၢ်ထးန့ၣ် အ့ၣ်န့ၣ်ကဘၣ်လၢဂီၤခီ 3 နၣ်ရံၣ်န့ၣ် အတၢ်ဖျိမးယလၢ ဖျိန့ၣ်ဖျိတလဲၣ်ဘၣ် အတၢ်ဖျိဒီးကကြီဖဲယုၢ်ဖိတဒုလီၤနၤ တဲဖိစၢ်န့ၣ် ပှၤတၢ်တဲလဲၤတုၤလီၤဖဲ သ့ၣ်တၢ်တဖျၢၣ်န့ၣ်အပူၤန့ၣ် ပှၤပသံးထူပသံးစ့ဒီဒူၣ်ဒီထၢနၤ, ပှၤဘျီန့ၣ် အဝဲသ့ၣ်လဲၤလီၤဖဲန့ၣ် တဒုဝံၤတဒု တဒုဝံၤတဒု တဒုဝံၤတဒုန့ၣ် ဟဲက့ၤထီၣ်ကၠီဝဲပသံးန့ၣ် ဟဲက့ၤထီၣ်ကၠီန့ၣ် ဘျီတၢ်တဲအီၤရၣ် အအံၤယၤပသံးတဘိယၤ ပှၤသံယဖီဒီးသၣ်မံယီၤဒီး ကွၢ်ဒီးအါမ့ၢ်အီၤမ့ၢ်အီၤတဲဝဲဒၣ် ပှၤဘျီန့ၣ် ပှၤဟဲက့ၤထီၣ်ကၠီဝဲန့ၣ် တဘိဝံၤတဘိ တဘိဝံၤတဘိ တမ့ၢ်ဘၣ်စ့နၤ, ပှၤဟဲက့ၤထီၣ်ကၠီထီၣ်ဘးတံာ်တာ်ဒီနၣ်ရံၣ်ဒီး ပသံးဒီးလၢာ်လံဒီး လၢလီၢ်ခံကတၢၢ်ဒုန့ၣ် ဟဲက့ၤထီၣ်ကၠီဝဲဒၣ်က့ၤတဘိနၤ, အံၤမ့ၢ်တၢ်တဲအီၤရၣ် တၢ်တဘိယၤ, တၢ်တဘိမ့ၢ်ဘၣ်တဲဝဲဒၣ်, ဒီးတၢ်တဘိတမ့ၢ်ဒီး ပသံးဖဲသ့ၣ်တၢ်ထးတဖျၢၣ်န့ၣ် အကိာ်ပူၤန့ၣ်လၢာ်လံဒီး တၢ်တဲအီၤသရၣ်ဖးဒိၣ် ပသံးတအိၣ်နီတဘိလၢၤဘၣ်. သၣ်မံယီၤတၢ်တဲအီၤဒီး ယုၢ်ဧၢ တၢ်တဲသုကွၢ်ဝဲမဲာ်ထံလၢတၢ်ကစိၤတၢ်ကတ့ၤလၢတၢ်ခံးဒးမ့ၢ်ကလီၤကြ့းတကၠိကၠိဧါ လဲၤကွၢ်ဒံး ပှၤဝဲလဲၤလီၤဒီးလံနၤ, လဲၤကဒီးဖဲန့ၣ်တနံၤန့ၣ် လူၤဆဲးကွၢ်ဒီးကစိၤဒီးကတ့ၤန့ၣ် မူးမူးနီၢ်နီၢ်န့ၣ် ပှၤတၢ်အိၣ်တဘိဒီး ကြ့းသးလၢတၢ်နၢၣ်ထံးန့ၣ်, ဝါ, တဘျီန့ၣ်ဟဲက့ၤထီၣ်ကၠီဝဲလံ, ဟဲက့ၤထီၣ်ကၠီ တၢ်တဲအီၤသရၣ်ဖးဒိၣ် တၢ်တဘိယၤ, တၢ်တဘိလီၤ တၢ်တဘိလီၤ တၢ်တဘိလီၤ, ကွၢ်နီၣ်ဘၣ် တၢ်တဘိလီၤတဲဝဲ ပှၤဘျီန့ၣ် သၣ်မံယီၤဟံးထီၣ်လီၤန့ၣ် ပျၢ်က့ၤဝဲယုၢ်သ့ၣ်ဒီးန့ၣ်, တုၤလၢဟံးထီၣ်ဝဲပသံးတဘိန့ၣ်ဝံၤလီၤန့ၣ် ဃိၣ်တဖျၢၣ်န့ၣ် အတၢ်လီၤပှီၢ်ဒီးနၤ, တဘျီယုၢ်သ့ၣ်ဒီးန့ၣ် တၢ်တဲဝဲဒၣ်ဃုအီၣ်ဒီးအဆၣ်ဝဲန့ၣ် တကၠိတလီၢ်လီၤက့ၤ, မ့ၢ်ဝဲန့ၣ်လၢအပူၤန့ၣ် က့ၤအိၣ်လၢတၢ်လီၢ်တၢ်ကျဲန့ၣ်နၤ, ပှၤပတုၤလၢမုၢ်ဝါထီၣ်ပံလ့ပံလ့လီၤဒီး ပကတဲမးပှၤ သၣ်မံယီၤဒီးသံၣ်ဖိန့ၣ် ဟဲက့ၤလီၤလံ, ဟဲက့ၤ, ဟဲက့ၤ ဟဲက့ၤ ကိးကတုၤလၢပီၣ်လဲၣ်လံၤန့ၣ်လံနၤဧၢ, ပှၤသံၣ်ယဖီန့ၣ် ကွၢ်ဝဲဒၣ်သၣ်မံယီၤမ့ၢ် ကဲတၢ်တဲအီၤသၣ်မံယီၤ, ပှၤအံၤဒီးပခံဒုဒီး ပဟဲဒ်သိးဒီး ပကဘၣ်က့ၤဒ်သိးလီၤ, အဃိန့ၣ် ပသံးတဘိန့ၣ်ဒီး ယအဲၣ်ဒိးကၠီညါတဖျၢၣ်ဘိယဲ ပကၠီညါတဂၤတကလဲာ်ဝံၤလီၤတဲဝဲ သၣ်မံယီၤကွၢ်တၢ်မ့ၢ်သး တၢ်တဲအီၤသံၣ်ယဖီ, နဟးတဲနါကိၤ ဟးတဲကြီကမီၤတၢ်န့ၣ်တဂ့ၤဧါ, ပသံးတဘိယကကၠီတၢ်ဝဲ, ကကုနလၢနၤန့ၣ် နကဲမလဲကဲမလဲ ကုပသံးလီၤမၢ်ဖိဒီးတၢ်ဂ့ၢ်ကီအိၣ်ထီၣ်နီၤ, အလီၤမၢ်ကန့ၢ်ယၤတဲဝဲဒၣ်, ပကၠီသ့လီၤဒီးပသံးတဘိလီၤဒီး, ဟဲကၠီလဲၣ်တဲဝဲ, သၣ်မံယီၤတဲဟ့ၣ်နၤတသ့ဘၣ် လီၤမၢ်ဘၣ်ဖိနီၤ လီၤမၢ်ဒီးယတဟံးမူဒါဘၣ်, တလိၣ်ဟံးမူဒါဘၣ်ဟဲကၠီလဲၣ် ပှၤသၣ်မံယီၤတဟ့ၣ်အီၤဘၣ်နၤ ပှၤဝဲဆဲးဒူထီၣ်သးဒ်သိးဝဲကအ့ၣ်ဝဲသၣ်မံယီၤန့ၣ်, ပှၤသၣ်မံယီၤတဲအနီၢ်ဆံးတၢ်မၤထွံၣ်တနၢၤဘၣ်သ့ၣ်ညါဝဲက့ၤ, ပှၤဝဲပျံၤဘၣ်ထွံၣ်ယဲနၤ, ယဲဝဲဟ့ၣ်, သးဟ့ၣ်လီၤနၤဒၣ်ဝဲ, တၢ်မၤမ့ၢ်လီၤမၢ်ဒီး အံၤဒ်ယတဟံးမူဒါမးနီၤ ယတဲနၤလံနီၤ, တဲဝဲ, တလိၣ်ဟံးမူဒါဘၣ်တဲဝဲ သးကဟံးမူဒါဒၣ်ဝဲ, အဝဲတဲတၢ်ကတိၤဆၢတ့ၢ်လီၤနၤဧၢ, တကၠီဖိန့ၣ် သၣ်မံယီၤန့ၣ် ညီဒီးလၢချံးဖၢခိၣ်လံ, ချံးန့ၣ်ထိထီၣ်သဖီသးတဘ့ၣ်တဘ့ၣ် ခီခီလၢဝဲဘၣ်ခီန့ၣ်, အိၣ်နၤတၢ်တဲန့ၣ် အဝဲညီဒီးလံနၤ, ဆီဆီနၤဧၢ, မ့မ့ၢ်လၢသံၣ်ယဲၢ်ဖီဒီးကမၤထီၣ်လၢပသံးတဘိန့ၣ် ဖးပျဲညီလံ ကျိမူ, ကျိမူ, ကျိမူ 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 က့ၤ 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 တၢ်တဲပှၢ်ဘူးကတုၤလၢပီၣ်လဲၣ်နံၤထံးလံနၤဧၢ, သၣ်မံယီၤန့ၣ် က့ၤ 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 ညီထီၣ်ဆဲး လၢတၢ်တဲနၤ ပီၣ်လဲၣ်နံၤထံးန့ၣ်တုၤလံ, တုၤဒ်န့ၣ် ဟဲက့ၤညီကျိမူကျိမူတမူလၢကညီတဖိလီၤန့ၣ် တၢ်တဲဝဲဒၣ်အချံးဘ့ၣ်န့ၣ် အတၢ်လီၤဘျၢလီၤနၤ, လၢလီၤဘျၢန့ၣ် အဝဲနံၤနီၢ်ဟါဟါလီၤဒီး အပသံးလၢကိာ်ပူၤတဘိန့ၣ် အတၢ်လီၤ တဲလၢကလီတဲာ်န့ၣ် တဲဝဲညၣ်ဖးဒိၣ်ကဒီးတဘိယဲနၤဧၢ, ညၣ်တဘိန့ၣ် တၢ်တဲဘၣ်လၢအဝဲဟဲဃုအီၣ်ဆၣ်ဖိန့ၣ် လၢထံၣ်အပသံးတဘိန့ၣ် လီၤတဲာ်န့ၣ် ဆိကမိၣ်လၢတၢ်အီၣ် ဖးပျဲတဖိကလၤထီၣ်ပသံးတဘိန့ၣ်, လၢတဖိကလၤဝဲပသံးတဘိန့ၣ် တၢ်တဲပှၢ်သံၣ်ယဲၢ်ဖီနာ်က့ဖျ့လီၤ ဖးပျဲကလၤဝဲဒၣ်ညၣ်တဘိန့ၣ် ပှၢ် လၢမိၢ်ပှၢ်တချုးဘၣ် ချုးလၢအမဲာ်န့ၣ် အတၢ်တီတကုာ်နၤ, ပှၢ်တုၤလၢတီတကုာ်လီၤန့ၣ် ဟဲက့ၤထီၣ်တုၤဝဲပီၣ်လဲၣ်နံၤထံးလီၤဒီး ပှၢ်ကဟဲလီၤမဲာ်သၣ်လံနၤဧၢ, အိၣ်ဝဲကွၢ်တၢ်ဝဲဒၣ်သၣ်မံယီၤမဲာ်သၣ်န့ၣ် ဆဲးလီၤအဲၣ်လီၤကွံဝဲသးယံလီၤ သၣ်မံယီၤတၢ်တဲအီၤနထံၣ်ယါန့ၣ်သံၣ်ယဲၢ်ဖီ, ယတဲနၤ ယကစီၤ ယကစီၤ နနၢ်ပူၤနၢ်တ့ၤဒိၣ်ဘၣ် တဘျီညါဒ် ပှၤကစၢ်ဖိၣ်ဃဲဒ် ပသ့ဒ် ယဲယမၤစၢၤနၤတသ့လၢၤဘၣ်, ယကက့ၤလီၤအံၤဒုး, နမ့ၢ်က့ၤတုၤလၢဟံၣ်ဒုး ပှၤကစၢ်ဖိၣ်ဃဲမ့ၢ်ကျီနၤလၢဝဲကနၣ်ခံကုဒ် ကွၢ်ဖဲနတၢ်ကမၣ်လီၤ ယတဘၣ်ဆဲးယၤဘၣ်. ဒီးအဝဲဆီၣ်ဒီးသၣ်မံညီၤလံ, နတၢ်တဲအီၤပှၤတမ့ၢ်ဘၣ် သၣ်မံညီၤဧၢ ဒီးပအိၣ်ဒၣ်လၢဟံၣ်လၢဃီ ပအိၣ်ဒၣ်ခံဒုလီၤ ပပာ်လီၤသးဒ်သိးဒီပုၢ်ဒီဝဲၢ်ဒီး best friend အဃိန့ၣ် ပအဲၣ်လိာ်သးပကွံလိာ်သးဂ့ၤမး ဒီးအံၤ တမံၤမံၤမ့ၢ်ဒီး ပလီၤတၢ်ကီတၢ်ခဲဒီးမၤစၢၤဝဲက့မး အဝဲထုးလံစ့နၤ, သၣ်မံညီၤကွၢ်ဒီး လၢညါခီၣ်ထံးအီၤ နတဲနကမၤယၤနီၢ်ဆိဒီး ယတဲနၤ ယကစီၤ ယကစီၤ နၢ်ပူၤနၢ်တ့ၤဒီး ယမၤစၢၤနၤတမုာ်ဘၣ် ယတဲနၤလံ ယတဟံးမူဒါဘၣ်. မၤဝဲကဲန့ၣ် ကဲတကသ့ သးကညီၤဝဲထွံၣ်ဘှံးမဲာ်ဖိတဒုမး တၢ်ဒီးနီတဘျီဖိ, ပှၤလၢခံဒ်ယတမၤလၢၤဘၣ် ယကကနၣ်က့ၤနကလုၢ်လီၤ တၢ်အံၤပှၤကစၢ်ကျီပှၤဧၢ တၢ်အံၤဒ်နမ့ၢ်မၤယၤယက့ၤလၢဟံၣ်ဒ် ယမ့ၢ်သံဒ်နတမူတကိးတအိၣ်လၢၤဘၣ်အံၤဒ် ပှၤလၢကျိၤလၢကျါန့ၣ် ဖျဲးစံဒီးယဲနၤ လၢန့ၣ်တဂၤဒ်နၢ်ကုလီၤဘျး ယကမၤစၢၤနၤတဘျီလီၤနီၤ တၢ်တဲအီၤ, မ့ၢ်နဘၣ်မၤယၤလီၤ တၢ်တဲအီၤ ရၣ်သၣ်မံညီၤ, ကိးရၣ်သၣ်မံညီၤန့ၣ် သၣ်မံညီၤတဲ အိၣ်ခိး ယကဒွး ယကခါဆီၣ်တၢ်ဒ် မ့ၢ်ဘၣ်မၤယဲလဲၣ်, ဝါ သၣ်မံညီၤန့ၣ် ဒွးဒီးကၢ်ဒီးလံနၤ, အဝဲဝးဒီးလၢမုၢ်ထီၣ်န့ၣ် ကြဲးကြဲးကြဲး, လၢမုၢ်နံၤန့ၣ် ကြဲးကြဲးကြဲး, လၢန့ၣ်တကြဲးကြဲး လၢကြဲးကြဲး ပှၤဖျိဝဲန့ၣ် ဝါ တၢ်ဒွးဆၢထီၣ်လံနၤ, ဝါ တၢ်တဲကဲသံဖီ, တၢ်တနၤညါအံၤန့ၣ် ပကဘၣ်အိၣ်ခိးဖီၣ်ဝဲဆှီနၤဝါ ဆှီသ့ၣ်လုးဖီၣ်ညၣ်သ့ၣ်ရၢန့ၣ် ပမ့ၢ်ဖီၣ်န့ၣ် ပကဖီၣ်လၢအပၢ် တၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် အိၣ်ခိးဒီးဖဲပီၣ်လဲၣ်နံၤထံးန့ၣ် အိၣ်အိၣ်ပၢၢ်တုၤလၢမုၢ်ဟါလီၤန့ၣ် အိၣ်လၢတပှီၤကျါန့ၣ်ဃဲနၤ, အိၣ်ဝဲနၤ အဝဲသ့ၣ်န့ၣ် အိၣ်ခိး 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 အိၣ်ခိးန့ၣ် တၢ်တဲအဘူးဒီးလၢ ဖးဖီမုၢ်တကွီၢ်မုၢ်န့ၣ် ဆှီသ့ၣ်တဖၣ်န့ၣ် ဟဲထီၣ်အိၣ်ဘှံးအိၣ်သါ ဟဲဃုအီၣ်ဆၣ်လံ, ဘၣ်ဒီးအီၣ်ဆၣ်ဒ့ၣ်ဖိညၣ်ဖိဘျၢလၢတဘျီခီန့ၣ် ဟဲလိာ်သးလၢလါကပီၤကျါယၤသၢ ဟဲထီၣ်လၢပီၣ်လဲၣ်နံၤထံးဖဲမဲာ်မုၢ်ခိၣ်န့ၣ်, ဝါ တၢ်တဲဝဲဒၣ်ဟဲထီၣ်ညါတဘ့ၣ်တဘ့ၣ်တဒုဒုအကွၢ်ဆှီလဲလဲနၤဧၢ, ဝါ ဟဲထီၣ်ညါသူပာ်ကန့ၣ်, ဝါ သံအဖီကွၢ်လၢဖဲလဲၣ် တၢ်တဲအီၤသးမံညီၤ တဖိယၤလၢယၤဒၣ်ဧါ, ခီဘၣ်ချုးလီၤလၢတၢ်ကိၢ်တၢ်ဂီၤအိၣ်မးပှဲၤထုဒီး, ဟ့ ခီခီခီတၢ်တဲအီၤ အပၢ်တဒုန့ၣ်တပီၢ်လီၤဒံးဘၣ် ဖျါလီၤဒံးဘၣ်, ဒီးပၢ်ဒီးဖဲလဲၣ်တဒုလဲၣ်နၤ အိၣ်ခိးယမ့ၢ်တဲနၤတိၢ်န့ၣ်တိၢ်တၢ်တဲအီၤ တဘျီန့ၣ် အဝဲသ့ၣ်န့ၣ် အိၣ်ခိးလီၤလံ, အိၣ်ခိး, အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးဒီး ပှၤ, တ့တၢ်ဖဲန့ၣ်တဖျၢၣ်ဝဲလီၤ ဆှီကၠီၤပၤန့ၣ် ဟဲပၢၢ်ထီၣ်လံ, ဟဲပၢၢ်ထီၣ်လၢလီၢ်ခံကတၢၢ်န့ၣ်, ဟဲထီၣ်, ဟဲထီၣ်ထီၣ်ယံာ်ထီၣ်ယံာ်ထီၣ်လၢပီၣ်လဲၣ်နံၤထံးဖးယံာ်န့ၣ် သးမံညီၤတၢ်တဲအီၤသံယဲဖီဧၢ တီဝဲ တကၠီဖိန့ၣ် ခံဒုန့ၣ်လဲၤစ့ၢ်တဖိလံနၤ, သးမံညီၤန့ၣ် တဘျုးဖီၣ်လၢကၠီၤပၤတဘိန့ၣ်လီၤ ကၠီၤပၤတဒုန့ၣ်လီၤ. ဝဲမ့ၢ်ဘၣ်ဃးလၢ ထွံၣ်သံယဲဖီန့ၣ် ကွၢ်တဘၣ်, န့ၣ်အပၢ်ဖျဲၣ်တဒုဒု, တယၤတဘၣ်နၤ, ပှၤပျဲအ့ၣ်ကွံာ်ပဲဝံၤ အ့ၣ်ကွံာ်ပဲနၤ, ပှၤအ့ၣ်ကွံာ်ပဲယါတဒုတဒု တဒုတဒု တဘ့ၣ်ဝံၤတဘ့ၣ်အသ့ၣ်ညါဘၣ်, ပှၤကွံာ်ပဲကွံာ်ပဲနၤ, ဝဲလၢန့ၣ်န့ၣ် တၢ်ဆှီကၠီၤပၤလၢန့ၣ်တဘိန့ၣ် တဒုဧါ ပှၤကိးတဘိတဒုဧါ, မၤသးတၢ်ဒိၣ်န့ၣ်သးမံညီၤစဲးဝဲဒၣ်, ပှၤက့ၤတဝံၤလီၤဒီးသးမံညီၤလံ, တကက တကကနၤ ပှၤသးမံညီၤကွၢ်ဘၣ်ဒီး မ့ၢ်တွံၢ်ယံာ်ယံာ်ဒီး တုၤလၢပီၣ်လဲၣ်ပူၤဒီး ပှၤမၤတဘၣ်ဘၣ်နၤဧၢ ဝါ ပှၤပျဲကိးပသူလံ, တၢ်တဲအီၤသံယဲဖီဧၢ, မၤစၢၤ, မၤစၢၤလၢတဒုဟီ, လၢတဒုဟီ တမ့ၢ်လၢန့ၣ်တသ့တရၢဘၣ်, တၢ်တဲဒ်အဖိဖိလံအီၤလၢအံၤတဝဲကၠီၤပၤ, အီ မ့ၢ်ဧါ, အ့နၤသံတဒုဒီးနမၤတန့ၢ်လၢပပာ်ညါ, လၢကျၢၢ်လီၤအီထီကလှၢ်လံဒီး ဒီဒူၣ်ဒီထၢထီၣ်, မ့ၢ်ချ့မ့ၢ်ချ့ တၢ်တဲအတဲတကါတဂ့ၤ, ပှၤလၢယဂံၢ်ယဘါလၢာ်ဒီးမး ယကကပျၢ်ဂ့ၤလီၤ, ယမ့ၢ်ပျၢ်ဂ့ၤနမၤတန့ၢ်လၢၤဘၣ် ယဟ့ နနၢ်သံတဝဲ, အဝဲအ့ၣ်န့ၢ်ဝဲညီချုးထီၣ်ထံၣ်ဒီးနၤ, အဝဲစံၣ်ညီတူၢ်ကလူးတူၢ်ကလူး အဲၣ်စ့ၢ်တုၤပှၤပျဲကျးထီၣ်ဖဲဆီတဘိန့ၣ် ကိးဘိန့ၣ် ဃဲကျး, ယအိၣ်ထီၣ်ဝဲလံနၤ, ယိၤလၢယံာ်လီၤပီၣ်လဲၣ်နံၤထံးလီၤဒီး, အိၣ်စီၤကၠီၤပၤဒုန့ၣ် ထါတဲဝဲဒၣ်ကိးဝဲတဝဲဒၣ် သးမံညီၤလဲၤထွံၣ်မဲာ်သးန့ၣ် တၢ်တဲအီၤသရၣ်ဖးဒိၣ်, ပှၤနၤအီၣ်ဝဲယၤတဂ့ၤမး, နမ့ၢ်ဘၣ်သးအီၣ်ဒ်လၢယခ့ယပှၤယပျဲၢ်ယဘီဒီဒူၣ်ဒီထၢကွၢ်ဖဲသုအီၣ်ကဲန့ၣ်, ထွံၣ်ဒီးသးမံညီၤတၢ်တဲအီၤဒီး, တမ့ၢ်လၢပကအီၣ်နၤဘၣ် ခါခါဒ်န့ၣ်, ယကစၢ်ဖိၣ်ဃဲဒ်အပသ့လီၤမၢ်တဘိနၤ, အဃိန့ၣ် ယလိၣ်သုတၢ်မၤစၢၤ ညၣ်တဘိန့ၣ် အဝဲအီၣ်ဝဲဒၣ်, တမံၤမံၤမ့မ့ၢ် လူၤဖီၣ်ဒ်သးညၣ်ဒံးဝဲဒၣ် ဘၣ်ဃုက့ၤပသ့တဘိန့ၣ်, ဃုမ့ၢ်တဘၣ်ဒီးအံၤဒ်ပမ့ၢ်က့ၤလၢ ပကစၢ်ဖိၣ်ဃဲဒီး ပှၤကဒီၣ်တိၤဝဲခံကု, တၢ်မၤတချုးလၢပက့ၤဝဲဒီး သုမ့ၢ်တဃုန့ၢ်ဝဲဒီး ပကအီၣ်သုပကမၤသံနၤလီၤ. ပှၤဆီကၠီၤပၤန့ၣ် အဝဲပျ့ၤန့ၣ် တဘျီကိးဖိရိဖိဝဲပျဲၢ်ဘီၣ်သ့ၣ်န့ၣ် ဒ်ဖိဖိလံန့ၣ် မ့ၢ်လူၤဖီၣ်ဝဲညၣ်သ့ၣ်တဖၣ်န့ၣ်နၤ, ပှၤယိၤလီၤဖဲပီၣ်လဲၣ်နံၤထဲန့ၣ် ပှ့ၤတကၠီဖိန့ၣ် ပီၣ်လဲၣ်ပူၤလူၤဖီၣ်ဝဲညၣ်တဘိဝံၤတဘိ တဘိဝံၤတဘိ ဟဲက့ၤထီၣ်န့ၢ်ပၠးဝဲဒၣ်န့ၣ်, တဘိဘိဒီးတမ့ၢ် ခံဘိဘိဒီးတမ့ၢ်နၤဧၢ, တၢ်ကွၢ်နီၣ်အံၤဘၣ်ယဲၢ် တၢ်အ့ၣ်တိၤဝဲမဲာ်န့ၣ် အိၣ်ဝဲတဘိဝံၤတဘိ တဘိ ဆီကၠီၤပၤန့ၣ်သ့ၣ်ကနၣ်လိၤညါဘၣ် တၢ်ပီၣ်လဲၣ်ပူၤဒီး ညၣ်ဒီဒူၣ်ဒီထၢဒီး လူၤဖီၣ်ဒီးတကဲလၢၤဘၣ်နၤဧၢ, တၢ်ဆၢကတီၢ်ဒီးကယဲၢ်နၤ, ပှၤလူၤဖီၣ်လၢကၠီၤပၤတဘိနၤဧၢ, ညၣ်ပၤတဘိန့ၣ်, ပှၤလူၤဝဲဆီအဘိပှဲၤန့ၣ် အဒုပှဲၤန့ၣ် လူၤဖီၣ်ဝဲတပှၢ်တၢၢ်န့ၣ် ပှၤချၢကၠွးနၤ, တုၤလၢချုးကွၢ်လီၤဒ်န့ၣ် အတဲဝဲဆှီန့ၣ် တၢ်တဲအီၤပှၤ တၢ်တဲအီၤ သရၣ်ဖးဒိၣ် အီယၤတဂ့ၤနၤအံၤ ဒ်နမ့ၢ်ဘၣ်သးအီၣ်ဒီး ယခ့ယပှၤယပျဲၢ်ယဘီၣ်ဒီဒူၣ်ဒီထၢ နမ့ၢ်ဘၣ်သးအီၣ်န့ၣ်အီၤ အါ ယတဘၣ်သးအီၣ်နၤဘၣ်တဲဝဲဒၣ်, အအံၤယကစၢ်ဘၣ်ဃးလၢ ယသရၣ်လၢထွံၣ်ဒီးသၣ်မံယီၤခံဒုန့ၣ်ဒီး လိၣ်တၢ်မၤစၢၤတဲဝဲဒၣ်, ဟဲက့ၤထီၣ်ကူးဝဲန့ၣ်ဝဲဒၣ်ထွံၣ်ဒီးသၣ်မံယီၤန့ၣ် တၢ်တဲအီၤသရၣ်ဖးဒိၣ်, နကဲစံၣ်ညီၣ်ကွီၢ် နကဲသံကွၢ်သမံသမိးတထံၣ်, ဖီၣ်နၤပျၢ်ဃီလၢစီၤပၤတဘိလီၤတဲဝဲဒၣ်, ဝဲထွံၣ်ဒီးသၣ်မံယီၤန့ၣ် တၢ်တဲအီၤကဲ ညါစီၤပၤဧၢ, အံၤဒ်ပကစၢ်ဖိၣ်ဃဲဒ်အပသံးလီၤမးတဘိ အံၤဒ်နဒံၣ်နဖိနဖိတလံၤဒီး အဝဲအီၣ်ဘၣ်ဝဲဒၣ် သးကစၢ်ပသံးတၢ်တဲအီၤ, ဒီးတၢ်သးတသ့ၣ်ညါယၤကဲမ့ၢ်န့ၣ် သးကမၤစၢၤနၤဒၣ်ဝဲ, တဘျီန့ၣ်ကိးဖိရိဖိဂ့ၤအဒံၣ်ဖိဖိလံၤန့ၣ် အတၢ်ဟဲညါတဘိဝံၤတဘိ တဘိတဘိန့ၣ် ထွံၣ်ဒီးသၣ်မံယီၤန့ၣ်ကွၢ်တဘိဘိဒီးတမံၤမံၤ, ခံဘိဘိဒီးမံၤမံၤန့ၣ် ပတုၤလၢမုၢ်ဝါထီၣ်နၤ ပတုၤလၢမုၢ်ဝါထီၣ်န့ၣ် ဆဲးကွၢ်ဝဲလၢလိၤ ပှၢ်ဆဲးကွၢ် ဆဲးကွၢ် ပှၢ်တၢ်တွဲပီၣ်လဲၣ်ပူၤဖဲန့ၣ်တခွ့တခွါန့ၣ် ဟဲညါလၢာ်ညါယလီၤနၤ ဒီးကစီၤပၤတဲအီၤဒီးနဖျီနတၢ်အံၤ ဟဲအဘိပှဲၤအံၤဒီးဘၣ်ယၤလၢာ်လံဒီး တမ့ၢ်နီတဘိဘၣ်နီၤ, မ့ၢ်နီတဘိဘၣ်တဲဝဲဒၣ်, ကဘျီကစီၤပၤညၣ်တဘိန့ၣ် ကွၢ်အီၤဒံၣ်ဖိဖိလံၤန့ၣ် ဖဲလဲၣ် တၢ်တဲအီၤဖိသ့ၣ်လံၤသ့ၣ် တသုဟဲလၢာ်လံဧါတၢ်တဲအီၤ, ဟဲတလၢာ်ဘၣ်တၢ်အိၣ်တဘိဒီးတဲဝဲဒၣ်, အတၢ်ဘၣ်မနုၤလဲၣ်သ့ၣ်ညါဘၣ် ခံမဲာ်တိၤမၤဟးကိးဒီးလဲၤဃုအဆၣ်ဖျဲးသ့ၣ်ညါဘၣ် တၢ်အ့ၣ်ဘၣ်ခံမဲာ်ဆိးက့ ဟဲတကဲဘၣ်, သ့ၣ်ညါဘၣ်တၢ်တဲအီၤ တၢ်တဘိလီၤ တၢ်တဘိလီၤ, အအီၣ်ဝဲဒၣ်ယကစၢ် အပသံးန့ၣ် ယအ့ၣ်ဘၣ်အမဲာ်န့ၣ် တၢ်တဘိန့ၣ်လီၤတဲဝဲ လဲၤကိးန့ၢ်ဒံး လဲၤကိးန့ၢ်ဒံး ပှၤလဲၤဃီန့ၣ် ပှၤလဲၤကိးလီၤန့ၣ် ဟဲညါကအုကစွါ ဟဲညါအိၣ်တဆူၣ်အိၣ်တချ့ဘၣ် ဟဲတုၤဘျီဒီး ကစၢ်စီၤပၤတၢ်တဲအီၤဖျီနၤန့ၣ် နဘၣ်မနုၤလီၤ, ဝဲသ့ၣ်ညါဘၣ်ကစၢ်ဧၢ တဲဝဲဒၣ် ကစၢ်စီၤပၤ ယလဲၤဃုအီၣ်ဆၣ်ဖဲမဟါကိးဒီး သးမၤထီၣ်ဆၣ်တခါဒီး မ့ၢ်မတၤဒုးအ့ၣ်သးတခါလဲၣ် သးတယာ်ဘၣ်ဘၣ် အ့ၣ်မးသးခံမဲာ်တိၤထုတဲဝဲနၤ တၢ်နလဲၤအီၣ်ဘၣ်လၢပှၤကစၢ်ပသံးတဲဝဲဒၣ်, ဒီးသ့ၣ်ညါ ပတသ့ၣ်ညါယဲ ပဆိကမိၣ်သးတၢ်အီၣ်တၢ်အီဒီး, မ့ၢ်မ့မ့ၢ်န့ၣ် တဝဲခါလီၤက့ၤန့ၢ်ပှၤပသံးတဘိန့ၣ်, တဘျီန့ၣ် အဝဲကလၢထီၣ်က့ၤဝဲန့ၣ် ကလၢထီၣ်ဝဲခါလီၤဝဲပသံးနၤ, တုၤလၢသးထွံၣ်ဒီးသၣ်မံယီၤန့ၣ် ထွံၣ်တဒုန့ၣ် န့ၢ်ထီၣ်က့ၤဝဲပသံးလီၤန့ၣ် တဝဲဆှီညၣ်က့ၤ လၢတဂၤကစၢ်လီၢ်တၢ်လီၢ်တၢ်ကျဲန့ၣ်, မ့ၢ်ထွံၣ်န့ၣ်ဖီၣ်ထီၣ်ပသံးဘိန့ၣ် ကွၢ်ဃီကလံၤကျါ တၢ်တဲအီၤသၣ်မံယီၤအံၤ ဖီၣ်က့ၤနၤ ဖီၣ်က့ၤနၤ တဝဲကတမၤလီၤဘၣ်တဝဲဒၣ်, ပှၤမၤတဘျီန့ၣ် ကလၤဘိၣ်ကဟး ကၢ်ကျီဘီ တဝဲက့ၤတခီက့ၤတခီ ဝဲခံဒုန့ၣ် ဟဲက့ၤလံ, ဟဲက့ၤ, ဟဲက့ၤ, ဟဲက့ၤ ဟဲက့ၤ တၢ်ဘူးထီၣ်လၢမုၢ်ကထူၣ်လီၤဒီး တၢ်ကိၢ်တၢ်ကဲယဲ တၢ်လဲၤတၢ်နံၤပှဲၤနံၤသီပှဲၤနံၤ တမံဘၣ်မးတဂဲၤတၢ်ဘၣ် လိၣ်ကျိၤလိၣ်ကျိၤ လီၤဘှံးလီၤတီၤယဲနၤဧၢ, လီၤဘှံးလီၤတီၤယဲနၤဧၢ, က့ၤတုၤလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးလီၤဒီး ပှၤက့ၤဆ့ၣ်နီၤအိၣ်ဘှံးသးကသးဃိသးဃဲနၤ တအီၣ်ဘၣ်ဆူးတအီၣ်ဘၣ်ဆါဘၣ် ဃိၣ်လီၤဃဲလီၤမးတစဲးကွဲးဝဲယဲဒီးခံဒုန့ၣ် အီနၤသၣ်မံယီၤဒီးကွၢ်ထီၣ်ဝဲဒၣ်ထွံၣ်ဒုန့ၣ် တၢ်တဲကဲ သ့ၣ်ယဖီဧၢ, ဒ်ပဟးဒၣ်နံၤပှဲၤသီပှဲၤ ပလီၤဘှံးလီၤတီၤဘၣ်သးမံရၤမး အံၤဒ်ပကမံတဂၤတကလဲာ်နၤ, ပကုဒီးပသံးကလီၤမၢ်ဘၣ်ဖုးဒီး ပကမံတဂၤတကလဲာ်န့ၣ် ပကမံတဂၤတနၣ်ရံၣ်, အဃိန့ၣ် ယကပျဲမံဆိနၤ တၢ်တဲအီၤ, တဘျီန့ၣ် တၢ်တဲသ့ၣ်ယဖီန့ၣ် တီၢ်လီၤဒီးမံယဲလီၤနၤ, မံလီၤန့ၣ် တၢ်သၣ်မံယီၤန့ၣ် အိၣ်ခိး အိၣ်ခိး အိၣ်ခိးထီၣ်ဘးတနၣ်ရံၣ်လီၤ ကိးထၢသ့ၣ်ယဖီန့ၣ် အံၤတၢ်တဲသ့ၣ်ယဖီ ဖီၣ်ဃာ်က့ၤနၤကစၢ်ပသံးတဘိနီၤ မၤလီၤမၢ်တဂ့ၤအီၤ မ့ၢ်လီၤမၢ်ဒီးယဲမၤစၢၤနၤဘၣ်ဘၣ်, ယကမံဆိတပဲာ် တနၣ်ရံၣ်မ့ၢ်ဝံၤဒီးပကဖျီလီၤတၢ်တဲအီၤ, တဲကတၢၢ်လၢဟ့ၣ်လီၤပသံးဝံၤဒီး သၣ်မံယီၤတဒုန့ၣ် တီၢ်လီၤဒီးမံလီၤန့ၣ်, အမ့ၢ်ဘၣ်ဃးလၢ တၢ်သ့ၣ်ယဖီန့ၣ် ကွၢ်ထီၣ်ပသံးဘိန့ၣ် မံနီၤကွၢ်ဃဲက့ၤအ့ၣ်ဒီး ပသံးတဘိမ့ၢ်အဂ့ၤကဲလဲၣ်ပိၢ်စၢ်လဲၣ်နၤ, ပှၤကစၢ်ပသံးဘိဝဲကွၢ် ကွၢ်ဖဲမံဂဲၤထၢၣ်ယဲန့ၣ်ဘၣ်ဒီး မံဒါတဘျဲဘၣ်နၤ တဲပိၢ်စၢ်န့ၣ် ကွၢ် ကွၢ်မဲာ်ဘံၣ်က့ၤ ဘံၣ်က့ၤ ဘံၣ်က့ၤတုၤလၢ မံလီၤဘၣ်အသးဒီး ပသံးတဘိန့ၣ်လီၤရ့းဖဲအခီၣ်ထံးန့ၣ်, လၢလီၤရ့းဖဲအခီၣ်ထံးန့ၣ် ဝဲလီၤကတၢ်ဖးဂီၤခိၣ်ဒီးတဘ့ၣ်ယဲန့ၣ် ကစီၤပၤတဘ့ၣ်န့ၣ်, ဝဲလီၤကတၢ်တဘ့ၣ်န့ၣ် ဃိသးဃံၤဂီၤဃူလံာ်ဒိကျိနၤ, ကွၢ်လီၤဝဲတၢ်ရ့းလီၤဖဲန့ၣ်တခါဒီး ဆိကမိၣ်ဝဲလၢဆၣ်အီၣ်နၤ, အပျဲၢ်ယူၤညါ ဝူဖးပျဲၢ်ကၠီလီၤဝဲဒၣ်ဘၣ်ဃးလၢပသံးတဘိန့ၣ်, လၢကျးထီၣ်ပသံးတဘိန့ၣ်ဝံၤန့ၣ် သ့ၣ်ယဖီဖုးသံပျီၢ်ကီးန့ၣ် ကွၢ်ထီၣ်ဝဲအ့ၣ် တၢ်ကၠီသရၣ်ပသံးလံမး, တၢ်ကၠီဖိန့ၣ် ဖးပျဲၢ်ကျးဝဲဒၣ် လီၤကတၢ်တဘ့ၣ်န့ၣ် ပှၢ်တၢ်ဘိၣ်ကဘၣ်နၤနၤ, တဘျီန့ၣ်တၢ်ယူၤက့ၤလၢမုၢ်ဖးဖီ, တဘျီန့ၣ်ကိးဝဲထၢသၣ်မံယီၤလံ, သၣ်မံယီၤဂဲၤထၢၣ်ဘၣ်လံဘၣ်လီၤတဲဝဲဒၣ်, ပှၢ်တဘျီညါန့ၣ် ကစၢ်ပသံးဒ်လီၤကတၢ်ကၠီဝဲဒၣ်လံ, ဟါ, လီၤကတၢ်ကၠီလံ, အ့ၣ် ဒီးနမံခါန့ၣ် ယပျဲၢ်မံနၤဘျဲၣ်ဘျဲၣ်တနၣ်ရံၣ်ပှဲၤပှဲၤဒီး ယမံနတမၤလၢပှဲၤနမူဒါဖဲလဲၣ်, ယတမံၤမံၤမံၤ ယတမၤစၢၤနၤလီၤ ယကက့ၤလီၤနၤ, နက့ၤတုၤဒီး နကစၢ်မ့ၢ်ကျီတိာ်နၤခံကုာ်ဒီး ယတမ့ၢ်ယတၢ်ကမူးတၢ်ကမၣ်ဘၣ် တၢ်တဲအီၤသၣ်မံယီၤ ဝံသးစူၤမၤစၢၤဘၣ်သးတထံၣ်မး နတၢ်တဲအီၤဝံသးစူၤလီၤဒီး ပဒီပုၢ်ဝဲၢ်ခံဂၤဒီး ပအဲၣ်လိာ်သး ပကွၢ်လိာ်သး ပဒီ best friend ဒ်ဒ်န့ၣ် ပှၤတဲဘၣ်နဆံးလီၤပှၤမဲာ်ထံဒီးဟီၣ်ဒီးယဝဲတယိၣ်စီဒီးစ့ဘၣ်ယဲနၤဧၢ ဝါ, သၣ်မံယီၤတဲအီၤဒီးမၤစၢၤနၤတသ့လၢၤဘၣ်, လၢခိခိၣ်ဒီးမၤစၢၤနၤဝံၤလံ, လၢထံကျါန့ၣ်မၤစၢၤနၤဝံၤလံ, အ့ၣ်လၢမုၢ်ဖးဖီ, ပှၤမၤစၢၤနၤကသ့ဧါ, နယူၤသ့အီၤတၢ်တဲအီၤ, ယူၤသ့ဘၣ်ဒ်ဝဲ, နယူၤတသ့ယဲ ပယူၤတသ့ယဲဒီး ပကလဲၤမၤယဲလီၤ, ပှၤနီၤ တၢ်တဲအီၤသးပှၢ်န့ၣ် နကျၢၤဟဲ နခိၣ်နူာ်ဂ့ၤ နတၢ်သ့တၢ်ဘၣ်အိၣ်ဝံသးစူၤမၤစၢၤဘၣ်နထွံၣ်ဘှံးမ့ၢ်ဖိတဒုဒံး တၢ်တဲအီၤ န့ၣ်နဒွးတၢ်နကါတၢ်ဘၣ် မၤတထံၣ်မၤစၢၤကဒီးသးတဘျီဒီးလီၤ တၢ်တဘျီမ့ၢ်ဝံၤဒီးလၢခံလၢလာ် ယတဃ့နတၢ်မၤစၢၤလၢၤဘၣ် တဲပျးဝဲဟီၣ်ပျးဝဲနၤ သးပှၢ်ဒ်န့ၣ် ပှၤတယိၣ်စီၤယံၤလီၤဒီး ဝဲသးလီၤနီၤယဲနၤ ယကမၤစၢၤက့ၤနၤတဘျီနီၤလီၤနီၤ တၢ်တဘျီအံၤ ယမၤစၢၤနၤလီၢ်ခံကတၢၢ်လီၤ. တဘျီန့ၣ် သးမုၢ်ညီဒွးဒီးလံ နကါကဒီးတၢ်လံနၤဧၢ, အပျဲၢ်ဝၤဒီးကြဲးကြဲးကြဲး, လၢန့ၣ်ကြဲးကြဲးကြဲး, လၢကြဲးကြဲးကြဲးနၤဧၢ, ပှၤဖၠါဝံၤန့ၣ် ခိၣ်နူာ်ပီၢ်လံ, ပှၤခိၣ်နူာ်ပီၢ်လီၤဒီး သးမုၢ်ညီဂ့ၤဂ့ၤမးခိၣ်နၤဧၢ, ပှၤဒီးထွံၣ်တဒုန့ၣ် တၢ်တဲအီၤသံအဖိ တၢ်တဲအီၤပျဲၢ်သးမုၢ်ညီ နဒွးနကါတၢ်တဘျီန့ၣ်ဂ့ၤဂ့ၤခိၣ်ဖဲလဲၣ်, မၤတန့ၢ်ယၤဧါ မၤန့ၢ်ဒ်န့ၣ် ကျဲဒုးအိၣ်တဘိနၤ, ဘၣ်ဆၣ်သနာ်က့ တၢ်ခါဒံးဘၣ်ဒီးဘၣ်နၤကနၣ်ကဲနၤသ့ၣ်ယဖိ, ဘၣ်ကနၣ်မးတထဲလဲၣ်, ဘၣ်မနုၤဃိလဲၣ် ပကဲလၢထွံၣ်ဖးဒိၣ်ဖးတံၤဒီဒီတဒုညါဒီး, ခံမံၤတမံၤကနၣ်ညါထဲထဲလီၤ, ကနၣ်ဒိးန့ၣ်ဒံးက့ၤလၢဟံၣ်ဒီး ပှၤကျီတိာ်ခံကုာ်ဒုးမ့ၢ်ပၠးလဲၣ်နၤ, နၤထီၣ်ဝဲတဝဲ, ပိာ်ခွါယလီၤဒီး တချံပှဲၤခံပူၤဒီး ဘၣ်တၢ်နီတမံၤဘၣ်တဝဲဒၣ်, ဘၣ်မၤယလဲၣ်ကဲတဲပၠးဒံး ကဲ တၢ်တဲအီၤသံအဖီဧၢ, အအံၤန့ၣ် တၢ်တဘျီညါအံၤန့ၣ် နကဘၣ်ထိၣ်လီၤကဲသးတၢ်သ့အုၣ်နီၤ, ဟါ, တထိၣ်လီၤကဲတၢ်သးသ့ဧါ တဝဲ ဘျီတကိးတအိၣ်ဒီး, တမ့ၢ်ထိၣ်လီၤကဲသးယဲန့ၣ်မး တၢ်တဲအီၤ, အံၤ, လဲၤလီၤဖဲန့ၣ်အိၣ်နံၤထံးန့ၣ် လဲၤအီလီၤထံန့ၣ်ကးကးလၢဆၢတလဲၣ်ဒဲနဟုဖၢတူၢ်လိၣ်ကူၣ်န့ၣ် လၢကးတကဲကးတကီန့ၣ်, နအီဒၣ်နဖုအမ့ၢ်ကးတဘျီန့ၣ်, နကဘၣ်လဲၤကျ့ၤကျိသးလၢနီၢ်ခိၣ် ဒ်သိးလၢပကတဲမးတပိၢ်န့ၣ် တပိၢ်န့ၣ်အိၣ်လၢအချံအဖီခါန့ၣ် အဒ်သိးသၣ်ဘူလါဒံၣ်လီၤ တၢ်တဲအီၤ, မ့ၢ်ဝံၤန့ၣ် နကဘၣ်လိသးတၢ်ပျီပူၤ, ဒ်သိးလီၤဃာ်ဒီးတၢ်သံအုၣ်ပူၤလီၤန့ၣ် လီၤကတၢ်မ့ၢ်ဟဲယူၤကၠီလီၤနဘ့ၣ်ဘ့ၣ်မ့ၢ်ပၢၢ်တုၤလၢ လီၤကတၢ်ဖးဂီၤခိၣ်မးန့ၣ် ပကခိးဖီၣ် တၢ်တဲအီၤ, အါ ကဲပိာ်ကဲပိာ် ပှၤနခိၣ်နူာ်ထံဆးနၤ very good very good, ပှၤတဘျီန့ၣ် သံအဖီန့ၣ် လီၤအီလီၤထံလံ, ပျဲး, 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 ပျဲး ပှၤအီၣ်တပှၢ်တၢၢ်န့ၣ် ဖုအကးပျံၤ ဖုအဆၢတလဲၣ်ဒဲး တလီၤဆီဒီးတဲာ်တီၤဟၢဖၢယဲဘၣ်, ဝဲဟးညါဖုအပူၤသီၣ်ပျီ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 ယဲလီၤ, တဘျီန့ၣ် ဖးပျဲၢ်ကျ့ၤကျိသးလၢတပိၢ်ကျါနၤ ပှၤက့ၤက့ၤ ဝဲကျ့ၤကျိသးဝံၤလီၤန့ၣ် ကညါတပိၢ်ချံတပိၢ်ဖီလဲၤလဲၤ တလီၤဆီသၣ်ဘူလါဘ့ၣ်ဘၣ် သၣ်ဘူလါဒံၣ်ဘၣ်, တဘျီန့ၣ် ဖးပျဲၢ်လဲၤလိသးလၢပျီပူၤန့ၣ်ဃဲနၤ, လၢမံနၢ်ဃိကဒီး, တဘျီန့ၣ် မ့မ့ၢ်သၣ်မံညီၤန့ၣ် အိၣ်ခိးဖဲတပိၢ်ကျါန့ၣ် တၢ်တဲအီၤကဲသ့ၣ်ယဖီဧၢ, တူၢ်ဆါသးကဲနီၤ, ဟဲဘၣ်နီတမံၤအပိာ်ခွါတဝဲ, ပိာ်ခွါဒီးပိာ်ခွါ, တကၠီဖိန့ၣ် ပှၤသၣ်ဘူလါဟဲဖှီၣ်ယဲနၤဧၢ, ပှၤသံၣ်ယဖီန့ၣ် သံၣ်ယဖီန့ၣ် ဝဲတယိၣ်စီၤန့ၢ်ယဲနၤ တသီၣ်တသဲတဟိတဂ့ၤဘၣ်နၤဧၢ တဘျီန့ၣ် လီၤကတၢ်စၢ်န့ၣ် အဝဲဟးလူၤဃုအီၣ်ဆၣ်ဝံၤ ဟးယူၤဝ့ၤဝီၤ, ဝံၤဘျီန့ၣ် ထံၣ်ဝဲလၢ အအံၤန့ၣ် တၢ်သံအုၣ်ပိာ်တခါနၤဧၢ, ထံၣ်ဝဲသံၣ်ယဖီတဒုန့ၣ် အဆိကမိၣ်တၢ်သံအုၣ်န့ၣ်ပိာ်ထီၣ်, တဘျီန့ၣ် အဝဲသ့ၣ်န့ၣ် ဟဲယူၤဘူးဂီၤဘူးလၢတၢ်ဘၢၣ်စၢၤန့ၣ် အိၣ်ဒီးသ့ၣ်ဖးဒိၣ်ဖဲတခိၣ်န့ၣ်, တဘျီန့ၣ် အဝဲသ့ၣ်န့ၣ် ကၠီလီၤဝဲတဘ့ၣ် တဘ့ၣ်တဘ့ၣ်လၢကျါန့ၣ် ပၣ်ဒီးလီၤကတၢ်ဖးဂီၤခိၣ်နၤဧၢ, ကဲ သၣ်မံညီၤတၢ်တဲခူသူၣ်ဝဲဒၣ်သံၣ်ယဖီန့ၣ် တၢ်တဲအီၤသံၣ်ယဖီဧၢ လီၤကတၢ်ဟဲယူၤဘူးလီၤလံ တကၠိဖိနကယူၤလီၤနီၤ နကတူၢ်ဆါသးကဲဖိနီၤ, မၤဟိမၤစဲးနသးရ့ၤအီၤ, တဘၣ်တၢ်နီတမံၤဘၣ် တဲယိၤရ့ၣ် တဲယိၤရ့ၣ် တဝဲအိၣ်ခိး ယကမၤယၤနၤလၢပိာ်ခွါဆံးဆံး, ပိာ်ခွါဆံးဆံးဒီးပိာ်ခွါဆံးဆံးသ့, ယၤဖိန့ၣ် လီၤကတၢ်ဟဲယူၤလၢ အူတၢ်တၢ်ညါဝဲန့ၣ်တၢ် ပှၤဘ့ၣ်လ့ၤန့ၣ်က့ၤသံလီၤညါကဲ သ့ၣ်ထိၣ်ဘျိမးယဲနၤဧၢ, ဝဲသံၣ်ယဖီမဲာ်သၣ်ထီၣ်ဂီၤ, ဆိကမိၣ်သးပူၤသံထီၣ်ဒီး ပှၤတရၢကၠီတၢ်ဆါတၢ်လံ ဝံၣ်နၤတချုးဒီး တၢ်မၤဒုးဟိဂဲၤတဘူၣ်ဘၣ်, တၢ်ကၠီဖိန့ၣ် တၢ်ဟဲယူၤလီၤတဘ့ၣ်လံနၤ တၢ်ယူၤ တၢ်ကၠီလီၤဟဲပၢန့ၣ်ကၠီ ဝါဖးပျဲၢ်ကိးကစု, တၢ်ကၠီဖိန့ၣ် ယူၤလီၤသၢဘ့ၣ်တဘ့ၣ်နၤ, ဟဲညါ တၢ်တကၠီလီၤကၢ်ဃၢၤဘၣ်, ကၠီတီတီခံပူၤဒီးခံပူၤန့ၣ်ဆီ, ဝါဖးပျဲၢ်န့ၣ်ကိးညါ ကဲ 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 ကဲ, လၢကိးလီၤန့ၣ် လီၤကတၢ်န့ၣ်ပျံၤဒီးယူၤဝဲလၢအယံၤန့ၣ်, ကွၢ်တၢ်တခါတမ့ၢ်တၢ်သံအုၣ်လၢၤဘၣ်နၤ, ဝါနၤ တဘျီန့ၣ်ဝဲဒၣ်သၣ်မံညီၤအ့န့အီၤလံန့ၣ်, တၢ်တဲအီၤသုယဲၢ်ဖီမ့ၢ်နၤသံနတဲမ့ၢ်ပိာ်ခွါဆံးဆံးဒီး, လီၤကတၢ်ကၠီနၤနတူၢ်ဆါသးတန့ၢ်တတုၤလၢဖးဂီၤခိၣ်တဘ့ၣ်ဒံးဒီး, ဝါနၤတၢ်တဲဒီးသၣ်မံညီၤဧၢ နဆိကမိၣ်ကွၢ်ယၤ တၢ်ပတူၢ်ဆါသးဒီးတူၢ်ဆါသးဃးဃ့လံ, ကၠီလဲၤလိာ်ပဟၢဖၢပမိၢ်ပှၢ်န့ၣ် တဘၣ်တၢ်နီတမံၤ တဘၣ်ဆၢနီတမံၤအံၤဘၣ်. တၢ်မၤလၢကၠီဒီးကၠီလီၤကၢ်ဃၢၤ လဲၤကၠီတီတီခံပူၤခိၣ်ထီဒီးခံပူၤခိၣ်ထီဒီးလံတက့ၢ်ဖဲအဆူၣ်တအိၣ်ဘၣ်လီၤဒီး နၤဂ့ၤပှၤဂ့ၤပှၤမ့ၢ်ကၠီနခံပူၤခိၣ်ထီမး, နကိးကဲအီၤ ဝဲကလုၢ်တနီၤနီၤယဲနၤ, သၣ်မံညီၤကနၣ်ဃီဒီး မ့ၢ်ယဲ, မ့ၢ်ကၠီကၢ်ဃၢၤဒုးဘၣ်ဒီးကတူၢ်ဆါသးကန့ၢ်နၤ လၢခံပူၤခိၣ်ထီအီၤန့ၣ်ပှၢ်ဒီး လဲၤဆူၣ်တအိၣ်ဘၣ်ဒုးဘၣ်ဒိနၤနၤ, ကွၢ်ဝဲဒၣ်သ့ၣ်ယဲၢ်ဖီလၢနပှၢ်သွံၣ်လီၤပှီၤယုၤ, တဲဝဲဒၣ်, မ့ၢ်ဒ်မ့ၢ်ယဲနတဲန့ၣ် ကဲန့ၣ်တမံၤန့ၣ်တမံၤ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 ဒီး ပကဘၣ်ပျီက့ၤပျီလၢဃၣ်ဃၢၤတဘ့ၣ်လီၤ, ပမၤပျီတဘ့ၣ်လီၢ်လီၢ်ဒီး ဝဲလီၤကတၢ်ဒ်သ့ၣ်ညါနၤလၢအီၣ်တဘူၣ်လၢၤဘၣ်, ဒ်သိးပဖီၣ်ကန့ၢ်အဂီၢ်ဒီး ပကဘၣ်ပျီပျီလၢဃၣ်ဃၢၤတဘ့ၣ် တဘျီန့ၣ် အဝဲလဲၤကဒီးလၢပျီဃၣ်ဃၢၤတဘ့ၣ်ဒီးန့ၣ်, ပှၢ်သ့ၣ်ယဲၢ်ဖီန့ၣ် ဒ်သိးလီၢ်လီၢ်န့ၣ် အီလီၤဝဲထံပျဲၤပျဲၤပှၢ်အီကကးမးယလီၤ, ပှၢ်လၢနကိးဒုးပှၤကိးလံ လဲၤအီၣ်ကးထီၣ်ဒီးစဲးဖိဒီး က့ၤကျ့ကျိသးဖဲ တပိၢ်ကျါန့ၣ် ဘျီန့ၣ် ကဲလၢချံအသၣ်ဖဲန့ၣ်ဝံၤဒီးလိသးလၢပျီပူၤန့ၣ် သၣ်မံညီခီဒီးလံနၤဧၢ ပှၤ သၣ်မံညီခီလီၤန့ၣ် တပျၢ်ဖိန့ၣ် လီၤကတၢ်နၤစၢ်ကွၢ်ဒီး တၢ်သံကၠိၣ်လ့တခါနၤဧၢ ဘၣ်ဒီးကမ့ၢ်နၤတၢ်တခါအံၤ ပျီဃၣ်ဃၢၤတဘ့ၣ်လံဒီး ကၠီလီၤနၤလၢသ့ၣ်ဖးဒိၣ်ခံန့ၣ် သၣ်မံညီထံၣ်လီၤန့ၣ် တၢ်သံယဖီဧၢ ကၠီလီၤလံ ကၠီလီၤလံ တူၢ်ဆါသးနီၤ တဲဝဲဒၣ် ပှၤယကဂုာ်ကျဲးစၢးလၢအဂ့ၤကတၢၢ်လီၤ တဲဝဲဒၣ် I will try my best တဲဝဲ ဖဲပျဲမံညီလၢဃိကဒီး ပူၤလူၤကူ တကၠီဖိန့ၣ် တၢ်ယူၤနီၤ ဝူ တၢ်ကၠီလီၤဖဲန့ၣ် ကၠီ ဖဲဒုးသွံၣ်လီၤပှီၤယိၤဒီးသၣ်ဘုလၢဖှီၣ်ဖဲန့ၣ်ဒုး ဖဲပျဲကိးဖးန့ၣ်နၤ ဟဲယူၤလီၤဘ့ၣ်န့ၣ် ယီၤဝူဟဲဖဲန့ၣ် ကၠီ ပှၤသၢဘ့ၣ်တဘ့ၣ်န့ၣ် တၢ်ယီၤဝူ တၢ်ကၠီဝဲခံပူၤန့ၣ် ကၠီ ဝါ ကစၢ်ခံပူၤအ့ၣ်တ့ၢ်မးညါဒီး အ့ၣ်တဃံးထီၣ်မဲာ်ညါဒီး ပှၤဘၣ်တူၢ်ဆါသးန့ၣ်တခါအံၤ တူၢ်ဆါဘၣ်ဒံးဘၣ်ဒီး ကဲထီၣ်ဘၣ်မ့ၢ်က့ၤလၢဟံၣ်ဒ်ကတိၤခံက ဖဲပျဲတူၢ်ဆါသးလံနၤ ယိၤလီၤနၤကလွံၢ်ဘ့ၣ်န့ၣ် တၢ်ယိၤနၤဝူ တၢ်ကၠီလီၤမဲာ်ချံညါကၠီ ဖဲပျဲကိးညါ ကဲ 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 ထၢစံၣ်တမူလီၤဒီး လီၤကတၢ်ယဲန့ၣ် တၢ်ယူၤလၢယံၤနၤ ဝါလီၤကတၢ်ယူၤက့ၤလၢယံၤဘျီဒီး တၢ်မံညီတဲအီၤန့ၣ် နၤသံလီၤလံဖဲလဲၣ်နၤန့ၣ် ပတဲနၤနကိးဒီးကိးဒီး နတဲနကိးန့ၣ်ဒီး အ့ဒီး နကိးပသူလီၤလံ ပမၤယဲနၤကဘၣ်နၤအံၤဧါ ဝါဒီးတၢ်တဲအီၤသၣ်မံညီ ဝံသးစူၤဒီး ပတူၢ်ဆါသးလဲၤလိၤလၢကၠီလၢကပိာ်ကပၤဘၣ်နီတမံၤ ခ့ပူၤဒုးမ့ၢ်နီၤ အဆါဒုးဆါ တၢ်မၤဒ်တၢ်တပဲာ်ညါမၤယတူၢ်န့ၣ်တကဲးနၤခ့ပူၤ ဒီးကၠီဒီးလၢမဲာ်သၣ်ချံဒီးအဘ့ၣ်ဘီၣ်ဘၣ်န့ၣ် ဒီးအချံကပၢၤကပၢၤမဲာ်သၣ်ချံ ကနဲဘၣ်ဒိဘၣ်ထံးမးဒီးဆါလံဒီး ပှၤလဲၤကၠီလၢလီၤကတၢ်နီၤက့ဘျီဒီး နက့ၤပှၤအံၤနကိးကဲဘၣ် နကိးကဲအီၤ သၣ်မံညီကနၣ်အီၤဃဲဃဲ မ့ၢ်ဒုးမ့ၢ်နီၤယဲနၤတၢ်ကၠီလၢမဲာ်သၣ်ချံ သၣ်မံညီဖီၣ်လီၤမဲာ်သၣ်ချံ က ကနဲနဒဲလီၤကမၣ်နပှၤယမၣ်ပအိၣ်လံဒီး မ့ၢ်ပျီဒီး ပျီဃၣ်ဃၢၤကဒီးတဘ့ၣ်ဒီး မ့ၢ်ပျဲပျီဒီးပျီဒီးလၢဃၣ်ဃၢၤတဘ့ၣ်နၤ သ့ၣ်အဖီန့ၣ် မၤန့ၢ်သီလီၢ်လီၢ်န့ၣ် အဝဲမၤယီၤစီၤသးတၢ်သံအုၣ်ပိာ်လီၤန့ၣ် ပှၤတဘျီန့ၣ်လီၤကတၢ်န့ၣ်ကၠီလီၤဒီးလံနၤ ပှၤပျီသၢဘ့ၣ်တဘ့ၣ်နၤ ပှၤတဘျီန့ၣ် သ့ၣ်အဖီန့ၣ်သၣ်မံညီတၢ်တဲကဲ တၢ်တဲသ့ၣ်အဖီဧၢ တူၢ်ဆါကဒီးသးစဲးပူၤနီၤ အံၤနကဘၣ်တူၢ်ဆါနသး တၢ်တဲအီၤတကိးခွါဧၢ ဂိၤမီၢ်ခွါ နတူၢ်ဆါနသးဘၣ်ဒီး ပှၤမၤကဲနၤ အိၣ်နၤတဘၣ်ယံၤဘၣ် တဲနၤလံတၢ်ဟးနၤတကဲး ပှၤနဟးနၤကဲတကးဘၣ် တၢ်တဲအီၤသိၣ်ဝဲဒၣ် ကတူၢ်ဆါသးလၢအဂ့ၤကတၢၢ်ဒ်ဝဲ ပှၤကၠီန့ၣ်လီၤကတၢ်ယူၤလီၤန့ၣ် ယူၤဝူတၢ်ကၠီဟဲဝဲန့ၣ်ကၠီ ကၠီမးယူၤဝူတၢ်ကၠီဒီးခံဝူန့ၣ်ကၠီ ဝါကစၢ်ခိၣ်န့ၣ် ခံမ့ၢ်န့ၣ် ဘူးဘူးကဃိနၤ ပှၤခံပူၤထူၣ်အ့ၣ်ထၢၣ်မးယံၤလီၤနၤ တၢ်ကၠီပူၤန့ၣ် တၢ်ယူၤတၢ်ကၠီလၢမဲာ်သၣ်ချံန့ၣ်ကၠီ အိၣ် ကစၢ်ဒုးတူၢ်ယူၤလံ ကၠီဝဲန့ၣ် တၢ်ကၠီလၢနၢ်ကပူၤန့ၣ် ကၠီလံ ပှၤပျဲၢ်ဖးဘၣ်ဆ့န့ၣ် ဒီးဆါထီၣ်က့ၤန့ၣ် ပှၤပျဲၢ်စံၣ်တမှံနီၤ ကိးညါကဲ ကဲ ကဲန့ၣ် ပှၤလီၤကတၢ်န့ၣ်က့ၤယူၤဝဲလၢယံၤနၤ သၣ်မံညီတဲကဒီးလံ သ့ၣ်ယဲၢ်ဖီ သ့ၣ်ယဲၢ်ဖီ ယတဲနၤဒီးတူၢ်ဆါက့ၤနသးဒီး ဒ်အံၤဒ်နတူၢ်ဆါယဲန့ၣ် ပှၤနဘ့ၣ်လီၤလဲၤကုလီၤလဲၤလီၤလံ ဒ်နသွံၣ်လီၤပှီၤယိၤဒီဒီတဒုလီၤ အိၣ်ဒၣ်မ့ၢ်န့ၣ်မ့ၢ် တၢ်တဲအီၤသၣ်မံညီဧၢ နဆိကမိၣ်ကွၢ်ဒံး ကၠီလၢကပိာ်ကပၤတဘၣ်နီတမံၤဘၣ် အိၣ်ဒီးအဆိအဒ့ ကၠီလၢခံပူၤဒီးတူၢ်ဆါသးတက့ၢ် ကၠီလၢမဲာ်ချံပူၤန့ၣ် ယတူၢ်ဆါသးဒံး လၢနၢ်ကုပူၤတခါအံၤ ဒီးတၢ်ဘ့ၣ်ဘီဒီးယနၢ်ကုပူၤခါအံၤ ပပပပ တၢ်ခါအံၤဒ်နၤဂ့ၤပှၤဂ့ၤနတူၢ်ကဲဝဲလဲၣ် တဲဝဲဒၣ် သၣ်မံညီကနၣ်ဒီးမ့ၢ်ဒီးမ့ၢ်ဒီးယဲနၤတၢ်တခါအံၤဒ် တလဲထွံၣ်တဒုအတၢ်ကမၣ်တသ့ဘၣ် နၤဂ့ၤပှၤအံၤမ့ၢ်တူၢ်သးယဲန့ၣ် ပှၤမၤတပ့ၢ်ဘၣ်နၤ မ့ၢ်ဒီးပပျီကဒီးလၢပျီဃၣ်ဃၢၤကဒီးတဘ့ၣ်ဒီး တၢ်တဲအီၤသ့ၣ်ယဲၢ်ဖီ တၢ်တဘျီညါဒ်ဘၣ်ဒီးနကဘၣ်တူၢ်ဆါသးတုၤလၢန့ၣ်လီၤ မ့တမ့ၢ်ဒ်လီၤကတၢ်ဆှါထီၣ်ဆှါထီၣ်ဒီးတမၤဘူးလၢၤဘၣ် မ့ၢ်တဘၣ်ဘူးလၢၤဘၣ်ဒီး ပကစၢ်ပသးဒီး တဘၣ်လိၣ်မုၢ်လၢ်လၢပကန့ၢ်လီၤတဂ့ၤ တၢ်တဘျီညါဒ် ပှၤကဂုာ်ကျဲးစၢးတုၤလၢအန့ၢ်လီၤနၤ ယမ့ၢ်ဘၣ်သံန့ၣ် ယကသံဒၣ်ဝဲတဲဝဲဒၣ် ပှၤတၢ်မ့ၢ်မ့ၢ်ဘၣ်ဃးလၢတိာ်လၢဝါကနၣ်ခံကုာ်ဒီး ပှၤယပျံၤဒိၣ်ကဲးတဲဝဲ တဘျီလဲၤအီဒီးထံကျံၤကျိာ်သးဖဲ တပိာ်ကျါန့ၣ်ဝံၤလီၤဒီး လဲၤထိၣ်လီၤသံသးလၢပျီပူၤန့ၣ်ဃဲ ဝဲသၣ်မံညီဒ်စံၣ်ခူသူၣ်ဒီးလံနၤ လီၤကတၢ်န့ၣ်ဟးယူၤ ဟးယူၤထံၣ်ဝဲလၢယအါပှၤ တၢ်တခါဒီး တၢ်သံအုၣ်မူၤနီၢ်လံနၤ တဘျီညါဒ် ပိာ်ထီၣ်မူၤမူၤနီၢ်နီၢ်ဒီး သွံၣ်လီၤပှီၤယူၤ အံၤဒီး သၣ်ဘုလါဖှီၣ်အါကဲထီၣ်လံကဲထီၣ်လံ ကၠီဒီးလၢချၢဖးဒိၣ်တခိၣ်န့ၣ်အခံန့ၣ် တဘ့ၣ်တဘ့ၣ်ဘၣ်အတၢ်အိၣ်မးတဘ့ၣ် 10 20 ညါယဲနၤ ပှၤသၣ်မံညီကွၢ်ဖျါလံ တၢ်တဲအီၤသံယဲၢ်ဖီ တဘျီညါဒ်တူၢ်ဆါနီၤ ဝဲသံယဲၢ်ဖီအ့ၣ်တဃ့ ကဂုာ်ကျဲးစၢးလံ ဝဲ တကၠိဖိန့ၣ် တၢ်ယူၤဒီးဝူတၢ်ကၠီညါဝဲကၠီ ဝူတၢ်ကၠီဒီးကပၤကၠီ တၢ်ယူၤဒီးဝူတၢ်ကၠီဒီးခံပူၤန့ၣ် တၢ်ကၠီဒီးမဲာ်သၣ်ချံ ဝဲတၢ်ကၠီမဲာ်သၣ်ချံခိၣ်သၣ်ဃံန့ၣ် ပှၤဒီးတၢ်ကၠီဃုာ်လၢနၢ်ကုမ့ၢ်ညါတူၢ်ဆါသးလီၤ အ့ၣ်တဃံဒီးမဲာ်န့ၣ်တူၢ်ဆါသပှၢ်ကတၢၢ်လီၤနၤ ဝဲတၢ်ကၠီညါဒီဒီဒုန့ၣ် ဒီးသွံၣ်လီၤပှီၤယူၤ တၢ်ဟဲယူၤကၠီနၤကၠီယၤကၠီ ပှၤပျဲတူၢ်ယူၤပျၢ်ပမူဘၣ်သးတယိၤ အပျဲၢ်မူသးလၢန့ၣ် တနီၣ်သးလၢဒီး တီၤတုၤကၢလံဒီး တၢ်ဟဲယူၤလီၤအ့ၣ်ဘၣ်ခံပူၤမဲာ်ချံ နၢ်ကုပူၤသ့ၣ် တကျၢၢ်လၢအဆူးအဆါလၢၤဒီး ပှၤတုၤလၢယူၤကၠီဝဲလၢ နဘၣ်က့ၤလီၤကတၢ်ဖးဂီၤခိၣ်နၤဧၢ, ကွၢ်လၢအပှၤတၢ်တခါယဲတၢ်သံအုၣ်မုာ်မုာ်နီၢ်နီၢ်လီၤနၤဧၢ, တဘျီန့ၣ်လီၤကတၢ်ဖးဂီၤခိၣ်န့ၣ် ဟဲယူၤလီၤ လၢကစီၤဝဲဒၣ်သံၣ်ယဲၢ်ဖီန့ၣ် သးမံၤတဖိလံ, လၢတဖိန့ၣ် တၢ်ပူၤဃီၤဝဲဒၣ်ကိာ်ဘိထံန့ၣ် ပှၤလၢန့ၣ်တပျၢ်ယါဒ်န့ၣ် ဖီဖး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  လီၤကတၢ်လၢအဂုၤအဂၤသ့ၣ်တဖၣ်န့ၣ် ယူၤမးလၢကၠီ, တဘျီန့ၣ် သံၣ်ယဲၢ်ဖီတနီၣ်သးတဘၣ် တိယူၤလံ, နသံၣ်ယဲၢ်ဖီဧၢ, တိ တိ မၤစၢၤ တမၤစၢၤန့ၣ် လီၤကတၢ်ဖးဒိၣ်ယဲဒ်, ပှၤယမ့ၢ်ယူၤကၠီယါဒ် ပ့ၢ်ဘၣ် ယကပျၢ်ဘၣ်ဖုးတဲဝဲ ဘၣ်န့ၣ် တၢ်ယူၤကၠီဘိၣ်ဘိၣ်ကန့ၢ် ဘိၣ်ဘိၣ်ကန့ၢ်နၤဧၢ, ပှၤသးမံညီဂုာ်ကျဲးစၢးကဝီၤလၢစုမဲာ်လဲၤလိာ်နၤ, ဝဲလၢန့ၣ် တိယူၤပာ်ဖဲတဖျၢၣ်ဖိနၢ်ဟူထီၣ်သးမံညီကလုၢ်န့ၣ် ပှၤပျဲကၠီဒီးမဲာ်သၣ်န့ၣ်မုာ်မုာ်နီၢ်နီၢ်, ဘၣ်ပိာ်ဝဲဒၣ်တၢ်ဂီၤခိၣ်တဘ့ၣ်အံၤလီၤ, လိၣ်နဃိန့ၣ် အံၤ ခံပူၤဆူၣ်လီၤထဲးမးယဲဒီး, တၢ်ကၠီပူၤန့ၣ် ဟဲဃီၤပြးပြး ပှၤပျဲကလၤညါလီၤကတၢ်ဖးဂီၤခိၣ်တဘ့ၣ်န့ၣ် ကိာ်ဘိန့ၣ်ညါ ဝဲလီၤကတၢ်ဖးဂီၤခိၣ်န့ၣ် ဟိးတန့ၢ်လၢၤ တၢ်ထွံၣ်န့ၣ် တပြံဘၣ်ထွံၣ်ဒုန့ၣ်, ဝဲတဘျီဘျီန့ၣ် လီၤကတၢ်ဖးဂီၤခိၣ်န့ၣ် တၢ်တဲအီၤ သရၣ်ဧၢ အီၣ်ဝဲသးတဂ့ၤ, တမ့ၢ်ဘၣ်သးအီၤဒုး အီၣ်ဝဲလၢသးခ့သးပှၤသးပျဲသးဘီၣ်ဃၣ်ဃၢၤမး, သးမံညီဝဲဒၣ်ထွံၣ်ဒုန့ၣ်ကွၢ်, အီၣ်တၢ်န့ၣ် ယတဘၣ်သးအီၣ်နၤဘၣ်တဝဲဒၣ်, နပၢၤပသ့ၣ်တၢ်ဒ် ယသွံၣ်လီၤပှီၤယုာ်ဒီး အံၤကဲ, နၤန့ၣ်နအီၣ်ဘၣ်ယကစၢ်, အပသ့တဘိန့ၣ်တဝဲဒၣ်ခးလီၤက့ၤထံ ဒီးပသ့ၣ်ညါ ပကသ့ၣ်ညါလၢပသ့, ဒီးပမ့ၢ်သ့ၣ်ညါလၢပသ့ ပတအီၣ်ယံၤဘၣ် တၢ်တဲအီၤသရၣ်ဧၢ တဝဲဒၣ်, အဃိပဆိကမိၣ်သးပဆၣ်အီၣ်ဒီးပအီၣ်ကမၣ်ဘၣ်လီၤ, အီၣ်မူအီၣ်ကမၣ်တဝဲဒၣ် ခးလီၤက့ၤ, သးမံညီတၢ်တဲအီၤ ခးလီၤက့ၤဧါ, မ့ၢ်ခးလီၤဒီးပတမၤသံနၤဘၣ်, တဘျီဝဲကလဲၤ လဲၤဒီးပလၢာ်ထီၣ်က့ၤဝဲလီၤဒီးခးလီၤက့ၤန့ၣ် ဖိၣ်ဃဲပသ့တဘိန့ၣ်, တဘျီသးမံညီဖီၣ်ထီၣ်ဝဲဝံၤလီၤဒီး လၢထွံၣ်တဒုန့ၣ် ကွၢ်ဃီအံၤ ပှၤပျဲပှ့ၤထီၣ်မၤတၢ် တကၠီဖိန့ၣ် ပှၤပျဲကလၤညါ လီၤကတၢ်ကိာ်ဘိန့ၣ် တီတုၤခံကုာ်တၢ်သံ, သးမံညီကွၢ်ဒီးဖဲလဲၣ်တၢ်တဲအီၤသံၣ်ဖီ, ပလီၤဝဲညီဝံၤလၢပကပျၢ်ဝဲညီလဲၤမၤသံဝဲလဲၣ်, မၤသံဝဲသု, ကွၢ်မး, ပလိၤအံၤတၢ် သွံၣ်လီၤပှီၤယုာ်တၢ်ပူၤလီၢ်ပူၤတ့ၢ်လဲၤလဲၤဒီး လိၣ်အဃိန့ၣ်ဒီး ယတသံဘၣ်ယအိၣ်တီၢ်က့ၤက့လီၤ, တၢ်အံၤက့ၤဒီးလၢဟံၣ်လၢဃီဒီး ဘၣ်ထီၣ်ဒီးတၢ်ဆါဟံၣ်ပှဲၤနံၤပှဲၤသီလီၤသ့ၣ်ညါဘၣ်, တၢ်အံၤဘၣ်လဲၤဖုကိးဘျီလီၤဝဲ တၢ်အံၤလၢကွဲးကဲဝဲနၤ ပှၢ်တဝဲက့ၤဒီးတုၤလီၤလၢဟံၣ်လၢဃီဒီး ဘၣ်ပဲာ်ဒီးကသံကသီဒီး ဆံးမးကဘျါလဲၣ် တသ့ၣ်ညါဘၣ်, တၢ်ဘၣ်ဒီးဘၣ်က့ၤအီၣ်မ့ၤစၢၢ်ထံကွၢ်ဒီးဂ့ၤအီၤဒီး က့ၤထီၣ်က့ၤတခီမၤပ့ၢ်လီၤဘၣ်တဝဲ, ကၠီကနၣ်ပသ့ဘိန့ၣ် မၤမူမူနီၢ်နီၢ်က့ၤမ့ၢ်တ့ၢ်လီၤတဂ့ၤတဝဲ, မုၢ်နၤတၢ်ခံးဒ်လီၤတဝဲ ဘျီန့ၣ်ဟဲက့ၤလံ, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤတုၤလၢဖိၣ်ဃဲအီၤနၤ, ပှၢ်က့ၤတုၤဖိၣ်ဃဲအိၣ်န့ၣ်လံ, ဖိၣ်ဃဲဖီၣ်ဒီးပသ့ဘိန့ၣ် သူၣ်ခုသးခု, နတဘျီန့ၣ် ဖိၣ်ဃဲတဲကဲသ့ၣ်ယဲၢ်ဖီသးမံညီ, သုလဲၤတၢ်က့ၤတၢ်တဘျီညါန့ၣ်, မတၤမၤန့ၢ်ပသ့တဘိလဲၣ်, ထွံၣ်တၢ်တဲအီၤ ယၤယၤယၤ တၢ်တဲအီၤရၣ်, သးမံညီတၢ်တဲအီၤ ယၤတၢ်တဲအီၤရၣ် တမ့ၢ်လၢ ထွံၣ်ဘၣ်, သးသ့ၣ်ယဲၢ်ဖီတၢ်တဲအီၤဒီး တမ့ၢ်ယၤဒီးယဲလဲၣ်, ဒီးကစၢ်ဖိၣ်ဃဲ, နကွၢ်မးအံၤ ယလိၤကဲကနဲၣ်တၢ်သွံၣ်တၢ်သ့ ယသွံၣ်လီၤပှီၤယုာ်ဒီဒီတဂၤဒီး ဘၣ်မ့ၢ်ဝဲယၤန့ၣ်တဝဲဒၣ်, ပှၢ်နၤငဲငါယၤငဲငါ နၤမၤန့ၢ်ယၤမၤန့ၢ်ဘျီဒီး ပှၢ်ဖိၣ်ဃဲကနၣ်က့ၤတက့ၢ်လီၤတကဲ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 , အိၣ်ခိးတဝဲဒၣ် တဘျီန့ၣ်ဖိၣ်ဃဲန့ၣ်ယိၤထီၣ်လံ, ကသူတကပၤ, နဟဲညၣ်ကိၢ်ကိၢ်လၢၤလၢၤဖဲကသူတကပၤလိၤန့ၣ် ပူၤန့ၣ် ဒီးပှၢ်နၢမူနၢဆှီတၢ်ဖံးတၢ်ညၣ်ပှဲၤထုနၤ, ဖိၣ်ဃဲန့ၣ်လဲၤပာ်လီၤလၢတပှၢ်ခိၣ်လီၤန့ၣ် ဖိၣ်ဃဲတဲအီၤကဲ, ပှၤကညီလၢထီၣ်ဝဲဒၣ်ဖဲသပှၢ်ကခိၣ် အီၣ်ဝဲဒၣ်ကသူခါန့ၣ်မ့ၢ်န့ၢ်န့ၣ် ယကပာ်လၢတၢ်တဒုန့ၣ် ကဲဒၣ်မၤန့ၢ်ပသ့လီၤ. ဖိၣ်ဃဲန့ၣ်ကိးတၢခံသၢ သးမံညီကိးနီၤ ညီအိၣ်ဒီးဖဲတၢ်ဖးဖီန့ၣ်, ဝဲထွံၣ်ထီၣ်တပာ်ဒီးထွံၣ်ဘၣ်ယၢၤထီၣ်ကိးအီခါယဲန့ၣ်, သးမံညီအီၣ်ဝဲတၢ်ဖံးတၢ်ညၣ်လံ, အီၣ်ညါပှၢ်ဝံၣ်ဝံၣ်ဘဲဘဲ, ပှၢ်ထွံၣ်ကွၢ်ဒီးဘၣ်သးအီၣ်ယဲ, ကွၢ်ဒီးတၢ်တဲအီၤသးမံညီဧၢ, ဒီးတၢ်ပလဲၤတၢ်ဒ်သိးသိးဒီး ပဟဲက့ၤတၢ်ဒ်သိးသိးဒီး, သးနာ်က့သးတူၢ်ဆါသးလဲၤလိၤယလီၤပသ့တဘိဒီး ပမၤန့ၢ်ဝဲဒ်သိးသိးဒီး, တၢ်အီၣ်တၢ်အီဒီးနီၤဝဲလီၤသးယဲမးနၤ တၢ်မံညီတဲအီၤနၤနီၤကဲဝဲလဲၣ်, တၢ်ပမၤန့ၢ်နတဲလၢနမၤန့ၢ်ဒီး မ့ၢ်တဲလၢမၤန့ၢ်ဒ်သိးသိးဒီး ပကနၣ်မူဒ်န့ၣ် နမၤအိၣ်မံၤ, နဆဲးဒူဆဲးကိၤနသးယပျီနၤမ့ၢ်ဝဲတဝဲ, ထွံၣ်ပှ့ၤဒီးတၢ်လံ ပျဲအီၣ်သးယဲသု ဒီးလၢပမၤတပံၢ်ဘၣ် ဘၣ်သးအီၣ်တၢ်, သးမံညီကနၣ်တကဲကဲ သးမံညီအီၣ်ဝဲဆီညၣ်မနၤညၣ်န့ၣ် တ့ၢ်လီၤက့ၤလၢအဃံဝဲန့ၣ် ကဲနကဲထွံၣ်န့ၣ် နဘၣ်အီၣ်လၢတၢ်ဃံတၢ်ကွဲလီၤတဝဲဒၣ် ပှၢ်မ့ၢ်ထွံၣ်သံၣ်ယဲၢ်ဖီန့ၣ် ပှ့ၤဒီးဝဲသးမံညီတဲာ်ဒီး စးထီၣ်လၢမုၢ်တနံၤန့ၣ် စးထီၣ်လၢမုၢ်တနံၤဒီး ခါဆူညါတုၤလၢခါအံၤန့ၣ်, ထွံၣ်ဒီးသးမံညီန့ၣ် တတဲာ်လိာ်သးဘၣ် တဝဲ မ့ၢ်တအိၣ်သးန့ၣ် တၢ်တဝဲ ပှၢ်ဘၣ်အ့ၣ်ဘၣ်ဝးဘၣ်ကျးလိာ်သးလီၤနၤဧၢ, အဃိန့ၣ် မ့မ့ၢ်လၢဖိၣ်ဃဲကဒီးန့ၣ် စးထီၣ်မ့ၢ်လၢန့ၢ်က့ၤပသ့ဘျီဒီး ပှၢ်တမၤဖိမၤမါမၤတၢ်ပိာ်မုၣ်ပိာ်မၢၤလၢၤဘၣ်, မ့ၢ်မၤတပိာ်မုၣ်ဘံဘူစၢၤသၢလဲၣ်လဲၣ်, ဖိၣ်ဃဲန့ၣ် အိၣ်ကွဲမုာ်မုာ်ခုၣ်ခုၣ်ဒီးအထွံၣ်ဒီးအသးမံညီဒီး အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲ, နီၢ်ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢထွံၣ်ဒီးသးမံညီ, ထွံၣ်ဒီးသးမံညီနၤ, အဃိန့ၣ်ဒီးတၢ်တဟါညါဒ် တၢ်တဂီၤညါဒ် ပကမၤပတုာ်ဆိဝဲကဒီးပှဲၤပှဲၤဖိဒီး, ဒ်သိးယတဲပာ်နသုအသိးန့ၣ်, မ့ၢ်ဘၣ်ဃးလၢဂီၤခီကဲတကုာ်ဒီး ယကတဲဘၣ်ဃးလၢတၢ်တဲလီၢ်လံၤ ပူၤဖျဲးပူၤဖျဲး တၢ်မ့ၢ်ဒ်ယတအါမၤခါဘၣ် တနံၤခံဖျၢၣ်ခံဖျၢၣ်ဒီး, ဒ်သိးယတဲသ့တမံၤအသိးဒီး ယကဂုာ်ကျဲးစၢးတဲလၢအဂ့ၤကတၢၢ်, တၢ်မ့ၢ်မုၢ်ဘၣ်လီၤခဲမဟါကီးဒီး ကဘၣ်လၢသီကဒီးတဖျၢၣ်ဒီး အဃိန့ၣ် တၢ်တဂီၤညါပတၢ်ဆၢကတီၢ်တလၢာ်လံ, တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘူၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.